ကဲ ကဲ ကဲ, ဟါလၢအဂ့ၤကိးဂၤဒဲး ပှၤဒိကနၣ်တၢ်ဖိ ကိးဒံနီၢ်ဂၤဒဲး, ဒီးတဟါညါတနံၤညါနီၤ ပဟဲတိၢ်နီၣ်လီၤပသးလၢအသီတဘျီလီၤလံနီၤ. ပတိၢ်နီၣ်လီၤသးလၢအသီတဘျီလီၤနီၤ ပကဟဲတဲပၠးဂုာ်တမူတကိး မုၢ်ဂၢ်ဖါတံၢ်နီၤ ဖံဖံဖုဖု ကိးဒံနီၢ်ဂၤဒဲးလၢနတဲတၢ်တဲလၢအသီတဖျၢၣ်ဒီးနီၤ, ဒီးတၢ်တဲဖိတဖျၢၣ်န့ၣ် ယုၢ်န့ၢ်ဝဲဒၣ်မံၤလၢနတဲ ဖိၣ်ဃဲကၠီၤကၢၣ်နီၤ, ဖိၣ်ဃဲကၠီၤကၢၣ်လၢဘၣ်လဲၤကူၣ်န့ၢ်ဝဲဒၣ်စီၤပၤဖိမုၣ်နီၤ, ဖိၣ်ဃဲကၠီၤကၢၣ်ဒီးလၢဘၣ်လဲၤကူၣ်န့ၢ်ဝဲဒၣ်စီၤပၤဖိမုၣ်, ဒီးမ့ၢ်တၢ်တဲဖိတဖျၢၣ်အံၤဒုး အဂ့ၢ်အကျိၤဒုးကမၤသးအကါလဲၣ်ကါလီၤနီၤ ပတသ့ၣ်ညါဘၣ်. ဒီးတမံၤဂ့ၤတမံၤဂ့ၤနီၤ ပဆိကမိၣ်နီၤ ပတမၤယံာ်ယံာ် ပတမၤထီထီလၢၤဘၣ်, ဒီးပကလဲၤညီလၢနတဲ ဖိၣ်ဃဲကၠီၤကၢၣ်နီၤ လၢဘၣ်လဲၤကူၣ်န့ၢ်ဝဲဒၣ် စီၤပၤဖိမုၣ်ဒုးနီၤ အဂ့ၢ်အကျိၤလီၤ. ပှၤနီၤ ပှၤတဲစိၤဝဲဒၣ်လၢခံလၢပျၢၤ လၢညါန့ၣ်တဘျီနီၤ, ကစီၤပၤဒုးအခူဝ့ၢ်အိၣ်ဒၣ်တဖျၢၣ်နီၤ, အခူအဝ့ၢ်တဖျၢၣ်န့ၣ်ဒုး နီၤ နတဘၣ်လိၣ်တဲလၢၤဘၣ်နီၤ, အဝဲန့ၣ်ဒုးလီၤဘီလီၤမုၢ်နီၤ, ဒီးပျဲၢ်ဖိဒီးဘီၣ်ဖိဒုးအိၣ်ညီလၢနတဲလၢအကယၤလၢအကယၤညါနီၤ, ဒ်သိးလၢနတဲကစီၤပၤနၤန့ၣ်နီၤ ပှၤနီၤ အမါန့ၣ်ဟီန့ၣ် အဖိနီၤ ဖဲန့ၣ်ဆၢကတီၢ်န့ၣ် အဖိန့ၣ်အိၣ်ဝဲဒၣ်တဂၤဒ်လီၤနီၤ, အဖိအိၣ်ဝဲဒၣ်တဂၤန့ၣ် အဖိဒုးအိၣ်တယံာ်ဒံးဘၣ်, အဖိန့ၣ်ကန့ၢ်ဝဲဒၣ်ဖဲနတဲ 2 လါ 3 လါန့ၣ်လီၤနီၤ, ကစီၤပၤန့ၣ်နီၤ မၢဝဲဒၣ်အပျဲၢ်ဖိဘီၣ်ဖိနီၤ ကွၢ်ဆွဲအမါနီၤ မၢဒၣ်ဒုးနီၤ, မၢဝဲဒၣ်ပျဲၢ်ဖိဘီၣ်ဖိကွၢ်ဆွဲန့ၢ်အမါဒုးနီၤ ပှၤပျဲၢ်ဖိဘီၣ်ဖိတၢ်ကွၢ်ဆွဲန့ၢ်အကနၤနီၤ, ဒ်သိးလၢနတဲတၢ်တနံၤန့ၣ်နီၤ အမါန့ၣ် ဝဲဟူးထီၣ်ဝဲဒၣ်လၢနတဲမုၢ်အခီန့ၣ်, ဝဲဟူးထီၣ်ဝဲဒၣ်လၢနတဲမုၢ်အခီတဘျီညါန့ၣ်နီၤ ပှၤဝဲကၠီၤထီၣ်ဝဲဒၣ်ဒီးအဖိတဂၤယဲ, ဝဲကၠီၤထီၣ်ဝဲဒၣ်ဒီးအဖိတဂၤန့ၣ် ဒီးဝဲလဲၤဆ့ၣ်နီၤအိၣ်ဒၣ်လၢနတဲဒ်သိးလၢနူဃၢၤန့ၣ်နီၤ, လၢနူဃၢၤဖဲတၢ်ကိၢ်လီၤကဘီကဘီနီၤ ဘၣ်ဖဲလၢနတဲတၢ်ဂိၢ်ခးဆၢကတီၢ်န့ၣ်ဒုးနီၤ ဘၣ်ဖဲမုၢ်ဟဲထီၣ်ကဘီကဘီဖိန့ၣ်ဒုး, အဝဲဆ့ၣ်နီၤအိၣ် အဝဲဆ့ၣ်နီၤအိၣ်ဝဲဒၣ်ဒီးအဖိခံဂၤန့ၣ်နီၤ, ဆ့ၣ်နီၤအိၣ်ဝဲဒၣ်ဖဲန့ၣ် တဲတယံာ်တမီၢ်န့ၣ်နီၤ, ပှၤတဲလံာ်ဖးဒိၣ်တဘ့ၣ်န့ၣ်နီၤ မ့ၢ်အိၣ်အခီၣ်ထံးအိၣ်အခီၣ်ဘိဖဲလဲၣ်နီၤ ပတသ့ၣ်ညါဘၣ်နီၤ, ဘၣ်လၢဝဲဟဲယူၤဃုအီၣ်အဆူးအဆါယဲၢ်ဒုးနီၤ, ဘၣ်လၢဝဲဟဲယူၤဃုအီၣ်ဝဲဒၣ်အဆူးအဆါတဘျီညါန့ၣ်နီၤ ဝဲဟဲယူၤဒၣ်လၢနတဲကစီၤပၤအခူဝ့ၢ်န့ၣ် ဟဲယူၤဒၣ်လၢနတဲကစီၤပၤအခူဝ့ၢ်တဘျီညါန့ၣ်နီၤ ဝဲဟဲလီၤကွၢ်ဒၣ်န့ၣ်, ဝဲဟဲလီၤကွၢ်နီၤ ပှၤအံၤဒီးတၢ်အံၤဒီးအဆၣ်အူဆၣ်အီၣ်ဒီးနီၤ တအိၣ်ညီနီတမံၤဒီး, ဝဲဟဲကွၢ်ကွၢ်နီၤ ဝဲထံၣ်ညီလၢနတဲ ပှၤမုၣ်ပှၢ်တဂၤနီၤ ဝဲဆ့ၣ်နီၤညီလၢနူဃၢၤန့ၣ် ကၠီၤဒီးအဖိတဂၤနီၤ, ပှၤတထံၣ်ညါနီၤန့ၣ် ဝဲကွၢ်လၢနတဲအမိၢ်ဒုးနီၤ, အမဲာ်တလံၣ်န့ၣ်နီၤ ဝဲယူၤလီၤလံ, ဝဲယူၤလီၤဘိးထီၣ်ဘိးထီၣ်ဘိးထီၣ် ပှၤနီၤ တထံၣ်ညါန့ၣ်နီၤ, အဝဲယူၤစိၤဝဲဒၣ် နတဲဖိသၣ်တဂၤန့ၣ်နီၤ ဝဲယူၤစိၤထီၣ်ဝဲဒၣ်ဖိသၣ်တဂၤန့ၣ်တဘျီညါနီၤ, ဝဲဟးက့ၤယူၤဒၣ်န့ၣ်နီၤ ဝဲဟးက့ၤယူၤပှၤလၢန့ၣ်ဟီဒုး နတဲစီၤပၤမါနီၤ ပှၤတထံၣ်ညါန့ၣ်နီၤ, တၢ်ကိၢ်တၢ်ဂီၤထီၣ်လံနီၤ တဲဝဲအ့ တဲဝဲလၢန့ၣ်ဒုး တဲဝဲလံာ်ဖးဒိၣ်တဘ့ၣ်န့ၣ်နီၤ, အတၢ်ယူၤစိၤသးဖိမုၣ်လံနီၤ, ပှၤတထံၣ်ညါန့ၣ် ပှၤကစီၤပၤအပျဲၢ်ဖိဘီၣ်ဖိန့ၣ် ဝဲဟဲလီၤညါနတဲဒီဒူၣ်ဒီထၢယ့လီၤနီၤ, ဝဲဟဲလီၤညါဒီဒူၣ်ဒီထၢတဘျီညါဒီး ကစီၤပၤကစၢ်သ့ၣ်ဟဲလီၤယ့, အ့ဒီးတဲဝဲပှၤမုၣ်ပှၢ်ဒီးနမၤကၢ်လဲၣ်နၤ သ့ၣ်ညါဘၣ်တဲဝဲပှၤဖုပှၢ်, ဒီးယဆ့ၣ်နီၤအိၣ်မးကၢ်အံၤလီၤမုၢ်နီၤ ဝဲဟဲယူၤလီၤလၢနီၤ တချုးနီၢ်သးဒီးတဲဝဲ, တချုးနီၢ်သးဘၣ်န့ၣ်ဒီး ခိၣ်ဃိန့ၣ်တဲဝဲ ပှၤအံၤ ဝဲယူၤစိၤက့ၤဝဲဒၣ်နဖိမုၣ်န့ၣ်, နီၤ တထံၣ်ညါန့ၣ်ဒီး ကစီၤပၤနီၤ သူၣ်ဘၣ်ဒိသးဘၣ်ဒိနီၤ ဝဲန့ၣ်ဒီးနမၤတသ့နမၤတဘၣ်လၢၤဘၣ်နီၤ, ပှၤနီၤ ဖဲတၢ်တသီတၢ်ခံသီတီၢ်ပူၤန့ၣ် ဒ်သိးလၢနတဲကစီၤပၤန့ၣ် ဝဲအိၣ်ဒီးတၢ်ဆိကမိၣ်တၢ်ဆိကမးလီၤ, တၢ်ဒုးမၤနီၤကၢ်လဲၣ်နၤ ပှၤမုၣ်ပှၢ်, ပဖိဒီးတအိၣ်နီတဂၤဒီး တဲဝဲပဖိဒီးအိၣ်ဒီးတဂၤဒီး ခါကန့ၣ်ဒီးတၢ်ယူၤစိၤဒီးပတၢ်ဒုး ပကဘၣ်မၤက့ၤကၢ်လဲၣ်နီၤ ပှၤကစီၤပၤန့ၣ်သဲတမုာ်လၢၤဘၣ်နီၤ, ကဲ တဲဝဲပျဲၢ်ဖိဘီၣ်ဖိ, မ့မ့ၢ်တထံၣ်ညါဒီးဘၣ်ဃးလၢခူလၢဝ့ၢ်ဒီးနီၤ အိၣ်ခိးမ့ၢ်မူနီၤ, သုအိၣ်ခိးမ့ၢ်တမူနီၢ်ဘၣ်န့ၣ် တၢ်မ့ၢ်ကဲထီၣ်သးဒီးလၢသီတဘျီဒီးနီၤ ပမၤတဘၣ်လၢၤဘၣ်တဲဝဲ, နီၤ တထံၣ်ညါန့ၣ် အပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုး အိၣ်ဝဲဒၣ်ဒီးနတဲဒၣ်တတ့ၢ်ယ့ၣ်လီၤနီၤ, ပှၤနတဲကစီၤပၤန့ၣ် အိၣ်ဝဲဒၣ်ဖဲန့ၣ် တနံၤဘၣ်တနံၤနီၤ တနံၤဘၣ်တနံၤ, ဒ်သိးလၢနတဲတၢ်တနၤနီၤ ကစီၤပၤန့ၣ် ဝဲမံဒၣ်လၢနတဲမုၢ်နၤခီန့ၣ်နီၤ, ဝဲမံဝဲဒၣ်လၢနတဲမုၢ်နၤခီန့ၣ်နီၤ လၢနတဲမုၢ်နၤခီဆၢကတီၢ်န့ၣ်နီၤ ဝဲမံမီၢ်ဝဲဒၣ်န့ၣ်နီၤ ပှၤဝဲတၢ်ဒုးမံမီၢ်န့ၣ်နီၤ, တၢ်တဲအီၤ အဒုးတဲဝဲကစၢ်စီၤပၤဧၢနီၤ, နမ့ၢ်အဲၣ်ဒိးထံၣ်က့ၤနဖိမုၣ်နီၤ, နမ့ၢ်အဲၣ်ဒိးထံၣ်က့ၤနဖိမုၣ်တပှၢ်တၢၢ်နီၤ, နကဘၣ်မၤဘူၣ်နီၤ, နကဘၣ်မၤဘါနီၤ, ဝဲန့ၣ်နီၤ နမၤဘူၣ်မၤဘါမ့ၢ်ဝဲ နမၢက့ၤလၢနပျဲၢ်ဖိနဘီၣ်ဖိသ့ၣ်တဖၣ်န့ၣ် ဝဲလဲၤဃုန့ၢ်ကနၤဒီးနီၤ နကန့ၢ်ဘၣ်လီၤနီၤ. လဲၤဃုန့ၢ်နၤန့ၣ်နီၤ နကဘၣ်လဲၤဟံးန့ၢ်ဒီး လံာ်ထူလံာ်စ့နီၤ. လံာ်ထူလံာ်စ့န့ၣ်ဒုး အိၣ်ဝဲဒၣ်လၢနတဲဒီးတကးအခူဝ့ၢ်န့ၣ် ပှၤတထံၣ်ညါန့ၣ်ဃီန့ၣ် ကစီၤပၤန့ၣ်ဝဲနီၣ်သးလံ. ဝဲနီၣ်ထီၣ်သးတဘျီညါန့ၣ် အဝဲဆိကမိၣ်ဒၣ်အ့ ဒီးတၢ်မၤတခိၣ်ဒုးကလဲၣ်နၤ, ဒ်သိးလၢကထံၣ်ဘၣ်က့ၤဖိမုၣ်အဂီၢ်န့ၣ်နီၤ မၤဘူၣ်တၢ်မ့ၢ်ဝံၤမးဒီး ကဘၣ်မုာ်ဒီးလၢပျဲၢ်ဖိဘီၣ်ဖိလဲၤဟံးန့ၢ်, ပျဲၢ်ဖိဘီၣ်ဖိသ့ၣ်တဖၣ်အံၤန့ၣ် ဒီးလဲၤဟံးန့ၢ်မ့ၢ်တန့ၢ်ဘၣ်ဒီးနီၤ ကမၤယါလဲၣ်နီၤ တၢ်အံၤဒုး ကဘၣ်မၢဒီးမတၤလဲၣ်နီၤ. လၢမုၢ်ဝါထီၣ်တဘျီညါန့ၣ် ကစီၤပၤဒီး ဝဲနီၣ်သးလံနီၤ, ဝဲနီၣ်သးလၢနတဲဂီၤဂီၤသီသီန့ၣ်နီၤ. ဝဲနီၣ်သးလၢဂီၤဂီၤသီသီန့ၣ်နီၤ ဝဲဆဲးဝဲလ့ဝဲဆဲးဝဲလဲၣ်န့ၣ် ဝဲဟးဆှဲးဒၣ်လံနီၤ. နတဲကစီၤပၤခူဝ့ၢ်န့ၣ် နတဲတဖျၢၣ်ဘၣ်တဖျၢၣ်နီၤ, တဖျၢၣ်ဘၣ်တဖျၢၣ် ပှၤဒူဖိပှၤတဝီဖိဧါ အိၣ်ဖဲလဲၣ်အိၣ်ဖဲလဲၣ်နီၤ ဝဲစၢဖှိၣ်ဝဲဒၣ်ခဲလၢာ်လီၤနီၤ. ပှၤနီၤတထံၣ်ညါန့ၣ်နီၤ ဝဲစၢဖှိၣ်ဝဲဒၣ်အလံာ်လဲၢ်ဒီးဝံၤလံ. ပှၤဒူဖိပှၤတဝီဖိသ့ၣ်တဖၣ်န့ၣ် တဲလိာ်သးပှၤတၢ်ဒုးကစီၤပၤကမၤဘူၣ်တၢ်တဝီန့ၣ် ကဘၣ်မ့ၢ်လၢမၤဘူၣ်မၤတီၢ်နီၤ လၢဖးဒိၣ်လၢဖးထီလီၤနီၤ. ကယဲၢ်မ့ၢ်နီၤ ကစီၤပၤခူဝ့ၢ်လၢဃၣ်ဃၢၤန့ၣ် ကွၢ်လီၤဝဲဒၣ်ပှၤတဲဝဲတၢ်အံၤဒုးပျဲၢ်ဖိဘီၣ်ဖိသ့ၣ်ဧၢ, ဒီးပကဘၣ်လဲၤတၢ်ဟီနီၤ ကစီၤပၤတၢ်မၤဘူၣ်တဝီညါဒုး တမ့ၢ်လၢတၢ်မၤဘူၣ်ဆံးဆံးဖိဘၣ်နီၤ ကဘၣ်မ့ၢ်လၢမၤဘူၣ်တၢ်ဒုးဖးဒိၣ်ဖးထီညါ. ပှၤအိၣ်ဖဲန့ၣ်န့ၣ် နတဲထီၣ်ဘးလၢနတဲတနွံနီၤ ကစီၤပၤဒုးစးထီၣ်မၤဘူၣ်တၢ်လံနီၤ. စးထီၣ်မၤဘူၣ်တၢ်န့ၣ်နီၤ ဝဲဘျၢၣ်လီၤဝဲဒၣ်ဒီးထံဖိန့ၣ်တခွးနီၤ ဝဲပာ်လီၤဒၣ်လၢနတဲဃီထီၣ်ခိၣ်န့ၣ်နီၤ ပာ်လီၤဝဲဒၣ်ဖဲန့ၣ်ဃဲ လၢန့ၣ်ဟီနီၤ ပှၤထံယံၤပှၤကီၢ်လဲၢ်နီၤ ပှၤအိၣ်ဖဲလဲၣ်ဖဲလဲၣ်နီၤ ကစီၤပၤခူဝ့ၢ်ဖဲလဲၣ်ဖဲလဲၣ်ဒုးနီၤ တထံၣ်ညါန့ၣ်နီၤ ပှၤစူးဖှိၣ်ထီၣ်လီၤသးဒုး ပှၤကညီတထီၣ်ဘးညီလၢနတဲလၢကယၤလၢကယၤယ့လီၤနီၤ. ပှၤဝဲဟဲလံနီၤ တထံၣ်ညါန့ၣ် အဝဲဟဲဟဲဟဲနီၤ ပှၤဟဲညီလၢကျဲဒုးနီၤ ဟဲဘူးထီၣ်ဘူးထီၣ်နီၤ ဝဲဟဲတိၢ်ညီလၢနတဲဖိၣ်ဃဲန့ၣ် အိၣ်ဒီးဖဲန့ၣ်တဂၤယ့နီၤ. ဖိၣ်ဃဲအိၣ်ဖဲန့ၣ်တဂၤန့ၣ်နီၤ တၢ်လၢဖိၣ်ဃဲန့ၣ် ကိးဒၣ်မံၤလၢနတဲဖိၣ်ဃဲကၠီၤကၢၣ်နီၤ ဖိၣ်ဃဲကၠီၤကၢၣ်. ဒ်သိးလၢနတဲဖိၣ်ဃဲကၠီၤကၢၣ်န့ၣ်နီၤ အမိၢ်အပၢ်ဒုးတအိၣ်ဘၣ်နီၤ အိၣ်ဝဲဒၣ်နတဲဒဲးဘျၢၣ်နီၤ အိၣ်ဝဲဒၣ်တဂၤလီၤ တအိၣ်လၢနတဲဒူပူၤတဝီပူၤဘၣ်နီၤ တၢ်လၢဖိၣ်ဃဲဒၣ်နီၤ အိၣ်ဒၣ်ဖဲန့ၣ်ဒီးတဲမၤအီၣ်ခုးမၤအီၣ်သံလီၤနီၤ. ပှၤဖဲန့ၣ်ဆၢကတီၢ်န့ၣ် ဖိၣ်ဃဲန့ၣ် ဝဲအိၣ်ဒၣ်လၢအဃုာ်ခိၣ်န့ၣ်နီၤ. အိၣ်ဝဲဒၣ်လၢအဃုာ်ခိၣ်န့ၣ် ဝဲကျိးဝဲဒၣ်နီၢ်ဖိမံၤဖိန့ၣ် ဝဲကွၢ်လီၤကၠိဒၣ်လၢနတဲကွၢ်ပူၤန့ၣ်နီၤ. ဝဲကွၢ်လီၤကၠိဒၣ်လၢကွၢ်ပူၤဒီး ဝဲကွၢ်ကၠိအ့ဒီး ပှၤကူပှၤကညီတဒူၣ်ဒီးရၤလံနၤနီၤ ပှၤတထံၣ်ညါန့ၣ် ဖိၣ်ဃဲကွၢ်လီၤကၠိဝဲဒၣ် ပှၤဖဲန့ၣ်ဆၢကတီၢ်န့ၣ်နီၤ ဖိၣ်ဃဲန့ၣ် အဝဲကရီဟဲက့ၤလီၤလံ. အဝဲဟဲက့ၤလီၤ ဟဲက့ၤလီၤနီၤ ဝဲဟဲက့ၤလီၤတုၤလၢနတဲတၢ်ပၢခိၣ်န့ၣ်နီၤ. တုၤလၢတၢ်ပၢခိၣ်တုၤလၢကျဲတဘျီညါန့ၣ် ဝဲအိၣ်ခိးလီၤပာ်တၢ်ခိၣ်ဖဲန့ၣ်တဃဲနီၤ. ဝဲအိၣ်ခိးအိၣ်ခိးဝဲဒၣ်ဖဲန့ၣ်ဒုးတစ့ၢ်ဖိယ့နီၤ. အိၣ်ခိးဝဲဒၣ်တစ့ၢ်ဖိတဘျီညါန့ၣ် ဒ်သိးလၢနတဲကစီၤပၤပျဲၢ်ဖိဘီၣ်ဖိနီၤ ပှၤဒူဖိပှၤတဝီဖိနီၤ အိၣ်ဖဲလဲၣ်အိၣ်ဖဲလဲၣ်နီၤ တၢ်ဟဲဘူးထီၣ်ဘူးထီၣ်တုၤလၢအအိၣ်လံ. တုၤလၢအအိၣ်တဘျီညါန့ၣ် ဒီးဖိၣ်ဃဲကဒီးသုကလဲၤဖဲလဲၣ်နီၤ တဲဝဲ, အဒုးတဲဝဲမုၢ်ဂၤဖးတံၢ်သ့ၣ် တမ့ၢ်ဘၣ် အဒုးတဲဝဲဖိဒိၣ်နီၤ ခါကန့ၣ်ဒီးကစီၤပၤဒုးနီၤ ခူဝ့ၢ်အိၣ်လၢန့ၣ်တဖျၢၣ်န့ၣ် ကစီၤပၤခူဝ့ၢ်အိၣ်လၢန့ၣ်တဖျၢၣ်န့ၣ် အဒုးတၢ်ကမၤဘူၣ်တၢ်ကမၤတီၢ် အမၤဘူၣ်တၢ်တဝီညါအံၤဒုးနီၤ တမ့ၢ်လၢအမၤဘူၣ်တၢ်ဒီးဆံးဆံးဖိဘၣ်တဲဝဲ, အတၢ်ကမၤဘူၣ်တၢ်တဝီညါနီၤ ဖးဒိၣ်ဖးထီညါ, ဒီးတဲဝဲနတလဲၤဧါဖိဒိၣ်တဲဝဲ. ဒီးသးလဲၤပၠးလီၤနီၤ သးဝဲဒၣ်ဒီးသးကူသးကၤတဂ့ၤဒီး တဲဝဲသးလိာ်ဘၣ်အၢယီၤဘၣ်အၢယၤဒုးနီၤ ပှၤတဲဝဲသးလဲၤဒုးစ့ကပံၤဧါနၤတဲဝဲ. ဖိဒိၣ်ဒီးနလဲၤစ့ပံၤဝဲဒုးနီၤ ကစီၤပၤဒုးဒီးမၤဘူၣ်တၢ်ဒုးနီၤ မၤဘူၣ်ဖးဒိၣ်ဖးထီဒီး ပှၤလဲၤဒံၣ်အါဒံၣ်ဂ့ၤဟီဒီးကစၢ်အဲၣ်ဒိးဝဲဒၣ်. တထံၣ်ညါန့ၣ်နီၤ ဖိၣ်ဃဲ တဲဖိၣ်ဃဲကၠီၤကၢၣ်န့ၣ်နီၤ အဝဲတယာ်တယာ် ဒီးတဲဝဲဖါတံၢ် ဒီးမ့ၢ်ဘၣ်လဲၤတလဲၤယၤနီၤ. ပှၤတထံၣ်ညါန့ၣ်နီၤ ဖိၣ်ဃဲနီၤ ဝဲပၠးထီၣ်ဝဲတဲ ဒ်သိးနတဲကစီၤပၤခံဒီးဝဲလဲၤဝဲဒၣ်န့ၣ် အဝဲလဲၤလဲၤပှၤအိၣ်ညီတစ့ၢ်ဖိယဲ, အိၣ်ညီတစ့ၢ်ဖိန့ၣ်နီၤ ဝဲလဲၤတုၤလၢနတဲကစီၤပၤခူဝ့ၢ်န့ၣ်နီၤ. လဲၤတုၤလၢကစီၤပၤခူဝ့ၢ်န့ၣ်နီၤ ပှၤတထံၣ်ညါဝဲန့ၣ် ကစီၤပၤတဲသုသ့ၣ်န့ၣ်ကဲ အဒုးနီၤ တချုးလၢသုဟဲထီၣ်လၢဒၢးပူၤန့ၣ်နီၤ သုကဘၣ်ဘျၢထံ သုကဘၣ်သ့စု သုကဘၣ်သ့ခီ တဲဝဲ. ပှၤတထံၣ်ညါန့ၣ် ကစီၤပၤဒီးပျဲၢ်ဖိတဘီဖိ ကွၢ်ဃီၤဒၣ်န့ၣ် ဒီးထံတဘျၢၣ်ဒီး အိၣ်မးတစဲးဖိဒီးနကမၤဒီးကၢ်လဲၣ် ဝဲဒုးနမၤသ့နီၢ်ပူၤလၢဝဲလဲၣ် တဲဝဲတၢ်ကၢ်အံၤတဲဝဲ. ပှၤတထံၣ်ညါန့ၣ် ကွၢ်ဃီၤဒုးသးလၢာ်နီၤ ပှၤကညီလၢသူၣ်တစူၤသးတစူၤဘၣ်န့ၣ် ပှၤတဲဝဲကစီၤပၤ တဲမးနမၤဘူၣ်တၢ်ဖးဒိၣ်ဖးထီဒီး နမၤဒီးမတၤဒုးကၢ်အံၤလဲၣ်နၤတဲဝဲ. ပှၤဒ်သိးလၢနတဲဖိၣ်ဃဲန့ၣ် တလိၣ်ဘၣ် အဒုးတဲဝဲဖါတံၢ် ယကမၤပျးနၤဒ်တဲဝဲ နခိးကွၢ်ပျးယၤ. တဲဝဲဖိဒိၣ် ဒီးနကမၤယါလဲၣ် တဲဝဲနမၤပျးတထံၣ် တဲဝဲအဒုးတဲဝဲဖါတံၢ်ဧၢ ဒီးနခိးကွၢ်နီၤ. ပှၤတထံၣ်ညါန့ၣ် ဖိၣ်ဃဲန့ၣ် ဝဲလဲၤဃီၤဒၣ်န့ၣ်နီၤ ဝဲစုၣ်လီၤဝဲဒၣ်အစုန့ၣ် ပျီပျီနီၤ အစုၣ်လီၤဝဲဒၣ်အစုတပၤတထံၣ် ဒီးအခီၣ်န့ၣ်တပၤတထံၣ်. တဲဝဲအဒုးတဲဝဲဖါတံၢ် နကဘၣ်မၤယါလီၤတဲဝဲ. နမ့ၢ်တမၤယၤဘၣ်ဒီးနီၤ ထံတယၢဘၣ် တဲဝဲ. ပှၢ်နီၤ တထံၣ်ညါန့ၣ် စီၤပၤကွၢ် ဘၣ်ဃးလၢပှၤတဂၤဒီးနီၤ တၢ်သ့တၢ်ဘၣ်ဒုးကအိၣ်နၤ တထံၣ်ညါန့ၣ် ဝဲတဲဒၣ်ပျဲၢ်ဖိဘၣ်ဖိန့ၣ်, ကဲပျဲၢ်ဖိဘၣ်ဖိ, မ့ၢ်ပှၤတဂၤနီၤ မ့ၢ်ပှၤတဂၤလၢအဆိကတၢၢ်လၢနီၤ အသ့ၣ်ညါတၢ်အခိၣ်ဃိန့ၣ်ဒုး လဲၤလၢ ကဲဒၣ် လဲၤဒုးလံၤတၢ်လၢ ကဲဒၣ်ဖီကျီၤန့ၣ်တကျီၤနီၤ ပှၤတထံၣ်ညါန့ၣ်နီၤ ပှၤလဲၤဒုးလံၤတၢ် နတဲပှၤလဲၤဒုးလံၤထီၣ်ဝဲဒၣ် နတဲဖိၣ်ဃဲလၢ နတဲဖီန့ၣ်နီၤ, ပှၤလဲၤဒုးလံၤထီၣ်ဝံၤတဘျီညါန့ၣ်နီၤ အိၣ်တ့ၢ်က့ၤလၢခံကျါဒီး အဝဲမၤပျးဒၣ်နတဲဖိၣ်ဃဲခံန့ၣ်နီၤ, ပှၤမၤပျးဒၣ်နတဲဖိၣ်ဃဲခံန့ၣ်နီၤ တဂၤဝံၤတဂၤနီၤ တဂၤဝံၤတဂၤလီၤ. ပှၤကညီအဂၤပှဲၤန့ၣ်နီၤ မၤဒၣ်ဒုးဝံၤလၢကၠီနီၤ, မၤဝဲဒၣ်ဝံၤလၢကၠီတဘျီညါန့ၣ် ထံဒုးနီၤ အိၣ်လီၤလီၤနီၤ ထံဒုးပှၤတထံၣ်ညါန့ၣ် အိၣ်မၤပှဲၤလီၤလီၤ ပှၤတထံၣ်ညါန့ၣ်နီၤ လဲၤထီၣ်ဒၣ်လၢနတဲစီၤပၤနူၢ်ပူၤလံ. လဲၤထီၣ်ဝဲဒၣ်လၢစီၤပၤနူၢ်ပူၤတဘျီညါနီၤ အီၣ်တကိးအီတကိးဝဲဒၣ်န့ၣ်နီၤ, တုၤလၢအီၣ်တကိးအီတကိးဝံၤတဘျီညါန့ၣ်နီၤ ကစီၤပၤနီၤ စးထီၣ်တဲလီၤဒၣ်လံ, ကဲ အအံၤဒုး နီၤ ခါကန့ၣ်ဒုးတဲဝဲ, သးမၤဘူၣ်တၢ်မ့ၢ်ဝံၤန့ၣ်နီၤ သးကဘၣ်လဲၤဟံးန့ၢ်က့ၤလၢ ကဲဒၣ်သးဖိမုၣ်တၢ်န့ၣ်နီၤ, သးဖိမုၣ်တၢ်ဒုးနီၤ ခါကန့ၣ်ဒုးလံာ်ဖးဒိၣ်တဘ့ၣ်ဒုး နက့ၤကၠီၤသးတၢ်လံနီၤ ထိၣ်ဖးဒိၣ်တဘ့ၣ်န့ၣ် ခါကန့ၣ်ဒုး မ့ၢ်သးကဘၣ်လဲၤဖီၣ်န့ၢ်ကၢ်လဲၣ်ဒုးနီၤ သးတယာ်တၢ်ခိၣ်တၢ်ခံတဘၣ်ဘၣ်တဲဝဲ. ပှၤတထံၣ်ညါန့ၣ် ကစီၤပၤတယာ်တယာ် တဲဝဲဒိၣ်ဖုကစၢ်စီၤပၤဧၢ, မ့မ့ၢ်ဒ်သိးပှၤဒုးနီၤ ဘၣ်သ့ၣ်သ့ၣ်န့ၣ်နီၤ ပမၤစၢၤနၤတသ့ဘၣ်ဒီး မ့တမံၤမ့တမံၤနီၤ လၢပစးထီၣ်ဟဲဒၣ်အခီၣ်ထံးန့ၣ်ထံၣ်လီၤမ့ၢ်ဧါနီၤ, နကွၢ်ပျးလၢဖိၣ်ဃဲတၢ်န့ၣ် ဖိၣ်ဃဲတၢ်န့ၣ် အဝဲသ့ၣ်ညါတၢ်နီၤ, အဝဲသ့ၣ်ညါတၢ်ခဲလၢာ်ခိၣ်ဃိ ပှၤတၢ်ဒုး နမ့ၢ်မၤလၢလဲၤကူၣ်န့ၢ်နဖိမုၣ်ဒုး ဘၣ်သ့ၣ်သ့ၣ်ဒုးလဲၤကူၣ်န့ၢ်ဝဲဒၣ်ဒုးကန့ၢ်နၤတဲဝဲ. ပှၤတထံၣ်ညါန့ၣ်နီၤ ဒ်သိးလၢကစီၤပၤန့ၣ် ဝဲကိးဝဲဒၣ်ဖိၣ်ဃဲန့ၣ်, ကဲ အဒ်သိးဝဲဖိဒိၣ်ဖိၣ်ဃဲ, နဲဃီညီလၢယအိၣ်နီတဘျီပှဲၤတဲဝဲ. တထံၣ်ညါဝဲလဲၤဃီဒၣ်လၢ တဲကစၢ်စီၤပၤအိၣ်န့ၣ်နီၤ, လဲၤဃီဝဲဒၣ်လၢကစၢ်စီၤပၤအိၣ်တဘျီညါန့ၣ် ဝဲဘါလီၤဝဲဒၣ်ကစၢ်စီၤပၤန့ၣ် ဒီး နကတဲယၤမတၤဒုလဲၣ်နီၤ တဲဝဲဖါတံၢ်စီၤပၤ, ပှၤဖါတံၢ်ကွၢ်နၤဒုးနၤဒုး မ့ၢ်ဘၣ်ဃးလၢနီၤ နတၢ်သ့နတၢ်ဘၣ်နီၤ နတၢ်ကူၣ်ဘၣ်ကူၣ်သ့တအိၣ်ဘၣ်သ့ၣ်ဒုး နမ့ၢ်ပှၤတဂၤလၢဖါသ့ၣ်ညါနၤလၢပှဲၤယ့ၢ်လီၤ ဒီးခါကန့ၣ်ဒီးဖါတံၢ်ဒီးကအါကိးကအါထးအီၣ်နၤထံၣ်ယဲနၤတဲဝဲ. ဒီးဖါတံၢ်ဧၢ ဒီးနအါကိးနအါထးအီၣ်ယၤကသ့ဒ်လဲၣ် ဒီးယဲဒၣ်ဒုးနီၤ တမ့ၢ်ပှၤလၢပှၤဖျိထံဖျိကီၢ်ဘၣ်နီၤ မ့ၢ်ဒၣ်နီၤ ပှၤမၤအီၣ်ခုးဖိ ပှၤမၤအီၣ်သံၣ်ဖိ ဒီးပှၤအိၣ်ဖိၣ်ဃဲတဂၤလီၤ ဒီးခိၣ်ဃိဒုးနကမၢယၤဒုးနီၤ ယမၤတသ့ဘၣ်တဲဝဲ. အါ တဲဝဲနမၤကဘၣ်သ့ဒၣ်ဟီနၤဒုး တၢ်လၢပှၤဟဲကွၢ်ဂီၤထံတဘျၢၣ်ဖိန့ၣ်နီၤ ပှၤမၤတဘၣ်နီတဂၤဒီးနဲဒၣ် ဒ်သိးလၢနဲဒၣ်န့ၣ် နမၤဘၣ်ဒုးနီၤ ဖါတံၢ်ဒုးပတြၢၤနၤလံ ခါကန့ၣ်ဒုးနကဘၣ်လဲၤလီၤတဲဝဲ. ပှၤတဲဝဲဖါတံၢ်ဧၢ ဒီးယမ့ၢ်ဘၣ်လဲၤဒုးကဘၣ်မၤတဒ်လဲၣ်, လၢန့ၣ်ဟီန့ၣ် ယဘုဖိဟုဖိတဘၣ်ကူးဒီးလံယဲတဲဝဲ. အလၢ်တဲဝဲ ဘုဖိဟုဖိန့ၣ် တလိၣ်ကိၢ်တလိၣ်ဂီၤဘၣ်တဲဝဲ. နဘုဖိဟုဖိန့ၣ် ယကမၢလီၤက့ၤလၢ ယပျဲၢ်ဖိဘီဖိသ့ၣ်တဖၣ်န့ၣ် အံးဆွဲကွၢ်ဆွဲန့ၢ်နၤန့ၣ် ဘၣ်လိၣ်ကိၢ်ဘၣ်နီၤ နဟးက့ၤန့ၣ် နဘုဖိဟုဖိန့ၣ် နကအီၣ်ဘၣ်ဒံးတဲဝဲ. ပှၤတထံၣ်ညါန့ၣ်နီၤ ဒ်သိးလၢနတဲ ဖိၣ်ဃဲကၠီၤကၢၣ်န့ၣ်နီၤ အဝဲတယာ်ဒၣ်ဖဲန့ၣ်ဃဲ ဃဲဃဲနီၤ. ပှၤတၢ်ဒုးဘၣ်မၤဒ်လဲၣ်နၤဖါတံၢ်တဲဝဲနီၤ ဒ်သိးလၢနတဲကစီၤပၤလဲၤန့ၣ်သ့ၣ်တဖၣ်န့ၣ်နီၤ တဲဝဲဒိၣ်ဖုဧၢ ဒီးခါကန့ၣ်နီၤ ပကဘၣ်က့ၤလီၤ. ဝဲဒၣ်ဒုးနီၤ ပမၤစၢၤနၤတသ့ဘၣ်ဒီး ဒ်သိးလၢနဲဒၣ်ဒီးနတဲလိာ်သးဒီးဖိဒိၣ်ဖိၣ်ဃဲန့ၣ်ဝံၤလီၤတဲဝဲ. ပှၤတထံၣ်ညါန့ၣ်နီၤ ဒ်သိးလၢကစီၤပၤသ့ၣ်တဖၣ်န့ၣ်နီၤ တကၢထီၣ်ခံဒီးဝဲဟးက့ၤဒၣ်န့ၣ် လၢဖိၣ်ဃဲအီၤန့ၣ်နီၤ ဝဲကၢထီၣ်ခံဒီးဝဲကဟးက့ၤယဲဒီး ပှၤ နတဲကစၢ်စီၤပၤနတဲဘၣ် ကဲဖိဒိၣ်ဖိၣ်ဃဲဧၢ, နဲဒၣ်ဒုးက့ၤတဂ့ၤမးတဲဝဲ နအိၣ်ဒီးဖါတံၢ်ဖဲအံၤ. ပှၤတထံၣ်ညါန့ၣ် ကစီၤပၤနီၤ ဃ့ကညးဃ့ကညးတဘျီညါန့ၣ်ဝဲန့ၣ်နီၤ ဒ်သိးလၢနတဲဖိၣ်ဃဲနီၤ မၤတဘၣ်ဘၣ်. တဲဝဲဂ့ၤလံနီၤ တၢ်မ့ၢ်တၢ်ဒီး နမၢယလဲၤတၢ်လိၣ်န့ၣ် ပှၤကဲဒၣ်တၢ်လီၢ်ဒီးနီၤ နကဘၣ်လဲၤတၢ်ဒီးဖးယံၤဖိညါ တဲဝဲဖါတံၢ်စီၤပၤဧၢနီၤ. အအံၤဒုးနီၤ ယမ့ၢ်လဲၤဘၣ်တပှၢ်တၢၢ်ယဲဒီးနီၤ နကဘၣ်ဟ့ၣ်လီၤယၤဒီးပျဲၢ်ဖိဘီၣ်ဖိဒီးမူနီၢ်လီၤတဲဝဲ. တၢ်ကဘၣ်လဲၤခီဒၣ်ပီၣ်လဲၣ်ပီၣ်ကြီန့ၣ်ဒုး ယသ့ၣ်ညါနဟီတဲဝဲ ဘၣ်ဃးတၢ်လီၢ်သ့ၣ်တဖၣ်န့ၣ် အဟးတလိၣ်ဘၣ်တဲဝဲဖိဒိၣ်ဖိၣ်ဃဲ, ကွၢ်လၢအကဲဒၣ်နလီၢ်ကီတခီ ဒ်သိးလၢနလီၢ်ကီန့ၣ်အသိးန့ၣ်နီၤ ကဲဒၣ်ဖါတံၢ်ဒုးကဟ့ၣ်လီၤနၤ, တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်. တဲဝဲဒီးမ့မ့ၢ်ယၤနီၤန့ၣ် ဒီးခဲမုၢ်ဆ့ၣ်ဒုးဘၣ်လဲၤလၢမ့ၢ်ယၤတဲဝဲ, အါ နဘၣ်လဲၤဝဲဒၣ်တဲဝဲ. ပှၤတထံၣ်ညါန့ၣ်ဒီး ဒ်သိးလၢဖိၣ်ဃဲကၠီၤကၢၣ်ဒီးနီၤ မၤတဘၣ်လၢၤဘၣ်. တဲဝဲဖါတံၢ်တလိၣ်ဘၣ်တဲဝဲ, ယမ့ၢ်ဘၣ်လဲၤဒီးယကလဲၤဒၣ်ဝဲနီၤ. လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဒ်သိးလၢနတဲ ကစီၤပၤန့ၣ်နီၤ ဟ့ၣ်လီၤဝဲဒၣ်ဒီးအပျဲၢ်န့ၣ်နီၤ, ဟ့ၣ်လီၤဝဲဒၣ်ဒီးအပျဲၢ်ဒီး 700 နီၤ, ဟ့ၣ်လီၤဝဲဒၣ်ဒီးအပျဲၢ် 700 န့ၣ်နီၤ ကဘၣ်မ့ၢ်ပှၤကညီလၢနအဖျဲးယဲလီၤနီၤ, ကဘၣ်မ့ၢ်ပှၤကညီလၢ အိၣ်ဒီးတၢ်ကူၣ်ဘၣ်ကူၣ်သ့လၢပှဲၤယဲလီၤနီၤ. တထံၣ်ညါန့ၣ်ဒီး ဟ့ၣ်လီၤဝဲဒၣ်ဒီးအပျဲၢ်ဖိဘီၣ်ဖိဒီးဝံၤလံ. ဟ့ၣ်လီၤဝဲဒၣ်အပျဲၢ်ဖိဘီၣ်ဖိဝံၤတဘျီညါန့ၣ်နီၤ ဖဲန့ၣ်ဆၢကတီၢ်န့ၣ်နီၤ ဝဲကစးထီၣ်ဟးထီၣ်လီၤ. ဝဲကစးထီၣ်ဟးထီၣ်တဘျီညါန့ၣ်နီၤ ဝဲကတဲာ်ကတီၤ ဘိၣ်ထီၣ်ဝဲဒၣ်နတဲတၢ်ဘိၣ်တၢ်စၢၤန့ၣ်နီၤ, ဘိၣ်ထီၣ်ဝဲဒၣ်တၢ်ဘိၣ်တၢ်စၢၤဝံၤတဘျီညါန့ၣ်နီၤ ပှၤကစီၤပၤပျဲၢ် 700 နီၤ တဆံးထီၣ်သးဒီးဝံၤလၢာ်လံနီၤ. တဆံးထီၣ်သးဝံၤလၢာ်တဘျီညါန့ၣ်ဒီး ကဲ အဒုးတဲဝဲ ကစၢ်စီၤပၤဧၢ ဒီးခါကန့ၣ်ဒုးတဲဝဲ ပကဖျိးဆိလီၤတဲဝဲ. ပှၤတထံၣ်ညါန့ၣ် ဝဲပျးထီၣ်ဝဲဒၣ်နတဲဖိၣ်ဃဲက့ဒီးဝဲဒ်အံၤလီၤနီၤ. ဝဲလဲၤလဲၤလဲၤပှၤအံၤ တၢ်ဒုးနီၤ လဲၤဒုးနီၤ ကဘၣ်လဲၤဝဲဒၣ်တၢ်ဘၢၣ်စၢၤဒုးအိၣ်ညီတစဲးဖိယနီၤ. ဝဲလဲၤလဲၤတုၤလၢကျဲဘၣ်န့ၣ် တထံၣ်ညါန့ၣ် မုၢ်ဟါန့ၣ်အီၤ, မုၢ်ဟါန့ၣ်အီၤတဘျီညါန့ၣ်ဒီး ဝဲမံတ့ၢ်ဝဲဒၣ်ဖဲကျဲန့ၣ်တသီနီၤ. မံတ့ၢ်ဝဲဒၣ်ဖဲကျဲန့ၣ်တသီလၢ နတဲမုၢ်ဆ့ၣ်ထီၣ်ဒီးတဂီၤနီၤ ပှၤဖီအီၣ်မ့ၤဖီအီထံ အီၣ်မ့ၤအီထံဝံၤတဘျီညါန့ၣ်နီၤ ဃိးဒီးန့ၣ် ဝဲလဲၤဒီးဝဲဒၣ်န့ၣ် အဝဲလဲၤလဲၤဖဲန့ၣ်ဒုးထီၣ်ဘးညီလၢ နတဲ ဒီဒီနွံယဲနီၤ. တုၤလၢဒီဒီနွံတဘျီညါန့ၣ်နီၤ အဝဲလဲၤတုၤဒၣ်လၢ နတဲပီၣ်လဲၣ်တဘ့ၣ်န့ၣ်နီၤ. လဲၤတုၤဝဲဒၣ်လၢပီၣ်လဲၣ်တဘ့ၣ်န့ၣ်တဘျီညါန့ၣ် ဒ်သိးလၢနတဲဖိၣ်ဃဲကၠီၤကၢၣ်န့ၣ် ဝဲတဲဒၣ်ကစီၤပၤပျဲၢ်ဖိဘီဖိန့ၣ်, ကဲ အဒုးတဲဝဲခွါဖိသ့ၣ်ဧၢနီၤ ပကဘၣ်ဆီလီၤပတၢ်အိၣ်တၢ်ဆိးဖဲလီၤနီၤ. ဝဲလဲၤတုၤဝဲဒၣ်ဖဲပီၣ်လဲၣ်တဘ့ၣ်န့ၣ်နီၤ ဝဲလဲၤအိၣ်ဒၣ်လၢနတဲကိးတဘ့ၣ်န့ၣ်အခိၣ်န့ၣ်နီၤ တဲဝဲ အဒုးနီၤ ဘၣ်ဃးလၢအကဲဒၣ် ဘၣ်ဃးလၢကဲဒၣ်စီၤပၤဖိမုၣ်န့ၣ်နီၤ ဝဲအိၣ်ဖဲဒုးနီၤ အအိၣ်တယံၤဘၣ်နီၤ ကဘၣ်အိၣ်ဘူးဖဲတၢ်သ့ၣ်တဖၣ်အံၤလီၤ တဲဝဲ. ခိၣ်ဃိန့ၣ်ဒီး ပကဘၣ်ဆီလီၤဆိတၢ်လီၢ်တၢ်ကျဲဖဲအံၤ. ပှၤတထံၣ်ညါန့ၣ် ဝဲဆီလီၤဒၣ်ဖဲတၢ်လီၢ်တၢ်ကျဲဖဲန့ၣ်ဃဲနီၤ. အဝဲအိၣ်ဒၣ်ဖဲန့ၣ်ဒုးထီၣ်ဘးညီလၢနတဲဒီဒီနွံယဲနီၤ. ထီၣ်ဘးညီလၢဒီဒီနွံန့ၣ်နီၤ ဒ်သိးလၢနတဲဖိၣ်ဃဲကၠီၤကၢၣ်န့ၣ်နီၤ တၢ်တနၤန့ၣ်နီၤ ဝဲမံမီၢ်ဒၣ်န့ၣ်နီၤ ဝဲမံမီၢ်ဒၣ်လၢစီၤပၤဖိမုၣ်န့ၣ်နီၤ အိၣ်ဝဲဒၣ်လၢနတဲသ့ၣ်ဖးဒိၣ်တခိၣ်န့ၣ်အခံန့ၣ်နီၤ. အိၣ်ဝဲဒၣ်လၢသ့ၣ်ဖးဒိၣ်တခိၣ် နတဲသ့ၣ်ဖးဒိၣ်တခိၣ်န့ၣ်အခံန့ၣ်နီၤ အိၣ်ဝဲဒၣ်လၢနတဲ ထိၣ်ဖးဒိၣ်နတဲအကသွံပူၤန့ၣ်နီၤ ဝဲမံမီၢ်ဝဲဒၣ်ကၢ်န့ၣ်ဝံၤတဘျီညါနီၤ လၢနတဲမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ. တုၤလၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဝဲဟးစးကွၢ်တၢ်ဒုးဃဲ ဃဲဃဲနီၤ. ဝဲဟးကွၢ်ဟးကွၢ်တၢ်ပှၤဖဲကိးခိၣ်ဒုးနီၤ ဝဲတထံၣ်နတဲသ့ၣ်ဖးဒိၣ်နီတခိၣ်ဘၣ်နီၤ အ့ဟ့နီၤ. လၢယတၢ်မံမီၢ်ပူၤအီၤဒီး ဖဲကိးခိၣ်ဒုးအိၣ်ဒီးသ့ၣ်ဖးဒိၣ်တထူဒီးနီၤ တထံၣ်ညါန့ၣ် ဝဲဟးဃုဝဲဒၣ်လံ ဝဲဟးဃုဝဲဒၣ်တဂၤလီၤနီၤ ဝဲတတဲပၠးဘၣ်နတဲ ဒ်သိးလၢကစီၤပၤပျဲၢ်ဖိဘီဖိဘၣ်နီၤ ဝဲဟးဃုဟးဃုဝဲ အိၣ်ညီတဖၠါဖိယဲနီၤ. အိၣ်ညီတဖၠါဖိန့ၣ်နီၤ ဝဲထံၣ်ကၠိဒၣ်လံနီၤ ပှၤသ့ၣ်ဖးဒိၣ်တခိၣ်န့ၣ်ဒုး ဝဲန့ၣ်နီၤ တဖီၣ်ဟုခံဖီၣ်ဟုမးတကးဘၣ်နီၤ ဝဲတဘျံးသ့ၣ်တခိၣ်ဘၣ်နီၤ. တထံၣ်ညါန့ၣ် ဝဲကွၢ်နီၣ်ပာ်တၢ်ဃဲနီၤ လၢခဲမုၢ်ဆ့ၣ်မးတဲဝဲသးကဟဲ ဖဲန့ၣ်ဆၢကတီၢ်ဒီး အဝဲဟးက့ၤဒၣ်န့ၣ် အဝဲဟးက့ၤဟးက့ၤဒီးနီၤ ဝဲဟးက့ၤတုၤလၢနတဲစီၤပၤပျဲၢ်ဖိဘီဖိန့ၣ် စီၤပၤပျဲၢ်ဖိဘီဖိန့ၣ်ဒီး တၢ်စးဒီးတဲဝဲခွါဖိန့ၣ်လဲၤဖဲလဲၣ်နၤတဲဝဲ တဲဝဲအိၣ်ဒၣ်သးဟးစၢ်လိာ်ကွဲဒၣ်တဲဝဲ သးဟးကသုၣ်သးဟးကသီယါအံၤလီၤ. ပှၤတထံၣ်ညါန့ၣ် စီၤပၤပျဲၢ်ဖိဘီဖိန့ၣ်ဒီး တၢ်တစးအါထီၣ်လၢၤဘၣ်. လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ကစီၤပၤပျဲၢ်ဖိဘီဖိ ဝဲတ့အီၣ်ဝဲဖီအီၣ်ဆၢကတီၢ်န့ၣ်နီၤ ဝဲလဲၤဃီၤဒၣ်လၢနတဲသ့ၣ်ဖးဒိၣ်တခိၣ်န့ၣ်နီၤ. ဝဲလဲၤဃီၤဒၣ်လၢသ့ၣ်ဖးဒိၣ်တခိၣ်န့ၣ်တဘျီညါန့ၣ်နီၤ ဝဲလဲၤဝဲဒၣ်န့ၣ်နီၤ ပှၤတထံၣ်ညါန့ၣ်ဒ်သိးလၢနတဲစီၤပၤဖိမုၣ်န့ၣ်နီၤ ဝဲကွၢ်ကၠိလီၤဝဲဒၣ်န့ၣ်နီၤ ဝဲကွၢ်ကၠိလီၤဒၣ်ဒီး အ့ဒီး ယအိၣ်တၢ်တလိၣ်ဒီးလၢခံလၢညါဒီးပှၤကူပှၤကညီဒီးဟဲ တတုၤနီတဘျီဒီးခါကန့ၣ်နီၤ ဟဲမးလၢကဲဒၣ်ပှၤကညီတဂၤ ဒီးခါန့ၣ်ဆၢကတီၢ်ဒီးနီၤ ယမိၢ်ယပၢ်ဒီးတအိၣ်ယဘၣ်နီၤ ထိၣ်ဖးဒိၣ်ဒီးတအိၣ်ယဘၣ် တထံၣ်ညါန့ၣ် ဝဲဟဲလီၤဒၣ်ဃဲနီၤ. အဝဲဟဲလီၤဟဲလီၤတုၤလၢနတဲဖိၣ်ဃဲကၠီၤကၢၣ်အိၣ်န့ၣ် ဟဲလီၤတုၤဝဲဒၣ်လၢဖိၣ်ဃဲကၠီၤကၢၣ်အိၣ်န့ၣ် ဒီးစံးဝဲဒီးခွါဧၢ ဒီးနအိၣ်န့ၣ်ဟဲမၤမတၤဒုဖဲအံၤလဲၣ်တဲဝဲ. ဒီးယ တမ့ၢ်ဘၣ်မး တဲဝဲ ခါကန့ၣ်ဒုး ယဘၣ်ဟးဃုန့ၢ်ဝဲဒၣ်စီၤပၤဖိမုၣ်မး တဲဝဲ. တဲဝဲတၢ်လီၢ်တၢ်ကျဲသ့ၣ်တဖၣ်ဒုးဟဲတဂ့ၤ တဲဝဲ. နမ့ၢ်ဟဲဒုးနီၤ အဝဲဒုးနီၤ ထိၣ်ဖးဒိၣ်မ့ၢ်ဟးက့ၤနီၤ အဝဲကအီၣ်ဝဲနၤ ဒီးအဝဲကယူၤကၠီၤနၤ တဲဝဲ. ဒီးနဟးဃုစီၤပၤဖိမုၣ်ဖဲလဲၣ်တဂၤလဲၣ်နီၤ ဒ်သိးလၢနတဲစီၤပၤဖိမုၣ်တၢ်စံး တမ့ၢ်ဘၣ်မး တဲဝဲ စီၤပၤဖိမုၣ်တဂၤန့ၣ် လၢအပူၤကွံာ်န့ၣ်နီၤ တဘျုးနံၣ်တဘျုးလါလံနီၤ တကျၢၤယဘၣ်နီၤ စီၤပၤန့ၣ် ဝဲတဲပၠးယၤမး စီၤပၤတဲပၠးယၤန့ၣ်နီၤ မ့ၢ်ဟးဃုန့ၢ်ကီးလၢအဖိမုၣ်တဂၤန့ၣ်နီၤ မ့ၢ်ဟးဃုန့ၢ်ကီးဒီးအဖိမုၣ်ဒီးခါကန့ၣ်ဒုးစးထီၣ်ဟးဃုမး တဲဝဲ. ဒီးယၤသ့ၣ်လၢအပူၤကွံာ်လၢညါန့ၣ် ယကဲစီၤပၤဖိမုၣ်ယဲလဲၣ် တဲဝဲ. အီၤဒီးမ့ၢ်ကၢ်န့ၣ်ဒုး နတၢ်န့ၣ်ဒုးကဘၣ်မ့ၢ်တဂၤဃီဧါဒီး နီၤ တၢ်မ့ၢ်တၢ်ဒုး ဘၣ်သ့ၣ်သ့ၣ်ဒုးကမ့ၢ်ကြီတဂၤဃီသ့နၤ တဲဝဲ. ဒီးသ့ၣ်ညါယဲၢ်ဘၣ်ဒီး တဲဝဲ. ဂ့ၤလံ တဲဝဲ. ဒီးမ့တမံၤမ့တမံၤဒီးခါကန့ၣ်န့ၣ်နီၤ ယကဟ့ၣ်လီၤနၤလၢ ကဲဒၣ်နီၣ်ယိၤသံဒီးနီၣ်ယိၤမူနီၤ ကဲဒၣ်လၢထိၣ်ဖးဒိၣ်တဘ့ၣ်န့ၣ်တၢ်မး ဒီးနခါကန့ၣ်ဒီး နကဘၣ်လဲၤတၢ်လၢညါဒီးအိၣ်ဒံးယၤ တဲဝဲ. ဒီးယကဘၣ်လဲၤတၢ်လၢညါဒီးအိၣ်ဒံးမးနီၤ ယကူၣ်န့ၢ်စီၤပၤဖိမုၣ်မ့ၢ်န့ၢ်ဝဲန့ၣ် ဒီးယကဘၣ်ဟး ယကဘၣ်လဲၤဃုနီၤလၢနီၤ ဘၣ်ဃးလၢလံၤထူလံၤက့မး တလိၣ်ဘၣ် တဲဝဲ ယၤဒုးနီၤ ယကဲစီၤပၤဖိမုၣ်လီၤနီၤ တခါကန့ၣ်ဒီးယအိၣ်ခိးပာ်စၢၤနၤဖဲအံၤ ခီတုၤလၢနလဲၤဟံးန့ၢ်တၢ်လၢ ဒီးတကးအိၣ်မ့ၢ်ဝံၤမးဒီး နဟးက့ၤကၠိကဒါက့ၤယၤဖဲအံၤ တလိၣ်ဘၣ် တဲဝဲ. ယလဲၤဟံးန့ၢ်တၢ်လၢ ယလဲၤဟံးန့ၢ်တၢ်လၢဒီးတကးအိၣ်မ့ၢ်ဝံၤအီၤန့ၣ် ဒီးယကဟးက့ၤပှၤကၠိကဒါက့ၤနၤဖဲအံၤ, တထံၣ်ညါန့ၣ် အဝဲတဲတဲထီၣ်ဒီးပှၤအံၤ တဲဝဲတၢ်ဆၢကတီၢ်ဒုးတအိၣ်လၢၤဘၣ်, ခဲကီးဒုးနီၤ ကဲဒၣ်လၢထိၣ်ဖးဒိၣ်တဘ့ၣ်န့ၣ် ကဟးက့ၤထံၣ်ချုးနၤ. တထံၣ်ညါန့ၣ် ဖိၣ်ဃဲကၠီၤကၢၣ်န့ၣ် အဝဲကရီဟးက့ၤဝဲဒၣ်န့ၣ်, အဝဲဟးက့ၤ ဟးက့ၤ ဟးက့ၤတုၤလၢနတဲလၢကစီၤပၤပျဲၢ်ဖိဘီၣ်ဖိအိၣ်န့ၣ်, ဟးက့ၤတုၤလၢစီၤပၤပျဲၢ်ဖိဘီၣ်ဖိအိၣ်တဘျီညါန့ၣ် ဒီးစီၤပၤပျဲၢ်ဖိဘီၣ်ဖိန့ၣ် တၢ်က ဒီးဖဲလဲၣ်နၤဃီဒီးနဟူးထီၣ်ဒီး မုၢ်ဝါထီၣ်ဒီးလီၤမၢ်ပ့ၤန့ၣ်လဲၣ်ဖဲလဲၣ်, တဲဝဲသးဟးစၢ်တၢ်ယါလီၤ တဲဝဲသးဟးကွၢ်ဒီးတၢ်ယါအံၤလီၤ, တမ့ၢ်လၢနီၤ သးလဲၤသးက့ၤနီတကၠိၢ်ဘၣ် တဲဝဲ. ကဲ ခါန့ၣ်ဒီးတဲဝဲအီၣ်မ့ၤအီထံတခီနီၤ, တထံၣ်ညါန့ၣ်နီၤ ဝဲအီၣ်ဝဲမ့ၤ ဝဲအီၣ်ဝဲထံန့ၣ်နီၤ အီၣ်ဝဲမ့ၤအီဝဲထံဝံၤတဘျီညါန့ၣ်နီၤ, ဝဲတဲပၠးဒၣ်စီၤပၤပျဲၢ်ဖိဘီၣ်ဖိန့ၣ်, ကဲ တဲဝဲအဒုးနီၤ ခဲမုၢ်ဆ့ၣ်န့ၣ်နီၤ ပကဘၣ်စးထီၣ်လဲၤတၢ်လီၤ တဲဝဲ, ပကဘၣ်စးထီၣ်လဲၤတၢ်န့ၣ်နီၤ ပှၤမ့ၢ်ကဘၣ်တ့တၢ်ဒ်စ့ယစ့မီၢ်လဲၣ်န့ၣ်နီၤ သးတသ့ၣ်ညါယဘၣ် ဒီးတဲဝဲသးတကျၢၤယဘၣ်နီၤ ပတၢ်လဲၤတဘျီညါန့ၣ်နီၤ ပကဘၣ်လဲၤဟံးန့ၢ်နီၤ ဘၣ်ဃးလၢတၢ်သူတၢ်ပိၤန့ၣ်လၢ ဒီးတကးအခူအဝ့ၢ်န့ၣ်နီၤ မ့ၢ်အိၣ်လိၤဖဲလဲၣ်န့ၣ်နီၤ သးတသ့ၣ်ညါယဘၣ် တဲဝဲ. ပှၤနီၤ ဖဲန့ၣ်ဆၢကတီၢ်န့ၣ် ဒ်သိးလၢနတဲ ကစီၤပၤပျဲၢ်ဖိဘီၣ်ဖိန့ၣ် တၢ်တဲအီၤ, ဒီးတဲဝဲပသ့ၣ်ညါဝဲလဲၣ်နၤခွါဖိနီၤ, ပှၤတထံၣ်ညါန့ၣ် ဝဲတဲလီၤသးဒ်ဝံၤလံနီၤ, တဲလီၤသးဝံၤတဘျီညါန့ၣ် လၢမုၢ်ဆ့ၣ်ထီၣ်ဒီးတဂီၤနီၤ ကစီၤပၤပျဲၢ်ဖိဘီၣ်ဖိနွံဂၤန့ၣ်နီၤ, ဒီးဖိၣ်ဃဲကၠီၤကၢၣ်န့ၣ်နီၤ တထံၣ်ညါန့ၣ် ဝဲဒိးထီၣ်ဝဲဒၣ်ချံလံနီၤ, ဝဲဒိးထီၣ်ဝဲဒၣ်ချံဒီးနီၤ ပှၤတထံၣ်ညါန့ၣ် ဝဲလွဲလီၤနၤ, အဝဲလွဲလွဲလွဲပှၤအံၤနီၤ ဝဲလွဲလွဲတၢ်န့ၣ်နီၤ, ဝဲလဲၤအိၣ်ပတုာ်ညီလၢနတဲဃၣ်နံၤနီၤ, ဝဲလဲၤအိၣ်ပတုာ်ညီလၢနတဲဃၣ်နံၤခိၣ်န့ၣ်နီၤ ဝဲကွၢ်ဒၣ်လၢနတဲညၣ်တဘိနီၤ, သံဒုးသံဖးယံာ်လံနီၤ အိၣ်တ့ၢ်က့ၤလၢအဃံလၢအကွဲလီၤ. ပှၤနီၤ ဒ်သိးလၢနတဲဖိၣ်ဃဲကၠီၤကၢၣ်န့ၣ် ကွၢ်လီၤဝဲဒၣ်, အ့ဟ့ၣ်ဒီးညၣ်ဖိတဘိတဖးဒိၣ်ဖိညါတၢ်အံၤဒုး, မ့ၢ်ယကဘၣ်မၤစၢၤအီၤတမံၤမံၤဧါဒီးနီၤ ကွၢ်, ဝဲနီၣ်ဘၣ်ဒၣ်လၢနီၤ ဒ်သိးလၢ စီၤပၤဖိမုၣ်နီၤ ဝဲဟ့ၣ်လီၤဝဲဒၣ်ဒီးနတဲနီၢ်ယူၤသံဒီးနီၢ်ယူၤမူန့ၣ်နီၤ, တထံၣ်ညါန့ၣ် ဝဲထုးလီၤဒၣ်လၢနတဲနီၢ်ယူၤသံအနီၢ်ယူၤမူန့ၣ်နီၤ ပှၤနီၤ, ဝဲထီၣ်လီၤဒၣ်ဖဲနတဲညၣ်ဃံ, ဖဲညၣ်တဘိန့ၣ်အဃံခိၣ်န့ၣ်နီၤ, ဝဲထီၣ်လီၤဝဲဒၣ်ဝံၤတဘျီညါန့ၣ် အဃံအကွဲသ့ၣ်တဖၣ်န့ၣ်ဒုး အဝဲဟးက့ၤဖှိၣ်ဒၣ်န့ၣ် ဃံကွဲဟးက့ၤဖှိၣ်တဘျီညါန့ၣ် ဟးက့ၤဟးက့ၤကဲထီၣ်က့ၤလၢနတဲ ညၣ်တဘိန့ၣ်နီၤ ကဲထီၣ်က့ၤဒၣ်လၢညၣ်ဒီဘိန့ၣ်နီၤ ကဲထီၣ်ဝဲညၣ်ဖးဒိၣ်တဘိန့ၣ်နီၤ, ကဲထီၣ်ဝဲဒၣ်ညၣ်ဖးဒိၣ်တဘိတဘျီညါန့ၣ်နီၤ ပှၤနီၤ တထံၣ်ညါန့ၣ် ညၣ်တဘိန့ၣ်တၢ်တဲအီၤ, ဒီးခွါဒီးနကဲမတၤတဂၤလဲၣ်တဲဝဲ, ဒီးယဲဒၣ်ဒီးခါကန့ၣ်န့ၣ်နီၤ ယဘၣ်ဟးဃုန့ၢ်လၢနီၤ တၢ်သူတၢ်ပိၤမး, ယဘၣ်ဟးဃုန့ၢ်ဝဲဒၣ်ကစီၤပၤတၢ်သူတၢ်ပိၤန့ၣ်နီၤ, ဒီးမ့ၢ်ယကဘၣ်လဲၤဃုဖဲလဲၣ်နီၤ သးတသ့ၣ်ညါယဘၣ်တဲဝဲ, ဖဲလဲၣ်နီၤ တၢ်သူတၢ်ပိၤန့ၣ် အိၣ်လၢဖိလီၤတဲဝဲ. မ့ၢ်ဘၣ်ဃးလၢတၢ်သူတၢ်ပိၤတလိၣ်န့ၣ် အိၣ်လီၤဒၣ်လၢနတဲဒီးတကးအခူအဝ့ၢ်နီၤ လၢဒီးတကးအကီၢ်န့ၣ်, ဒီးနဲဒၣ်ခွါဧၢ ဒီးလၢညါဒီး နဘၣ်ယဲၢ်တၢ်မနုၤလဲၣ်နၤတဲဝဲ, နီၤ တမ့ၢ်ဘၣ်လၢညါန့ၣ်ဒီး တဲဝဲသးဝဲဒၣ်ဒုးနီၤ, သးထီၣ်ဃုအီၣ်သးဆူးသးဆါန့ၣ်နီၤ သးထီၣ်ဝံၤအီၤန့ၣ်ဒီးပှၤဒ်သိးလၢ အကဲဒၣ်သးနၢၤန့ၣ်မးနီၤ သးနၢၤဘၣ်ကွၢ်န့ၣ်ဒီး သးဟးက့ၤလီၤဝဲန့ၣ်, သးဟးက့ၤလီၤတသ့ဘၣ်နီၤ သးနၢၤကွၢ်ခိၣ်ဃိန့ၣ်ဒီး ပှၤထံလီၤကဒါက့ၤဝဲန့ၣ်ဒီး ခိၣ်ဃိန့ၣ်နုၤနီၤ ထံလီၤကဒါက့ၤဒီး သးအိၣ်က့ၤဒၣ်လၢတၢ်ကိၢ်ကျါန့ၣ်, သးအိၣ်ဖဲတၢ်ကိၢ်ကျါန့ၣ်နီၤ ထီၣ်ဘးလၢဒီဒီနွံဝဲန့ၣ်နီၤ သးတူတကဲသးခီၣ်တကဲဘၣ်ဒီး ခိၣ်ဃိန့ၣ်တဲဝဲသးသံဝဲဒၣ်ဖဲန့ၣ်တဲဝဲ, သးသံဝဲဒၣ်ဖဲဝဲန့ၣ် ပှၤနံၣ်ညါလၢနတဲတနံၣ်ဘျဲၣ်လံနီၤ, ဒီးခါကန့ၣ်ဒုးတဲဝဲနဟးက့ၤမၤနမူထီၣ်ယၤဒီးနီၤ ပှၤအံၤ တဲဝဲခွါဘၣ်စံးဘျုးဘၣ်စံးဖှိၣ်နၤဖးဒိၣ်, ဒီးခါကန့ၣ်ဒုးနကလဲၤဃုဘၣ်ဃးလၢတၢ်သူတၢ်ဖိဒုးနီၤ, ကဲ ဒီးနမ့ၢ်လဲၤအီၤန့ၣ်ဒီး ကဲဒၣ်ယကလဲၤပျးနခံနီၤ ဘၣ်ဃးလၢဒီးတကးအိၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်နီၤ, သးသ့ၣ်ညါလၢာ်လံနီၤ တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်, တၢ်လၢဒီးတကးန့ၣ်နီၤ မုၢ်ဆါခါန့ၣ်နီၤ ဝဲဟးဃုအီၣ်ဝဲဒၣ်အဆူးအဆါန့ၣ်နီၤ, ဝဲဟးဃုအီၣ်ဝဲဒၣ်အဆူးအဆါန့ၣ်ဒီး နလဲၤန့ၣ်ဒုး နကဘၣ်ဟံးန့ၢ်မ့ၢ်ချ့လီၤတဲဝဲ, နဟံးန့ၢ်မ့ၢ်တချ့ဘၣ်န့ၣ်နီၤ ဝဲဒုးဒီးတကးဒုးမ့ၢ်သ့ၣ်ညါချုးနၤနီၤ ဝဲကဟဲလူၤအီၣ်သံပှၤလီၤတဲဝဲ, ဂ့ၤလံနီၤ တထံၣ်ညါန့ၣ်နီၤ ညၣ်တဘိဒီးန့ၣ် အဝဲလဲၤယူၤဒၣ်လၢထံကျါန့ၣ်နီၤ, ဝဲလဲၤယူၤဝဲဒၣ်လၢထံကျါန့ၣ် မ့မ့ၢ်လၢနတဲဖိၣ်ဃဲကၠီၤကၢၣ်ဒီးနတဲစီၤပၤပျဲၢ်ဖိဘီၣ်ဖိတဘျီညါန့ၣ်နီၤ, အဝဲထွဲအံၤလီၤနီၤ အဝဲထွဲတထွဲ အဝဲထွဲတထွဲပှၤနီၤ, တထံၣ်ညါဒုးနုၤ လဲၤခိးဒၣ်ပီၣ်လဲၣ်တဘ့ၣ်န့ၣ် လိၤလိၤကတုၤလၢနတဲပီၣ်လဲၣ်ဝါလဲၣ်န့ၣ်တပၤဒီး တ့တၢ်ညီလၢနတဲဒီဒီလၢအံၤလီၤ. မ့မ့ၢ်လၢနတဲစီၤပၤအဖိမုၣ်အီၤဒုးနီၤ, အတၢ်အိၣ်ခိးလၢနတဲလၢ သ့ၣ်ဖးဒိၣ်ခံဒုးဃဲနီၤ, ဆိကမိၣ်ဝဲဒၣ်ဒုးသးခွါကၠီၤကၢၣ်ဒၣ်နီၤ ကဟးက့ၤပိာ်ကၠိသးဒ်စံးလဲၣ်နီၤ, အိၣ်ခိးကွၢ်လၢ်ဝဲဒၣ်နတဲအခိၣ်ဒီးကိးမုၢ်နံၤနီၤ ကိးမုၢ်နံၤ, လၢန့ၣ်ဟီန့ၣ်နီၤ နတဲဖိၣ်ဃဲကၠီၤကၢၣ်န့ၣ်နီၤ တဘျီညါန့ၣ်ဒုး ဝဲထွဲထွဲအံၤလီၤနီၤ. ဝဲလဲၤလဲၤလဲၤတၢ်န့ၣ်ဒုးအုနီၤ, ပမ့ၢ်တဲဒီးလၢအဖုၣ်ဒုးတ့တၢ်လၢဒီလါဝဲဒီးနီၤ ဝဲလဲၤတုၤနီၤနီၤ. ဝဲလဲၤတုၤလံန့ၣ်နီၤ မ့ၢ်ဘၣ်လၢဒီးတကးအိၣ်တၢ်လီၢ်တၢ်ကျဲဟီန့ၣ်နီၤ ဝဲတယာ်ဝဲဒၣ်တဘၣ်ယဲၢ်ဘၣ်. ဝဲတယာ်ဝဲဒၣ်တဘၣ်ဘၣ်တဘျီညါန့ၣ် ဒီးဝဲကးဒၣ်လၢနတဲညၣ်ဖိတဘိန့ၣ်နီၤ. ဝဲကးဝဲဒၣ်လၢညၣ်ဖိတဘိန့ၣ်နီၤ တၢ်ကးဒီး ဖဲလဲၣ်နီၤ တဲဝဲခွါဧၢ, မ့ၢ်ဘၣ်ဃးလၢဒီးတကးအိၣ်တၢ်လီၢ်တၢ်ကျဲဒီး ဖဲလဲၣ်တလိၣ်လဲၣ်နီၤ တဲဝဲ, သးတယာ်တဘၣ်ဘၣ်ဒီးတဲဝဲ. တဲဝဲဒီးတကးအိၣ်တၢ်လီၢ်တၢ်ကျဲဒုးနီၤ နကဘၣ်လဲၤဒုးအိၣ်ညီတစဲးဖိဒံး, ဒီးတဲဝဲမ့ၢ်တနံၤမ့ၢ်တမံၤဒီး မၢလၢကဲဒၣ်ကစီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒီး အတၢ်အိၣ်ခိးနၤဖဲအံၤ ဒီးနဲဒၣ်ဒီးဒီးလၢယပျိခိၣ်န့ၣ်ဒီး တဲဝဲယကလဲၤဆှၢနၤ. ကဲ တထံၣ်ညါန့ၣ် ဝဲတဲဒၣ်ကစီၤပၤပျဲၢ်ဖိဘီၣ်ဖိန့ၣ်, ဒီးခါက့ၤန့ၣ်ဒုး တဲဝဲသုအိၣ်ခိးယၤဖဲအံၤနီၤ, ယၤဒုးယကလဲၤဝဲဆိဒီးလၢ ဒီးယခွါညၣ်ဖိတဘိ, ယကလဲၤဃုဆိတထံၣ်နီၤ. ဖဲန့ၣ်ဆၢကတီၢ်န့ၣ်နီၤ, ဝဲဒိးထီၣ်ဝဲဒၣ်လၢနတဲညၣ်ခိၣ်န့ၣ်နီၤ, ဝဲဒိးထီၣ်ဝဲဒၣ်လၢညၣ်ခိၣ်တဘျီညါန့ၣ်နီၤ ဝဲလဲၤဝဲဒၣ်လီၤ. အဝဲလဲၤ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 တၢ်န့ၣ်ဒုး လဲၤဝဲတုၤလၢနတဲ ဒီးတကးအိၣ်တၢ်လီၢ်န့ၣ်နီၤ ဘၣ်ဆီကွၢ်ဟုဝဲဒၣ်ဒုးမးမးလီၤနီၤ. ပှၤဝဲလဲၤတုၤတၢ်န့ၣ် ဘၣ်ဒီးလၢနတဲဒီးတကးန့ၣ် ဝဲဟးက့ၤဃဲနၤနီၤ. ဘၣ်ဒီးလၢနတဲဒီးတကးဟးက့ၤတဘျီညါန့ၣ် ကလဲၤဟံးန့ၢ်ဝဲဒၣ်ဒုးနီၤ လဲၤဟံးန့ၢ်ဝဲဒၣ်တဘူၣ်ဘၣ်. တဲဝဲအဒုးတဲဝဲခွါဧၢနီၤ ဘၣ်ဃးလၢဒီးတကးဒုးအိၣ်ဖဲလီၤနီၤ, အတၢ်သူတၢ်ပိၤဒုးအိၣ်ဖဲလီၤနီၤ, အလံၤထူလံၤစ့ဒုးတဲဝဲအိၣ်ဖဲအံၤလီၤ. တၢ်မ့ၢ်တၢ်ဒုးခါက့ၤန့ၣ်ဒုးနီၤ ပလဲၤဖီၣ်န့ၢ်တဘူၣ်ဒံးဘၣ်, ပကဘၣ်မံအိၣ်ခိးဆိပာ်စၢၤဖဲတနၤ လၢမုၢ်ဆ့ၣ်ထီၣ်ဒီးမးနီၤ, အမ့ၢ်လဲၤဃုအီၣ်ဆူ မ့ၢ်လဲၤဃုအီၣ်ဆၣ်မး ဒီးပမ့ၢ်ဘၣ်လဲၤဖီၣ်န့ၢ်ဒီး တဲဝဲပကလဲၤဖီၣ်န့ၢ်. ဒီးမ့မ့ၢ်ကန့ၣ်ကန့ၣ်ယါ တထံၣ်ညါန့ၣ်နီၤ ဖိၣ်ဃဲကၠီၤကၢၣ်န့ၣ် ဝဲမံတ့ၢ်ဝဲဒၣ်လၢ နတဲဒ်သိးလၢပီၣ်လဲၣ်နံၤနီၤ ဒ်သိးလၢကိးခိၣ်တက့ဖိတက့ဖိန့ၣ်နီၤ ဝဲမံတ့ၢ်ဝဲဒၣ်ဖဲန့ၣ်တနၤနီၤ, ဝဲအိၣ်ဝဲဒၣ်ဒီးညၣ်ဖိတဘိန့ၣ်နီၤ ပှၤလၢမုၢ်ဝါထီၣ်တဘျီညါန့ၣ် ဝဲလဲၤဆီကွၢ်ဟုဝဲဒၣ်ဃဲနၤဟံၣ်ဧါန့ၣ်, ဝဲလဲၤဆီကွၢ်ဟုဝဲဒၣ်န့ၣ်နီၤ ကွၢ်ဟုကွၢ်ဟုပှၤနီၤ, အိၣ်ညီတဖျၢၣ်ဖိယနီၤ တဖျၢၣ်ဖိလၢ နတဲတၢ်ကိၢ်လီၤထီၣ်ကဘီကဘီဖိလံနီၤ ဒီးတကးဒီး အဖိအလံၤသ့ၣ်တဖၣ်န့ၣ်ဒုးနီၤ ကဘၣ်ဃုအီၣ်ဆူ ကဘၣ်ဃုအီၣ်ဆၣ်လီၤနီၤ တဘျီညါန့ၣ်ဒုးနီၤ ကဘၣ်ဟးဃုအီၣ်ဆူ ကဘၣ်ဟးဃုအီၣ်ဆၣ်လီၤနီၤ ကဲ တထံၣ်ညါန့ၣ် ဒီးတကးန့ၣ် ကွဲထီၣ်လိာ်သးဒီးအဖိဒီးအလံၤတဘျီညါန့ၣ်ဒုး ဝဲလဲၤလီၤနီၤ ဝဲတနီၣ်အိၣ်ခိးဝဲဒၣ်န့ၣ်တဲ အတၢ်သူတၢ်ပိၤနီတဂၤယဲဘၣ်နီၤ တၢ်လၢအပူၤကွံာ်န့ၣ်နီၤ အအိၣ်တၢ်လီၢ်တၢ်ကျဲသ့ၣ်တဖၣ်အံၤဒုးနီၤ တမ့ၢ်လၢပှၤဟဲတုၤနီတဂၤယဲဘၣ်တၢ်န့ၣ် တထံၣ်ညါန့ၣ် ဝဲကဲ ဒ်သိးလၢနတဲညၣ်ဖိတဘိန့ၣ် ဝဲတဲဒၣ်နတဲဖိၣ်ဃဲကၠီၤကၢၣ်န့ၣ်နီၤ ကဲတဲဝဲခွါဖိ ခါက့ၤန့ၣ်ဒုးလဲၤထီၣ်တဲဝဲ လဲၤထီၣ်န့ၣ်နီၤ ဖီၣ်န့ၢ်အီၤမ့ၢ်ချ့တဲဝဲ ဖီၣ်န့ၢ်မ့ၢ်ချ့ဝဲန့ၣ်နီၤ ကရီဟးက့ၤစံၣ်အီၤဒီးဖူထီၣ်လၢယပျိခိၣ်အံၤတဲဝဲ ဂ့ၤလံတဲဝဲ တဘၣ်တၢ်နီတမံၤဘၣ်နီၤ ပှၤနီၤ ဖဲန့ၣ်ဆၢကတီၢ်န့ၣ်ဒုး အဝဲလဲၤဃီၤဒၣ်န့ၣ် အဝဲလဲၤလဲၤလဲၤန့ၣ် ဝဲကွၢ်တၢ်လၢနတဲဒီးတကးဒုးနီၤ လဲၤတၢ်ဒုးခံတဒၢလံနီၤ တထံၣ်ညါန့ၣ် ဝဲထီၣ်ဒၣ်လၢနတဲဒီးတကးတၢ်လီၢ်တၢ်ကျဲန့ၣ်နီၤ အဝဲဟးလူၤဃုဒၣ်န့ၣ်နီၤ ဟးလူၤဃု ဟးလူၤဃုပှၤ ဟးကုၢ်ထီၣ်ဝဲဒၣ်တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်နီၤ ပှၤဒီးဝဲပျံၤတၢ်စ့ဒိၣ်ယၢ်ဒုးနီၤ မ့မ့ၢ်တၢ်မံၤမံၤ ဒီးဝဲပျံၤတၢ်ဝဲဖုးတၢ်စ့ဒိၣ်ယၢ်နီၤ ဝဲဟးကွၢ်ကွၢ်ကွၢ်ပှၤတၢ်ဒုးနီၤ ဃုတဘၣ်နီတဘျီဒီးခဲကိာ်ဒုးနီၤ ဒီးတကးဒုးနီၤ ကဟးက့ၤချုးန့ၢ်ပှၤတဲဝဲတၢ်မၤတခီအံၤ ပှၤတထံၣ်ညါန့ၣ် ဝဲဃုဃုဃုတဖျၢၣ်ဖိယဲနီၤ ဃုထီၣ်ဝဲဒၣ်တဖျၢၣ်ဖိန့ၣ်နီၤ ဝဲကုၢ်ထီၣ်ဝဲဒၣ်န့ၣ် ကဘၣ်မ့ၢ်တၢ်တဖျၢၣ်လီၤ အပူၤဒုးနီၤ တၢ်သူတၢ်ပိၤဒုးအိၣ်ပှဲၤပှဲၤလီၤနီၤ တထံၣ်ညါန့ၣ် ဒီးဝဲဃါခိၣ်န့ၣ်ဒီး ဝဲကရီဟးက့ၤလီၤစံၣ်ဝဲဒၣ်န့ၣ် ဝဲဟးက့ၤစံၣ် ဟးက့ၤစံၣ်နီၤ ပှၤဝဲဟးက့ၤတုၤလၢနတဲညၣ်ဖိတဘိန့ၣ်အိၣ်န့ၣ်နီၤ ဟးက့ၤတုၤဝဲဒၣ်လၢညၣ်ဖိတဘိန့ၣ်အိၣ်တဘျီညါန့ၣ် ဝဲကရီထီၣ်ဒၣ်လၢနတဲအခိၣ်န့ၣ် ကရီထီၣ်ဝဲဒၣ်လၢအခိၣ်န့ၣ်ဒုး ပှၤတထံၣ်ညါန့ၣ် ညၣ်ဖိတဘိတထွဲအံၤလီၤနီၤ ဝဲထွဲခံ ဝဲထွဲဒၣ်န့ၣ်ဒီး ခံပီၢ်တဒၢထီၣ်တစဲးဖိဒီးနီၤ ခံပီၢ်တဒၢထီၣ်တစဲးဖိဒီး လၢန့ၣ်ဟီဒုး နတဲဒီးတကးန့ၣ်နီၤ ဝဲလဲၤတၢ်ဒုးန့ၢ်ညီလၢကျဲတကုးဖိလံနီၤ ဝဲလဲၤတၢ်န့ၣ်ဒုးန့ၢ်ညီလၢကျဲတကုးဖိလံ ကနၣ်ဝဲဒၣ်ဒ်အံၤ တၢ်မၤတခိၣ်ဒုးတလိၤညါဘၣ်နီၤ ဒ်သိးလၢဒီးတကးန့ၣ် တထံၣ်ညါန့ၣ်နီၤ ကဲတဲဝဲ ခါန့ၣ်ဒုးဃါခိၣ်နီၤ ပက့ၤကွၢ်ပၠးဒ်နီၤ ဒီးယဟးကိးမုၢ်နံၤကိးမုၢ်နံၤနီၤ တၢ်တလီၤတိၢ်တၢ်တလီၤဆီဘၣ်ယၤကၢနီတမံၤဘၣ်နီၤ ဒီးတၢ်တနံၤညါန့ၣ် တဲဝဲတၢ်လီၤတိၢ်တၢ်လီၤဆီတစဲးဖိ ပှၤတထံၣ်ညါဝဲဟးက့ၤဝဲဒၣ်န့ၣ် ဝဲဟးက့ၤဟးက့ၤနီၤ ဝဲဟးက့ၤတုၤဒၣ်လၢနတဲလၢအတၢ်လီၢ်တၢ်ကျဲန့ၣ် ဟးက့ၤတုၤဝဲဒၣ်လၢအတၢ်လီၢ်တၢ်ကျဲတဘျီညါန့ၣ်နီၤ ပှၤဝဲဟးက့ၤကွၢ်ဒၣ်သ့ၣ်တၢ်န့ၣ်နီၤ ဝဲဒီးသ့ၣ်တၢ်ဖိတဖျၢၣ်ဒုးလီၤမၢ်လံနီၤ ပှၤတထံၣ်ညါန့ၣ်နီၤ ဝဲကိးဖိဒၣ်ဖိန့ၣ် ကဲတဲဝဲဖိလံဧၢနီၤ ခါကန့ၣ်ဒုးနီၤ ပှၤဟဲဖီၣ်န့ၢ်ပတၢ်သူ အကဲဒၣ်ပတၢ်သူပတၢ်ပိၤလံ ကဲ ခါန့ၣ်ဒုးပကဘၣ်စးထီၣ်လူၤလီၤနီၤ ပှၤတထံၣ်ညါန့ၣ်နီၤ အဝဲလူၤဒီးလူၤလၢန့ၣ်န့ၣ် ဖိၣ်ဃဲကၠီၤကၢၣ်နီၤ ဟးက့ၤစံၣ်ဒီးဟးက့ၤစံၣ်လီၤနီၤ ဟးက့ၤစံၣ်က့ၤစံၣ်နီၤ တုၤလၢနတဲကစီၤပၤပျဲၢ်ဖိဘီၣ်ဖိအိၣ်လံနီၤ တုၤလၢကစီၤပၤပျဲၢ်ဖိဘီၣ်ဖိအိၣ်တဘျီညါန့ၣ်နီၤ တထံၣ်ညါန့ၣ်ဝဲတဲဝဲဒၣ်ကစီၤပၤပျဲၢ်ဖိဘီၣ်ဖိန့ၣ် ကဲ အဒုနီၤ တဲဝဲမၤမ့ၢ်ချ့နီၤ, မၤမ့ၢ်တချ့ဘၣ်ဒုနီၤ လၢန့ၣ်ဒုးကဲဒၣ်ဒီတကးဒုးဟဲလူၤပှၤလံ. ပှၤတထံၣ်ညါန့ၣ်နီၤ အဝဲဃၣ်ဘၣ်ထီၣ်ဝဲဒၣ်အချံခိၣ်လၢဘၣ်ဘၣ်န့ၣ်နီၤ အဝဲဖူထီၣ်ညါလၢနတဲချံပူၤနီၤ မ့မ့ၢ်လၢနတဲညၣ်ဖိတဘိန့ၣ်န့ၣ်နီၤ ဝဲက့ၤအိၣ်ဒၣ်လၢနတဲပီၣ်လဲၣ်ပူၤန့ၣ်နီၤ ဝဲစံးဘျုးစံးဖှိၣ်ဝဲဒၣ်ဝံၤတဘျီညါန့ၣ်န့ၣ် ပှၤမ့မ့ၢ်လၢနတဲဖိၣ်ဃဲကၠီၤကၢၣ်ဒီးနတဲဒီးကစီၤပၤပျဲၢ်ဖိဘီၣ်ဖိဒုးဟးက့ၤလံ. ဟးက့ၤဟးက့ၤလၢနန့ၣ်နီၤ ဒီတကးနီၤ လူၤဒီးလူၤ လူၤဒီးလူၤ လူၤဝဲတစ့ဖိန့ၣ်နီၤ ကွၢ်ကၠိဝဲဒၣ်ဒုးနတဲတဖျါလၢၤဘၣ်နီၤ ကွၢ်ကၠိဝဲဒၣ်တဖျါလၢၤဘၣ်န့ၣ် ပှၤ ဒ်သိးလၢနတဲဖိၣ်ဃဲကၠီၤကၢၣ်န့ၣ်နီၤ အဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤဒီးနီၤ အဝဲဟးက့ၤတုၤလၢနတဲကစီၤပၤဖိမုၣ်အိၣ်န့ၣ်နီၤ ဟးက့ၤတုၤလၢကစီၤပၤဖိမုၣ်အိၣ်တဘျီညါန့ၣ်ဒီး အဝဲလဲၤကိးန့ၢ်ဝဲဒၣ်န့ၣ် ဝဲလဲၤကိးန့ၢ်ဝဲဒၣ်ကစီၤပၤဖိမုၣ်န့ၣ်နီၤ လဲၤကိးန့ၢ်ဝဲဒၣ်ကစီၤပၤဖိမုၣ်ဝံၤတဘျီညါန့ၣ် အတၢ်က့ၤထီၣ်ဒၣ်လၢနတဲချံပူၤန့ၣ်နီၤ ကဲ အဒုးတဲဝဲပကဘၣ်က့ၤလီၤ တဲဝဲခွါမုၣ်ဧၢနီၤ ဒီးတဲဝဲဒီးမ့ၢ်ဘၣ်က့ၤတက့ၢ်ဧါနီၤ ဘၣ်တၢ်နီတမံၤဝဲလဲၣ် တထံၣ်ညါန့ၣ် ဝဲထီၣ်ဝဲဒၣ်လၢချံပူၤအီၤန့ၣ် အဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤနီၤ ပီၣ်တုၤလၢနတဲပီၣ်လဲၣ်ခၢၣ်သး ကနၣ်လၢတုၤလၢပီၣ်လဲၣ်ခၢၣ်သးတဘျီညါန့ၣ် ဒ်သိးလၢနတဲဖိၣ်ဃဲကၠီၤကၢၣ်န့ၣ်ဟီန့ၣ်နီၤ ကစီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုးတၢ်ကွၢ်တမုာ်ဘၣ်နီၤ ကစီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ် တၢ်ကွၢ်တမုာ်ဘၣ်တဘျီညါဝဲန့ၣ် တၢ်တဒးဝဲဒၣ်န့ၣ်နီၤ တၢ်တီၢ်ဝဲဒၣ်ဒီးလီၤတဲာ်ဒၣ်လၢနတဲလၢပီၣ်လဲၣ်ပူၤန့ၣ် လီၤတဲာ်ဒၣ်လၢပီၣ်လဲၣ်ပူၤတဘျီညါန့ၣ် ဒီးကစီၤပၤဖိမုၣ်အီၤဒီး ဒီးတဲဝဲဒီး နမၤညီတဲဝဲယခွါဖိၣ်ဃဲတၢ်ကဘၣ်လဲၣ်နီၤ တဲဝဲနဘၣ်လိၣ်တဲာ်တၢ်နီတဖျၢၣ်ဘၣ်တဲဝဲ ခဲအံၤန့ၣ်ဒုးနီၤ နက့ၤပယီၤပခံတခီတဲဝဲ ပှၤနီၤ တထံၣ်ညါန့ၣ်နီၤ ဒ်သိးလၢ နတဲဖိၣ်ဃဲကၠီၤကၢၣ်န့ၣ်နီၤ ဝဲအိၣ်ဒၣ်လၢပီၣ်လဲၣ်ပူၤ နတဲဝဲသံ ဝဲသံတဘျီညါန့ၣ်နီၤ ပှၤမ့မ့ၢ်လၢနတဲ ကစီၤပၤဖိမုၣ်ဒီးနတဲဒီးကစီၤပၤပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုး ဝဲဟးက့ၤလံ အဝဲဟးက့ၤဟးက့ၤတၢ်န့ၣ်ဒုးနီၤ ပမ့ၢ်တဲဒီးလၢအဖုၣ်တကပၤနီၤ ပမ့ၢ်တဲဒီးလၢအဖုၣ်န့ၣ် ဝဲဟးက့ၤတုၤလၢနတဲကစီၤပၤခူဝ့ၢ်န့ၣ်နီၤ ဟးက့ၤတုၤလၢကစီၤပၤခူဝ့ၢ်တဘျီညါန့ၣ် ကစီၤပၤဒုးအိၣ်ခိးတဂၢၢ်လီၤပာ်အခိၣ်လံနီၤ အိၣ်ခိးတဂၢၢ်လီၤပာ်ဒီးအခိၣ်တဘျီညါန့ၣ်နီၤ ပှၤနီၤထံၣ်ညါန့ၣ် ဟးက့ၤကံၣ်လီၤလံ ပာ်ဒီးကစီၤပၤဖိမုၣ်နီၤ ဒီးဘၣ်ဃးလၢနီၤ တၢ်သူတၢ်ပိၤနီၤ တထံၣ်ညါန့ၣ်နီၤ ကစီၤပၤဖိမုၣ်န့ၣ်က့ၤဖီၣ်ဟုးတ့ၢ်ဝဲဒၣ်မိၢ်ပၢ်န့ၣ်နီၤ ဝဲကွၢ်ဒၣ်နတဲပျဲၢ်ဖိဘီၣ်ဖိန့ၣ် ဒီးတဲဝဲ ဒီးသုလဲၤမၤဖိၣ်ဃဲကၠီၤကၢၣ်ဂၤဖဲလဲၣ်တဲဝဲ ဒီးမ့ၢ်ဘၣ်ဃးလၢဖိၣ်ဃဲကၠီၤကၢၣ်ဒီးတဲဝဲ ပှၤတၢ်န့ၣ် တၢ်တကျိၤတၢ်တကျါတဲဝဲ တၢ်လဲၤတကုာ်ဒီးတၢ်လီၤမၢ်နီၤ ဒ်သိးလၢကစီၤပၤဖိမုၣ်နီၤ ဝဲသ့ၣ်ညါဝဲဒၣ်နီၤ ဝဲတတဲပၠးပၢ်ဒံးဘၣ် ပှၤတထံၣ်ညါန့ၣ်နီၤ ဝဲပတြၢၤဒၣ်နတဲပျဲၢ်နွံဂၤနီၤ ပတြၢၤဒၣ်ကးနၤ ပှၤတဲဝဲသုလဲၤကူၣ်ယၤန့ၢ်ယၤဒုးတလိၣ်ဘၣ်တဲဝဲ မ့ၢ်ဘၣ်ဃးလၢယဖိမုၣ်န့ၣ်နီၤ ယကဟ့ၣ်လီၤသုတဲဝဲ ယကဟ့ၣ်ဒုးမံဃုာ်သုနီၤ ဘၣ်ဃးလၢသုနီၤ တဂၤတနၤတဂၤတနၤကိးဂၤဒဲးလီၤတဲဝဲ ပှၤဒ်သိးလၢပှၤနွံဂၤန့ၣ် ကနၣ်ဝဲဒၣ်တၢ်လိၤညါဘၣ်ယဲနီၤ ဒီးတဲဝဲဖါတံၢ်ကစီၤပၤနတဲဒၣ်န့ၣ် လီၤတံၢ်ယၤတဲဝဲ အတလီၤတံၢ်ဒီးဘၣ်လဲၣ် ပတဲပၠးနတၢ်ဒီး ပတဲပၠးဒီးလီၤတံၢ်ဒီးတဲဝဲ မ့ၢ်တလီၤတံၢ်ဘၣ်ဒီး ပကတဲနၤဝဲလဲၣ်နီၤ တဲဝဲပျဲၢ်ဖိဘီၣ်ဖိ ပှၤသူၣ်ခုသးခုယၤနီၤ တဘျီညါန့ၣ် ဒ်သိးလၢနတဲဖိၣ်ဃဲကၠီၤကၢၣ်န့ၣ်န့ၣ်နီၤ တထံၣ်ညါန့ၣ် ဝဲထီၣ်ပူၤလၢနတဲပီၣ်လဲၣ်ပူၤလၢထးနီၤ ညၣ်ဖိတဘိန့ၣ်နီၤ သ့ၣ်ညါဝဲဒၣ်လံ ပှၤတဂၤဒုးနီၤ တမ့ၢ်လၢအက့ၤတုၤဒံးဘၣ်နီၤ အဝဲတယာ်ဒၣ်ဘၣ်လံ ပှၤတဂၤဒုးနီၤ ကဘၣ်မ့ၢ်လၢ ကစီၤပၤပျဲၢ်ဖိဘီၣ်ဖိန့ၣ် တၢ်ကွၢ်တမုာ်ဘၣ်ဒီး တၢ်ကဘၣ်ကူၣ်သံအီၤဒီးတမံၤမံၤလီၤနီၤ ဖဲန့ၣ်ဆၢကတီၢ်န့ၣ်နီၤ လၢညၣ်တဘိနီၤ အဝဲဟးယူၤဝဲဒၣ်ဖဲပီၣ်လဲၣ်ပူၤန့ၣ် ဟးယူၤဝဲဒၣ်ဖဲပီၣ်လဲၣ်ပူၤန့ၣ်နီၤ ဝဲဟးဟးဒီးဝဲထံၣ်ဒၣ်လၢနတဲပှၤထီၣ်ဖီတဂၤ ဝဲထံၣ်ဒၣ်လၢပှၤထီၣ်ဖီတဂၤန့ၣ် ဝဲကွၢ်ကွၢ်ဒီး ဘၣ်ဒီးလၢနတဲ ဖိၣ်ဃဲကၠီၤကၢၣ်မုၣ်တဲဝဲ သးခွါဖိၣ်ဃဲကၠီၤကၢၣ်မုၣ်တဲဝဲပှၤတဂၤ ဒီးတၢ်ဒုးဒီးလၢအပူၤကွံာ်ဒီးမၤစၢၤယၤယဲဒီး မၤတမူထီၣ်ယၤယဲဒီး တၢ်ဒုးမ့ၢ်ယကဘၣ်မၤဒီးကလဲၣ်နီၤ တၢ်ယကဘၣ်သးမၤစၢၤဒၣ်က့ၤအီၤယဲနီၤ ဝဲဆိကမိၣ်ဆိကမိၣ်ဒ်သိးလၢယမၤတမူထီၣ်ကန့ၢ်အဂီၢ်ဒီးပှၤတဂၤဒုးနီၤ ယကဘၣ်ဃုကျဲတဘိဘိလီၤ ပှၤထံၣ်ညါန့ၣ် ဝဲတယာ်လံနီၤ ဝဲတယာ်တယာ်ပှၤနီၤ တၢ်ဒုးယကဘၣ်လဲၤဃုန့ၢ်အီၤလၢနီၤ တၢ်တမံၤယၤဒီးနီၤ ဝဲနီၣ်ဘၣ် ဒ်သိးလၢနတဲပီၣ်လဲၣ်ပူၤန့ၣ်နီၤ ဘၣ်ဒီးကအိၣ်ဒီးလၢမ့ၢ်ထးဆါယဲနီၤ တၢ်လၢလၢမ့ၢ်ထးဆါန့ၣ် နဖီၣ်န့ၢ်မ့ၢ်န့ၢ်နီၤ ပှၤကညီမးမၤမူထီၣ်န့ၣ်ဒ်နီၤ ဖဲန့ၣ်ဆၢကတီၢ်န့ၣ်နီၤ အဝဲလဲၤဃုဝဲဒၣ်လံ အဝဲလဲၤဃုလဲၤဃုနီၤ ဟးဃုဖဲန့ၣ်ဒုး နတဲတနံၤဘၣ်တနံၤနီၤ တနံၤဘၣ်တနံၤနီၤ လၢန့ၣ်ဟီဒုးနတဲကစီၤပၤဖိမုၣ်န့ၣ်နီၤ သီၣ်တမုာ်သဲတမုာ်လၢၤဘၣ်နီၤ မိၢ်ပၢ်စၢ်တၢ်တဒုနီၤ ဝဲတဲလၢၤဘၣ်နီၤ ပှၤတထံၣ်ညါန့ၣ် ကစီၤပၤဒုးကွၢ်ဖိမုၣ်န့ၣ်နီၤ လီၤတိၢ်လီၤဆီဘၣ်လံနီၤ ဟ့ၣ်ဒီးသးဖိမုၣ်ဒီး သးပိၢ်သးစၢ်တၢ်ဒီး တပိၢ်တၢ်တတဲတၢ်ဒီး ကလဲၣ်ခီလဲၣ်နီၤ သးတယာ်တၢ်ကိၢ်တၢ်ခံဘၣ်ဘၣ်လဲၣ်နီၤ တထံၣ်ညါန့ၣ် ဒ်သိးလၢနတဲညၣ်ဖိတဘိန့ၣ် ဝဲဟးဃုဟးဃုဝဲဒၣ်ဒီးနီၤ ဝဲထံၣ်ဝဲဒၣ်န့ၣ်လၢမ့ၢ်ထးဆါလံနီၤ, ထံၣ်ဝဲဒၣ်သ့ၣ်န့ၣ်နီၤ ကဘၣ်လဲၤဖီၣ်န့ၢ်ဝဲဒၣ်ဒုးလၢကီကီခဲခဲလီၤနီၤ, ကဘၣ်လဲၤဖီၣ်န့ၢ်ဝဲဒၣ်အပိစါကၠါလၢတမျိုးမးန့ၣ် ကစၢ်တယာ်ဝဲဒၣ်တဘၣ်ဘၣ်နီၤ. ပှၤတထံၣ်ညါန့ၣ် ဝဲဟးဃုကျဲလံ, ဝဲဟးဃုကျဲဟးဃုကျဲန့ၣ် ဟးဃုဝဲဒၣ်ဒီး ပှၤတၢ်ဒုး ယကဘၣ်ဝၢ်လီၤဖီၣ်န့ၢ်ဖဲလီၤ, ယဝၢ်လီၤဖီၣ်န့ၢ်ဖဲမ့ၢ်န့ၢ်အီၤန့ၣ် ဒီးယကဘၣ်ကရီဟးက့ၤထီၣ်လီၤနီၤ. တထံၣ်ညါန့ၣ် အဝဲကွၢ်တၢ်ဖဲန့ၣ် ဒီးအဝဲယူၤလီၤဝဲဒၣ်န့ၣ်, အဝဲယူၤလီၤဝဲဒၣ်န့ၣ်နီၤ လဲၤတုၤညီလၢနတဲလၢမ့ၢ်ထးဆါအိၣ်န့ၣ်, လဲၤယူၤတုၤဝဲဒၣ်လၢလၢမ့ၢ်ထးဆါအိၣ်တဘျီညါန့ၣ် အဝဲဖီၣ်န့ၢ်ဝဲဒၣ်တဝံၤလံ, ဖီၣ်န့ၢ်ဝဲဒၣ်ဝံၤတဘျီညါန့ၣ် အဝဲဃၣ်ခိၣ်ဒီးဝဲဟးက့ၤလီၤ. အဝဲဟးက့ၤဟးက့ၤနီၤ အဝဲဟးက့ၤတုၤလၢနတဲဖိဃဲကၠီၤကၢၣ်ကၠိန့ၣ်နီၤ, ဟးက့ၤတုၤလၢဖိဃဲကၠီၤကၢၣ်အိၣ်တဘျီညါန့ၣ် ဒီးပှၤဖှူလီၤန့ၢ်ဝဲဒၣ်ဒီးအလိဒီးအယီၢ်န့ၣ်လၢကနၤနီၤ, ဖှူလီၤန့ၢ်ဝဲဒၣ်လၢကနၤနၤဝံၤတဘျီညါန့ၣ်နီၤ တထံၣ်ညါန့ၣ်အိၣ်တကၠိဖိန့ၣ်နီၤ တၢ်ကဲထီၣ်က့ၤဒၣ်လၢနတဲပှၤကညီနီၤ အတၢ်တမူထီၣ်က့ၤဝဲဒၣ်န့ၣ်နီၤ, တုၤလၢတၢ်တမူထီၣ်က့ၤတဘျီညါန့ၣ် ပှၤဝဲကွၢ်ဒၣ်ညၣ်ဖိတဘိနီၤ, အဝဲစံးဘျုးဝဲစံးဖှိၣ်ဒၣ်ဒိၣ်မး တဲဝဲဒီးခွါဧၢ, တဲဝဲနမၤစၢၤယၤဒီး တဲဝဲဘၣ်သးခုဖးဒိၣ်, ဒီးပှၤသ့ၣ်တဖၣ်အံၤ ဒီးယဟဲမၤစၢၤဝဲန့ၣ်လၢခံကတၢၢ်ဒီး အဝဲကူၣ်သံကူၣ်ဆါကဒါက့ၤယၤဒီးနီၤ တလိၣ်ဘၣ်နီၤ, ခီဒီးတဘၣ်တၢ်နီတမံၤဘၣ်တဲဝဲ. ဒ်သိးလၢနတဲညၣ်ဖိတဘိန့ၣ် တၢ်ဟးက့ၤဆှၢက့ၤဝဲဒၣ်န့ၣ်နီၤ, တၢ်ဟးက့ၤဆှၢဟးက့ၤဆှၢဒီး တၢ်ဟးက့ၤပာ်လီၤလၢနတဲလၢကီးခိၣ်န့ၣ်နီၤ လၢနတဲပီၣ်လဲၣ်နံၤနီၤ, ဟးက့ၤပာ်လီၤလၢနတဲပီၣ်လဲၣ်နံၤဝံၤတဘျီညါန့ၣ်ဒုး ဒ်သိးလၢနတဲဖိၣ်ဃဲကၠီၤကၢၣ်န့ၣ်နီၤ အဝဲဃၣ်ခိၣ်ဒီးဝဲဟးက့ၤယဲလီၤနီၤ. ဒ်သိးလၢနတဲတၢ်တနၤနီၤ စီၤပၤဖိမုၣ်န့ၣ်နီၤ, စီၤပၤဖိမုၣ်နီၤ တၢ်မံမီၢ်ဘၣ်အီၤယဲနီၤ, တၢ်မံမီၢ်ဒၣ်လၢနတဲဖိၣ်ဃဲကၠီၤကၢၣ်န့ၣ်နီၤ အဝဲဟးက့ၤနၤနီၤ. ပှၤလၢန့ၣ်ဟီန့ၣ် နတဲဖိၣ်ဃဲကၠီၤကၢၣ်ဒီးဟးက့ၤလံနီၤ, တအီၣ်ဘၣ်မ့ၤတအီၣ်ဘၣ်ထံဘၣ်ဒီးတဘျုးသီလံနီၤ. ဝဲဟးက့ၤဟးက့ၤဝဲန့ၣ်နီၤ ဒ်သိးလၢစီၤပၤဖိမုၣ်န့ၣ် အဝဲတဲဒၣ်ပၢ်န့ၣ်, ပှၢ်ပၢ်တဲဝဲ သးအဲၣ်ဒိးလဲၤထီၣ်မးလၢမူခိၣ်တဲဝဲ, သးအဲၣ်ဒိးကွၢ်လီၤကၠိတၢ်လၢဘၣ်ဃးလၢနီၤ ဒ်သိးလၢပှၤဒူပှၤသဝီနီတဘျီဖိဝဲဒီးမ့ၢ်ကသ့ယၤ, ဒီးပၢ်တဲအီၤဒီးဖိမုၣ် ဒီးလိၣ်ဝဲလဲၣ်နၤ နမ့ၢ်အဲၣ်ဒိးလဲၤထီၣ်လၢမူခိၣ်ဒီးတဲဝဲနလဲၤထီၣ်သ့လီၤမး, ဒီးတၢ်ကိၢ်တၢ်ဂီၤတအိၣ်မးနီတမံၤမးတဲဝဲပၢ်တဲ. ဝဲလဲၤထီၣ်ဒၣ်လၢနတဲမူခိၣ်န့ၣ်နီၤ, ဝဲလဲၤထီၣ်လဲၤထီၣ်တုၤတဘျီညါန့ၣ် အဝဲကွၢ်လီၤတၢ်နတဲဝး, အဝဲကွၢ်လီၤတၢ်နတဲဝး အဝဲကွၢ်လီၤတၢ်နတဲဝးဝးလီၤနီၤ, ဝဲကွၢ်လီၤတၢ်လ့ထံၣ်လ့ထံၣ်နီၤ, ဝဲကွၢ်လီၤဝဲဒၣ်ဝံၤတဘျီညါ ဝဲကွၢ်ကွၢ်လၢနပှၤဟးက့ၤညီတဂၤနီၤ, ပှၤကညီနီၤ ဟးက့ၤညီသူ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 ဒီး ပှၤတထံၣ်ညါန့ၣ် ဝဲက့ၤလီၤကိးဒၣ်အပျဲၢ်မုၣ်ဒီးနီၤ, ဝဲက့ၤလီၤကိးဒၣ်အပျဲၢ်မုၣ်, အဝဲက့ၤလီၤကိးဒၣ်အပျဲၢ်မုၣ်န့ၣ်နီၤ, အပျဲၢ်မုၣ်န့ၣ်ဟဲထီၣ်ဝဲဒၣ်န့ၣ် အပျဲၢ်မုၣ် ဝဲတဲဒၣ်ပျဲၢ်မုၣ်န့ၣ် ကဲတဲဝဲဒီးနကွၢ်ကၠူၣ်ပၠးဒ်ဒီး ပှၤဟးက့ၤလီၤလၢန့ၣ်တဂၤ ပှၤဟးက့ၤလၢန့ၣ်တဂၤ ယကွၢ်လီၤဂာ်မး ကဟဲလၢအံၤမးတဲဝဲ, ဒီးတဲဝဲအဃၣ်ခိၣ်ဒုးလိၤမးလံတပၤမး. ပှၤထံၣ်ညါန့ၣ်နီၤ တၢ်ဟဲဘူးထီၣ်ဘူးထီၣ်ဘူးထီၣ်တဘျီညါန့ၣ် ဝဲကွၢ်တၢ်န့ၣ် ဘၣ်လၢနတဲဖိၣ်ဃဲကၠီၤကၢၣ်န့ၣ်နီၤ, ဖိၣ်ဃဲကၠီၤကၢၣ်န့ၣ် ဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤနီၤ ဝဲဟးက့ၤတုၤလၢနတဲစီၤပၤခူဝ့ၢ်န့ၣ်နီၤ, ဟးက့ၤတုၤလၢစီၤပၤခူဝ့ၢ်တဘျီညါန့ၣ် ဒီးကစီၤပၤကွၢ်ဃီဒၣ်, ဒီးဖိဒိၣ်ဒီးပှၤဟးက့ၤတမီၢ်ဂီၤလံဒီး ဒ်သိးလၢနဲဒၣ်နပၢၢ်ထီၣ်ခါလၢ်တဲဝဲ, တဲဝဲယပၢၢ်ထီၣ်ခါန့ၣ်လဲၣ်ဖါတံၢ်တဲဝဲ, ပှၤနၤဒုးမၢနၤတကျိးတကျ့ၤလဲၣ်နၤတဲဝဲဖိဒိၣ်, မၢနလဲၤကူၣ်န့ၢ်ပှၤလၢတၢ်သူတၢ်ပိၤလၢပဖိမုၣ်ဒီး နဟူးထီၣ်ဒီးနထွဲဒီးတကျးဒါအံၤ, တမ့ၢ်ဒ်န့ၣ်ဘၣ် တဲဝဲဖါတံၢ်ဧၢ, နမ့ၢ်အဲၣ်ဒိးသ့ၣ်ညါလၢနီၤ တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤနီၤ လၢအလီၤတံၢ်လီၤဆဲးန့ၣ်, ဒီးတမံၤဂ့ၤတမံၤဂ့ၤ ဒီးနကးလီၤတံၢ်လၢက့ၤဒၣ်လၢနဖိမုၣ်န့ၣ်နီၤ. ပှၤတထံၣ်ညါန့ၣ်နီၤ ဝဲကိးထံၣ်ဝဲဒၣ်ဖိမုၣ်လံ. ဝဲကိးထံၣ်ဒၣ်ဖိမုၣ်န့ၣ် ကဲဖိမုၣ်ဧၢ ဒီးခါကန့ၣ်ဒုးနဟဲဝဲလၢပၢ်အိၣ်တကၠိဖိဧါတဲဝဲ, အဖိမုၣ်န့ၣ်ဟဲလီၤဝဲဒၣ်န့ၣ်, အဖိမုၣ်ဟဲလီၤဝဲန့ၣ်နီၤ ပှၤတထံၣ်ညါန့ၣ် ခါကန့ၣ်ဒုးနီၤ ဒ်သိးလၢ ဖိၣ်ဃဲကၠီၤကၢၣ်န့ၣ်နီၤ အဝဲတဲယၤမးနီၤ ဒ်သိးလၢနမ့ၢ်အဲၣ်ဒိးသ့ၣ်ညါတၢ်ဂ့ၢ်တၢ်ကျိၤန့ၣ် မ့ၢ်ကးလၢနၤန့ၣ် ဒီးအကဲဒၣ်မတၤဒုးဂ့ၢ်ကျိၤလဲၣ်နၤဖိမုၣ်, ဒီးနတဲပၠးဘၣ်ဒ်သိးလၢပၢ်ဒုးနီၤ နတဲပၠးကသ့ယါတဲဝဲ, အါတဲဝဲပၢ်, မ့ၢ်ဘၣ်ဃးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်ဒုးနီၤ တဲပၠးနၤဒုးသ့ဝဲဒီး, ဒီးတၢ်ကိၢ်တၢ်ဂီၤအိၣ်နီတမံၤဝဲလဲၣ်နၤတဲဝဲပၢ်. အတဒံးဘၣ်ဂၤဘၣ်နီၤ အခီၣ်ထံးန့ၣ်ကါအံၤနီၤ, ဒ်သိးလၢဖိၣ်ဃဲကၠီၤကၢၣ်န့ၣ်နီၤ အဝဲလဲၤဝဲန့ၣ်, အဝဲလဲၤန့ၣ် ဝဲထံၣ်ယၤလံ ဝဲထံၣ်ယၤန့ၣ် ဝဲမၢယအိၣ်ခိးဖဲအံၤ, ဝဲန့ၣ် တဲဝဲသးကလဲၤဟံးန့ၢ်ဘၣ်ဃးလၢနီၤ ဒီးတကးတၢ်သူတၢ်ပိၤန့ၣ် ဒီးအဝဲလဲၤဝဲဒၣ်န့ၣ်, အဝဲလဲၤဝဲဒၣ်န့ၣ်ဒီး အဝဲလဲၤတၢ်တဂၤလီၤ. အဝဲလဲၤဟံးန့ၢ်ဝဲဒၣ်ဝံၤတဘျီညါန့ၣ်န့ၣ် ဒီးအဝဲဃၣ်ခိၣ်န့ၣ်နီၤ အဝဲဟးက့ၤလီၤ. အဝဲဟးက့ၤဟးက့ၤဝဲဒၣ်ဒီးနပျဲၢ်ဖိနဘီၣ်ဖိနွံဂၤန့ၣ်နီၤ, ဟးက့ၤဝဲဒၣ်ဒီးနပျဲၢ်ဖိနဘီၣ်ဖိနွံဂၤတဘျီညါန့ၣ်ဒီး အဝဲဟးက့ၤတုၤဖဲယအိၣ်န့ၣ်, ဟးက့ၤတုၤဖဲယအိၣ်န့ၣ်ဒီး အဝဲဟးက့ၤကၠိဒၣ်ယၤန့ၣ်ဒီး ဟးက့ၤကၠိယၤဝံၤတဘျီညါန့ၣ်ဒီး အဝဲဟးက့ၤဝဲဒၣ်န့ၣ် ဟးက့ၤဟးက့ၤဒီးတုၤဒီးလၢနတဲပီၣ်လဲၣ်ပူၤန့ၣ်နီၤ, ဟဲက့ၤတုၤတတုၤလၢပီၣ်လဲၣ်ဝါဒံးယဲဘၣ်နီၤ, တထံၣ်ညါဝဲန့ၣ်နီၤ နပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်နီၤ ပတီၢ်ဝဲဒၣ်ဖဲန့ၣ်နီၤ ပလီၤတဲာ်ဒၣ်လၢပီၣ်လဲၣ်ပူၤန့ၣ်တဲဝဲ, ဒီးဖိဒိၣ်ဒီးပှၤတီၢ် အကဲဒၣ်ပှၤတီၢ်နၤလီၤတဲာ်လၢပီၣ်လဲၣ်ပူၤဒီး တမူထီၣ်သ့ဒံးယၤလီၤ. အကဲဒၣ်တဒံးဘၣ်ဃးဘၣ် ဖါတံၢ်နီၤ တၢ်ဂ့ၢ်တၢ်ကျိၤဒီးကါအံၤမး, ဒ်သိးလၢနီၤ ညၣ်ဖိအိၣ်တဘိယ့နီၤ, ညၣ်ဖိအိၣ်တဘိန့ၣ် လၢအပူၤကွံာ်ဒီးနီၤ ယမၤစၢၤဘၣ်န့ၣ်နီၤ တုၤလၢမုၢ်တနံၤဝဲန့ၣ် ယလီၤဘၣ်တၢ်ကီတၢ်ခဲနီၤ အဝဲထံၣ်က့ၤယၤဒီး အဝဲမၤစၢၤက့ၤယၤ, အဝဲမၤစၢၤက့ၤယၤခိၣ်ခိၣ်န့ၣ် ဒီးယဟးက့ၤတုၤလၢအံၤလီၤတဲဝဲ. ပှၢ်နီၤ တထံၣ်ညါဒီးကစီၤပၤနီၤ ပှံထီၣ်တၢ်လံ, ဒီးကစီၤပၤဒီးပှံထီၣ်တၢ် တဲဝဲ, ကဲတဲဝဲ ပျဲၢ်ဖိဘီၣ်ဖိနီၤ ဘၣ်ဃးလၢ ပှၢ်နွံဂၤန့ၣ် တဲဝဲ လဲၤဖီၣ်န့ၢ်ယၤတထံၣ်နီၤ. ပှၢ်တထံၣ်ညါန့ၣ်နီၤ ကစီၤပၤပျဲၢ်ဖိဘီၣ်ဖိနီၤ လၢဘၣ်ဃးလၢအခိၣ်ခိၣ်သ့ၣ်တဖၣ်န့ၣ် အခိၣ်သ့ၣ်တဖၣ်န့ၣ်နီၤ တၢ်လဲၤဖီၣ်န့ၢ်အီၤလံ. တၢ်လဲၤဖီၣ်န့ၢ်အီၤဝံၤတဘျီညါနီၤ တၢ်ဟဲက့ၤကိးလံ. ပှၢ်တဲဝဲ ပျဲၢ်ဖိဘီၣ်ဖိ, သုသ့ၣ်တဖၣ်ဒုးနီၤ မၢလီၤသုဒုးတဲဝဲ ပှၤတကျိးတကျးနီတဂၤလဲၣ်နၤ. ခါကန့ၣ်ဒီး တမ့ၢ်သုလဲၤဖီၣ်န့ၢ်ဒီး တဲဝဲ သုတဲလၢသုလဲၤဖီၣ်န့ၢ် ခါကန့ၣ်ဒီး ပကဘၣ်မၤသံဝံၤသုလီၤတဲဝဲ. အပှၤတမ့ၢ်ဒီးယၤလဲၣ်နၤ တဲဝဲ တံၢ်စီၤပၤပှၤဒီး တဲဝဲ ပလဲၤဖီၣ်န့ၢ် နထံၣ်ဒီးဖိၣ်ဃဲန့ၣ် လဲၤဖီၣ်န့ၢ်ဖဲလဲၣ် နဖိၣ်ဃဲဒီးသံလံဒီး တဲဝဲ တဟဲက့ၤဒီး ပှၤတထံၣ်ညါန့ၣ်နီၤ ဖိၣ်ဃဲကၠီၤကၢၣ်ဒုးနီၤ ဝဲဟဲပၢၢ်ထီၣ်လံနီၤ. ဖိၣ်ဃဲကၠီၤကၢၣ်ဟဲပၢၢ်ထီၣ်တဘျီညါန့ၣ်နီၤ ပှၤမ့မ့ၢ်လၢနတဲကစီၤပၤပျဲၢ်နွံဂၤန့ၣ်နီၤ အမဲာ်လီၤစဲၤလၢပျီနီၤ. ဝဲကွၢ်လံဝဲဖုးလီၤဒီး အ့ဒီး တဲဝဲ ဖိၣ်ဃဲတၢ်ဒီး ဝဲဟဲက့ၤသ့ဒီးကလဲၣ်နီၤ. ဘၣ်ယၤဒီးပတီၢ်သံအီၤဝံၤလံဒီး ဝဲဟဲက့ၤန့ၣ်ဒီးနီၤ. ပှၤတထံၣ်ညါန့ၣ်နီၤ ကစီၤပၤန့ၣ်တဲဝဲပျဲၢ်ဖိဝဲကဲ မူထီၣ်ဝဲအစု ကဲထီၣ်စုခီန့ၣ် တဲဝဲ မၤသံဝံၤခဲလၢာ် ဘၣ်ဃးလၢပှၤနွံဂၤအံၤ ယမၢလီၤဒီးတကျၢၤတကျံတဲဝဲ မၢလီၤဒီးလၢတီၢ်သံဖိၣ်ဃဲ, ပှၤလဲၤကူၣ်န့ၢ်တၢ်လၢဖိၣ်ဃဲဒီး တဲဝဲလၢဟဲကူၣ်န့ၢ်တၢ်ဒီးနီၤ လၢကမံဃုာ်ထီၣ်ဒီးယဖိမုၣ်အါ တသ့ဘၣ်တသ့ဘၣ်တဲဝဲ, လဲၤစ့ဝံၤတဲဝဲ ပျဲၢ်ဖိဘီၣ်ဖိပှၤတဒူၣ်, ပှၤတထံၣ်ညါန့ၣ် ပှၤမူထီၣ်အစုအခီနီၤ ပှၤနတဲပှၤလဲၤမၤသံတၢ်လၢ နတဲပှၤနွံဂၤန့ၣ်, ဒ်သိးလၢနတဲဖိၣ်ဃဲန့ၣ်နီၤ ဝဲတဲဒၣ်နတဲဖါတံၢ်စီၤပၤန့ၣ် ကဲဖါတံၢ်ဧၢ ဒီးခါကန့ၣ်ဒုးတဲဝဲ ဒ်သိးလၢနလိၣ်ဘၣ်သးလီဒုးနီၤ ယလဲၤဃုန့ၢ်နၤဒုးဝံၤလၢာ်လံ ဒီးခါကန့ၣ်ဒုးနီၤ ဒ်သိးလၢယဘုယဟုမး နပျဲၢ်ဖိဘီၣ်ဖိန့ၣ် အလံာ်ဆွဲကွၢ်ဆွဲန့ၢ်ယၤထံထံၣ်ယၤတဲဝဲ, ပှၤဘၣ်ဃးလၢနဘုနဟုဒုးနီၤ ယပျဲၢ်ဖိဘီၣ်ဖိသ့ၣ်တဖၣ်ဒုး လဲၤဝဲတသ့ဘၣ်ဒီးတထံၣ်နတၢ်လီၢ်တၢ်ကျဲဒီးတဲဝဲ ဖိဒိၣ်ဧၢ, ပှၤ တဲဝဲ မ့မ့ၢ်ကန့ၣ်ဒုး ကဲ အဒုးဖါတံၢ်တဲဝဲ ခါန့ၣ်ဒုးသးကဘၣ်က့ၤလီၤနီၤ, သးဟဲက့ၤတဲကျၢၤနၤလၢနီၤ တၢ်ဂ့ၢ်တၢ်ကျိၤသ့ၣ်တဖၣ်ဒုးဝံၤလံ, ဝဲဃၣ်ခိၣ်ဒီးနီၤ ဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤနီၤ ဝဲဟးက့ၤတုၤလၢနတဲလၢအဃုာ်လၢအဒဲန့ၣ်, ဟးက့ၤတုၤလၢအဃုာ်လၢအဒဲတဘျီညါန့ၣ်နီၤ ကွၢ်ဒၣ်အဘုသ့ၣ်တဖၣ်ဒုးနီၤ နအီၣ်သ့နအီသ့လၢၤဝဲလဲၣ်နီၤ, တထံၣ်ညါန့ၣ် ထိၣ်ဖိလံၣ်ဖိအီၣ်န့ၣ်နီၤ ဖိၣ်ဃဲန့ၣ်နီၤ မၤအီၣ်ဘုန့ၣ်နီၤ တအီၣ်ဘၣ်ဘုတအီၣ်ဘၣ်ဟုလၢၤဘၣ်နီၤ ဝဲဘၣ်စးထီၣ်မၤဒီးဝဲလၢနတဲလၢအသီတနံၣ်န့ၣ်နီၤ ပှၤ တထံၣ်ညါန့ၣ်နီၤ ဖိၣ်ဃဲန့ၣ်နီၤ ဝဲအိၣ်က့ၤဒၣ်ဖဲအဒဲန့ၣ်, ဒ်သိးလၢနတဲစီၤပၤဖိမုၣ်အီၤန့ၣ်နီၤ ပှၤဝဲအိၣ်ဒၣ်ဒီးဝဲအိၣ်တသ့ဆိတသ့ဘၣ်န့ၣ် တဲဝဲပၢ်ဧၢ, ခါကန့ၣ်ဒုးဖိၣ်ဃဲတၢ်န့ၣ်နီၤ နကဘၣ်မၢလၢနပျဲၢ်ဖိဘီၣ်ဖိလဲၤကိးန့ၢ်ယၤတဲဝဲ ပှၤဒုး မ့တမ့ၢ်လၢပှၤတဂၤဘၣ်ဒုးနီၤ တမ့ၢ်လၢယဟဲက့ၤတုၤလီၤနအိၣ်လၢၤဘၣ်, ခီဖျိလၢဝဲလဲၤကူၣ်န့ၢ်ယၤခိၣ်ဃိန့ၣ် ဒီးဝဲလဲၤဟံးန့ၢ်ဒီးနတၢ်သူတၢ်ပိၤဒုးဝံၤလံ, ဒီးခါကန့ၣ်ဒုး ဘၣ်ဒီးဒုးယကဘၣ်အဲၣ်က့ၤဒီးအီၤလီၤ. ဒီးလိၣ်ဝဲလဲၣ်နၤဖိမုၣ်တဲဝဲ ဒီးမ့ၢ်ဘၣ်အဲၣ်ဒီးအဲၣ်ယၤ ခါန့ၣ်ဒီးမ့ၢ်ဘၣ်အဲၣ်ဒီးယကမၢလီၤလၢပျဲၢ်ဖိဘီၣ်ဖိဒုးလဲၤကိးနၤတထံၣ်, ဒီးလၢအအိၣ်တၢ်လီၢ်တၢ်ကျဲန့ၣ်ဟီန့ၣ် ဒီးဝဲတတဲပၠးပှၤယဲၢ်ဘၣ် တဲဝဲပှၤတဂၤန့ၣ်, အါတလိၣ်ဘၣ် မၢနပျဲၢ်ဖိဘီၣ်ဖိလဲၤကးန့ၣ်ဝဲန့ၣ် ဒီးကျၢၤဝဲဒၣ်လီၤ. တၢ်ကိၢ်တၢ်ဂီၤတအိၣ်ဘၣ်နီၤ တထံၣ်ညါန့ၣ် ကစီၤပၤန့ၣ် ကိးဖှိၣ်ဝဲဒၣ်ပျဲၢ်ဖိဘီၣ်ဖိန့ၣ်လီၤ. ကိးဖှိၣ်ဝဲဒၣ်ပျဲၢ်ဖိဘီၣ်ဖိတဘျီညါန့ၣ် တဲဝဲဒၣ်ပျဲၢ်ဖိဘီၣ်ဖိန့ၣ်, ကဲ တဲဝဲပျဲၢ်ဖိဘီၣ်ဖိဧၢ, စးထီၣ်ခဲမုၢ်ဆ့ၣ်န့ၣ် နကဘၣ်လဲၤဃုန့ၢ်ယၤလၢဖိၣ်ဃဲဒၣ်န့ၣ်, လဲၤဃုန့ၢ်ယၤမ့ၢ်ဝဲန့ၣ် ဒီးနဟးက့ၤကိးန့ၢ်ယၤလံ တဲဝဲ. မ့ၢ်ဘၣ်လဲၤဃုဒီးလဲၤဃု ယၤတဲဝဲကစၢ်စီၤပၤဧၢ, လၢမုၢ်ဆ့ၣ်ထီၣ်ဒီးတဂီၤန့ၣ် ကစီၤပၤပျဲၢ်ဖိဘီၣ်ဖိန့ၣ်နီၤ ကတဲာ်ကတီၤထီၣ်သးဒ်ကနၤနီၤ, ကတဲာ်ကတီၤထီၣ်သးဝံၤတဘျီညါန့ၣ်နီၤ ဝဲစံၣ်လီၤဒီးဝဲလဲၤလီၤ. အဝဲလဲၤလဲၤတၢ်န့ၣ်နီၤ အဝဲလဲၤတိၢ်ဒီးလၢပှၤတဝီတဖျၢၣ်နီၤ, လဲၤတိၢ်ဒီးဝဲဒၣ်လၢပှၤတဝီတဖျၢၣ်န့ၣ် လဲၤကးဝဲဒၣ်ဒီးတမ့ၢ်ဘၣ်အံၤ မုၢ်ဂၤဖါတံၢ်, ဒီးသုအိၣ်တဝီပူၤဖဲန့ၣ်နီၤ ပှၤကိးဖိၣ်ဃဲကၠီၤကၢၣ် ဖိၣ်ဃဲကၠီၤကၢၣ်န့ၣ် နသ့ၣ်ညါဘၣ် နၢ်ဟူဘၣ်မံၤတဘျီဘျီယၤတဲဝဲ. ဖိၣ်ဃဲကၠီၤကၢၣ်ဒုးနီၤ နၢ်ဟူဘၣ်ဒီးနၢ်ဟူဘၣ် ပှၤတဂၤန့ၣ် တအိၣ်လၢတဝီပူၤဘၣ်နီၤ, ကဲစတဲလီၤဂာ်လၢပှၤမံၤဟဲတဲဝဲ ပှၤတဂၤန့ၣ် အိၣ်လၢပှၢ်ပူၤန့ၣ် အိၣ်တဂၤလီၤနၤတဲဝဲ. တၢ်အိၣ်တဂၤလဲၣ်တဲဝဲ တၢ်အိၣ်လၢပှၢ်ပူၤန့ၣ် တၢ်မၤအီၣ်ခုးတၢ်မၤအီၣ်သံတဂၤလဲၣ်. လီၤတံၢ်လံနီၤ နလဲၤပျးဝဲကျဲတဘိန့ၣ် အဒဲန့ၣ် အိၣ်ဖဲကျဲဃၢၤန့ၣ်လီၤတဲဝဲ. ပှၤတထံၣ်ညါန့ၣ် ကစီၤပၤပျဲၢ်ဖိဘီၣ်ဖိန့ၣ်လဲၤဝဲဒၣ်န့ၣ်နီၤ, အဝဲလဲၤလဲၤတၢ်န့ၣ်ဒုး ဝဲလဲၤတုၤလၢနတဲဖိၣ်ဃဲကၠီၤကၢၣ်န့ၣ်နီၤ, ဖိၣ်ဃဲကၠီၤကၢၣ်န့ၣ် ကွၢ်ကၠိဒၣ်လၢဒဲပူၤန့ၣ်နီၤ ဝဲတထံၣ်နတဲဖိၣ်ဃဲကၠီၤကၢၣ်ဘၣ်နီၤ, ဖိၣ်ဃဲကၠီၤကၢၣ်န့ၣ် ဝဲအိၣ်လၢနတဲတၢ်လူၢ်ခိၣ်န့ၣ်နီၤ. ပှၢ်နီၤ ဖိၣ်ဃဲကၠီၤကၢၣ်ကွၢ်ကၠိဒၣ်အ့ဒီး မ့ၢ်ယဲမ့ၢ်တဂၤဟဲဒီး ခံဂၤသၢဂၤတဒူၣ်လဲၣ်နၤနီၤ. ပှၢ်တထံၣ်ညါန့ၣ် ဝဲကွၢ်ကၠိကွၢ်ကၠိ ပှၤတဒူၣ်ဒုးဟဲဃုယၤတီတီလီၤနီၤ. ပှၢ်တထံၣ်ညါန့ၣ်နီၤ ဝဲကွၢ်ကၠိကွၢ်ကၠိဒီးပှၢ် ဒ်သိးလၢကစီၤပၤပျဲတက့ၤဘၣ်နီၤ. အ့ဟ့ဒီးတဲလိာ်သးဒီးပှၢ်တၢ်ဒုးလဲၤညီဖဲလဲၣ်နီၤ ဘၣ်အိၣ်ခိးညီတုၤလၢမုၢ်ဘၣ်ဒံးဧါဒီး လၢန့ၣ်ဖိၣ်ဃဲကၠီၤကၢၣ်တသ့ၣ်နီၤ အဝဲတဟးက့ၤလီၤဘၣ်နီၤ. ဝဲအိၣ်လၢနတဲလၢဃုာ်ခိၣ်န့ၣ် အဝဲအိၣ်အိၣ်ဒီးလၢန့ၣ်တဒူၣ်ဒီးအိၣ်ခိးလဲၤလူၤပံဒီး အိၣ်ခိးအိၣ်ခိးလၢမုၢ်ဘၣ်လါဘၣ်တဘျီညါန့ၣ်နီၤ ဒ်သိးဖိၣ်ဃဲကၠီၤကၢၣ်န့ၣ် ဝဲဟးက့ၤလီၤလံ. အဝဲဟးက့ၤလီၤဟးက့ၤလီၤဒီး ဝဲဟးက့ၤလီၤတုၤလၢနတဲလၢ အကဲဒၣ်လၢအဒဲန့ၣ် ဟးက့ၤတုၤလၢအဒဲတဘျီညါန့ၣ် ပှၤကဒၢးခွါတဲဝဲဒၢးနလဲၤဖဲလဲၣ်နၤ, ဒၢးကျီမနီၣ်ဖဲတၢ်လူၢ်ခိၣ်အံၤမးတဲဝဲ, ဒီးသုဟဲလၢယအိၣ်ဒုးနီၤ သုတၢ်လိၣ်တၢ်ထးအိၣ်ဒီးမံၤမံၤအီၤ. ပှၢ်တဲဝဲ တၢ်လိၣ်တၢ်ထးဒုးနီၤ ဒ်အဂၤဒုးတအိၣ်ဘၣ် ခါကန့ၣ်ဒီးကစၢ်စီၤပၤဒုးမ့ၢ်ဟဲကိးနၤလၢ ကဲဒၣ်ကိၢ်ကိၢ်ဂီၤဂီၤလဲၣ်. အါ တဲဝဲခါကန့ၣ်ဒီး မုၢ်ဘၣ်လါဘၣ်လံလံဒီး တဲဝဲသးတလဲၤလၢၤဘၣ်. သးမ့ၢ်ဘၣ်လဲၤဒုးသးကလဲၤမး သးကလဲၤက့ၤဒီးလၢ တဲဝဲလၢဂီၤလီၤမး. မ့ၢ်တၢ်တဟါညါတီၢ်ပူၤဒုး တဲဝဲသးတလဲၤလၢၤဘၣ်နီၤ. ဘၣ်လဲၤမုၢ်ဟါလါဟါလံ ဒီးသုမ့ၢ်က့ၤဒီးသုက့ၤ တဲဝဲတဘၣ်တၢ်နီတမံၤဘၣ်. ယဲဒၣ်ဒီးယကလဲၤကၠိက့ၤသုလၢဂီၤလီၤ. တလိၣ်လၢသုဟဲကိးယၤလၢၤဘၣ် တဲဝဲလၢဂီၤန့ၣ်, အလီၤတံၢ်ယၤတဲဝဲ, အလီၤတံၢ်လံ တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်. ပှၤတထံၣ်ညါန့ၣ် ကစီၤပၤပျဲၢ်ဖိဘီၣ်ဖိန့ၣ်ဒီး အဝဲဃၣ်ခိၣ်ဒီးဝဲက့ၤဝဲဒၣ်န့ၣ်နီၤ. အဝဲက့ၤက့ၤဒီးဝဲက့ၤတုၤလၢနတဲကစၢ်စီၤပၤအိၣ်န့ၣ်, က့ၤတုၤဝဲဒၣ်လၢကစၢ်စီၤပၤအိၣ်တဘျီညါန့ၣ် ဒီးကစၢ်စီၤပၤစံးဒီး ဒီးဖၢလီၤနၤ တဲဝဲပျဲၢ်ဖိဘီၣ်ဖိ, ယမၢလီၤသုဒီးတဲဝဲဒီးသုတၢ်က့ၤကိးဖိၣ်ဃဲလဲၣ်နၤ. တဲဝဲဖိၣ်ဃဲန့ၣ်နီၤ လဲၤအိၣ်ခိးဒီနံၤယၤ တဲဝဲ အဒုးတဲဝဲကစၢ်စီၤပၤဧၢ, အိၣ်ခိးအိၣ်ခိးဒီးနီၤ အိၣ်ခိးဖဲအဒဲန့ၣ် ဝဲဟးက့ၤလီၤတုၤလၢအဒဲဒီးမုၢ်ဘၣ်န့ၣ်အီၤနီၤ. မုၢ်ဘၣ်န့ၣ်အီၤတဘျီညါန့ၣ်ဒီး ပမ့ၢ်ဟဲပၠးခံဒီးဝဲတဟဲလၢၤ, တဲဒၣ်လၢကဟဲဒီးခဲမုၢ်ဆ့ၣ်, ခဲမုၢ်ဆ့ၣ်န့ၣ် တဲဝဲတလိၣ်လၢသုဟဲကၠိယၤလၢၤဘၣ် သးကစၢ်ဒုးကက့ၤလီၤတဲဝဲ, သးကစၢ်ဒုးကဟဲလီၤမးတဲဝဲ, အကဟဲလီၤတံၢ်ယၤ, တၢ်ဟဲလီၤတံၢ်လီၤနီၤ တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်. ပှၤတထံၣ်ညါန့ၣ် လၢမုၢ်ဆ့ၣ်ထီၣ်ဒီးတဂီၤနီၤ ဖိၣ်ဃဲန့ၣ်နီၤ ကတဲာ်ကတီၤထီၣ်သးဒ်ဝံၤလံ, အီၣ်မ့ၤအီထံဒ်ဝံၤလံနီၤ. အီၣ်မ့ၤအီထံဝံၤတဘျီညါနီၤ အဝဲဃၣ်ခိၣ်ဒီးအဝဲလဲၤလီၤနီၤ. အဝဲလဲၤလဲၤလဲၤတၢ်ဒီးအိၣ်ညီတစ့ၢ်ဖိယဲ, အိၣ်ညီတစ့ၢ်ဖိန့ၣ် ဝဲလဲၤတုၤလၢနတဲကစၢ်စီၤပၤအိၣ်န့ၣ်, လဲၤတုၤဝဲဒၣ်လၢကစၢ်စီၤပၤအိၣ်တဘျီညါ လဲၤတုၤဝဲဒၣ်လၢနတဲကစၢ်စီၤပၤအိၣ်တဘျီညါန့ၣ် ဒီးကစၢ်စီၤပၤန့ၣ် ပှၤတၢ်စးဒီးဖိဒိၣ်, ဒီးယမၢပှၤလဲၤဃုကိးနၤလၢမဟါလံဒီးနလဲၤဝဲလီၤ. ပှၤတဲဝဲဖါတံၢ်ဘၣ်ကျီနီၣ်ဘၣ်ကျီမံၤနီၤ တဲဝဲတချုးတဒးအံၤဘၣ် နဲဒၣ်ဒီးပမၢနလဲၤဃုန့ၣ် နမၢပလဲၤဃုန့ၣ် အကဲဒၣ်ပတၢ်ခိၣ်တီဒီး ဒီးနဲဒၣ်ဒီးနမၢလၢပလဲၤဃုန့ၣ် အကဲဒၣ်နတၢ်ခိၣ်တီဒီးနီၤ ပှၤလၢဘုဖိဟုဖိနတဲလၢနပျဲၢ်ဖိဘီၣ်ဖိဒီး နကမၢလၢအံးဆွဲကွၢ်ဆွဲန့ၢ်ပှၤဒီး ပှၤတအံးဆွဲကွၢ်ဆွဲန့ၢ်ပှၤဒီး ခါကန့ၣ်ဒီး ပတအီၣ်ဘၣ်ဘုဟုလီၤဒီး ပဘၣ်စးထီၣ်မၤဒီးဝဲလၢအသီတနံၣ်န့ၣ် တဲဝဲဖါတံၢ်, ဒီးပချုးပဒးဝဲလဲၣ်နၤတဲဝဲ, အပှၤတဲဝဲဖိဒိၣ်ဖိၣ်ဃဲ နတလိၣ်မၤလၢၤဘၣ် တဲဝဲ နတလိၣ်မၤလၢၤဘၣ်. ခါကန့ၣ်အံၤန့ၣ် ဒီးလၢနက့ၤန့ၣ်နီၤ သးဖိမုၣ်နီၤ အိၣ်တသ့အိၣ်ဆူၣ်တသ့လၢၤဘၣ်နီၤ အီၣ်မ့ၤအီထံတဝံၣ်လၢၤဘၣ်, အဲၣ်ဒိးထံၣ်နၤန့ၣ်တဲဝဲ. ပှၤတထံၣ်ညါန့ၣ် စီၤပၤဖိမုၣ်န့ၣ်ဟဲထီၣ်လံ, စီၤပၤဖိမုၣ်ဟဲထီၣ်တဘျီညါန့ၣ် ပှၤတဲဝဲကၠီဧၢ ခါကန့ၣ်ဒုးနီၤ နတဘၣ်က့ၤလၢၤဘၣ် ဒီးနကဘၣ်အိၣ်က့ၤဒီးယၤဖဲလီၤ. ဝဲနီၤ တထံၣ်ညါန့ၣ် ဖိၣ်ဃဲကၠီၤကၢၣ်နီၤ ဝဲကနၣ်ထံဒၣ်လံ, ဘၣ်အိၣ်က့ၤဒီးနၤဖဲဒီးနီၤ မၤဒီးကၢ်လဲၣ်နၤဝဲဒီး ပှၤတထံၣ်ညါန့ၣ် ဒီးတဲဝဲဖါတံၢ်ဒီး ယဘၣ်အိၣ်ဒီးဖဲလၢ်တဲဝဲ. အါ တမ့ၢ်ဘၣ်မး ခါကန့ၣ်ဒုး ဖါတံၢ်နီၤ ကဒုးခါက့ၤနၤလၢ ကဲဒၣ်ဖါတံၢ်ဖိမုၣ်မး. ဖါတံၢ်ဧၢ ဒီးမ့မ့ၢ်သးဒုးဘၣ်ဒီးဒုးသးတမၤဘၣ်အံၤနီၤ သးဝဲဒၣ်ဒီးပှၤ သးအိၣ်တဂၤယၤနီၤ သးမိၢ်တအိၣ်သးပၢ်တအိၣ်ဘၣ်နီၤ သးပုၢ်တအိၣ်သးဝဲၢ်တအိၣ်ဘၣ်. ဒီးခိၣ်ဃိန့ၣ်နီၤ တမ့ၢ်လၢသးတၢ်အိၣ်သးတၢ်ယၢၤဘၣ်ဒီးနီၤ ပှၤဘၣ်ဒီးဒုးသးတကြၢးသးတတၢ်ဒီးနဖိမုၣ်ဘၣ်တဲဝဲ. ပှၤဖိဒိၣ်ဒီးဘၣ်လဲၤတကြၢးတဲဝဲ နၤဒီးတဲဝဲ နလဲၤကူၣ်န့ၢ်က့ၤပဖိမုၣ်နီၤ တဲဝဲ နလဲၤဟံးန့ၢ်ဒီးပတၢ်သူတၢ်ပိာ်ဒီဒူၣ်ဒီထၢညါဒီး ခိၣ်ဃိန့ၣ်နၤဒုးကြၢးတၢ်ဘၣ်ဘၣ်ဝဲဒီးပဖိမုၣ်ဒီး ကြၢးတၢ်ဘၣ်ဝဲဒီးပဖိမုၣ်ဝဲဒီးတဲဝဲ ဘၣ်လိၣ်ကိၢ်ဘၣ်လိၣ်ဂီၤဘၣ် ခါန့ၣ်ဒီးဖါတံၢ်ဒီးကဒုးခါနၤတပှၢ်တၢၢ်လီၤတဲဝဲ. အိၣ် တထံၣ်ညါန့ၣ် ဖိၣ်ဃဲဒုးမၤတဘၣ်လၢၤဘၣ်နီၤ မၤတဘၣ်လီၤတဘျီညါဒီး ကစီၤပၤနီၤ ဖးဒၣ်မုၢ်နံၤမုၢ်သီလံ. ဖးဝဲဒၣ်မုၢ်နံၤမုၢ်သီလၢ ကတ့ဃုာ်ကဖျီဃုာ်ဝဲဒၣ်နတဲအဖိမုၣ်န့ၣ်နီၤ, ကတ့ဃုာ်ကဖျီဃုာ်ဝဲဒၣ်အဖိမုၣ်ဒီးနတဲဖိၣ်ဃဲကၠီၤကၢၣ်န့ၣ်နီၤ တုၤလၢနတဲ မုၢ်နံၤမုၢ်သီနီၤ တၢ်ဆၢကတီၢ်ဘၣ်တဘျီညါန့ၣ်နီၤ, တၢ်ဆၢကတီၢ်ဘၣ်တဘျီညါန့ၣ်နီၤ အဝဲစးထီၣ်တ့ဃုာ်ဒၣ်နတဲအဖိမုၣ်န့ၣ်နီၤ, တ့ဃုာ်ဖျီဃုာ်ဝဲဒၣ်အဖိမုၣ်နီၤ လၢကးကးနးနးယဲလီၤနီၤ. ပှၤဒူဖိပှၤတဝီဖိန့ၣ် အိၣ်ဖဲလဲၣ်အိၣ်ဖဲလီၤနီၤ ဟဲအီၣ်တကိး ဟဲအီၣ်တကိးဝဲဒၣ်ဒီးနတဲဒီးကစၢ်စီၤပၤန့ၣ်နီၤ, တုၤလၢနတဲအီၣ်တကိးအီၣ်တကိးဝံၤတဘျီညါနီၤ, စ့လ့လံနီၤ. တထံၣ်ညါန့ၣ် စ့လ့တဘျီညါန့ၣ်နီၤ ပှၤဒူဖိပှၤတဝီဖိသ့ၣ်တဖၣ်န့ၣ်ဒုး အဝဲဃၣ်ခိၣ်ဒီးဝဲက့ၤလီၤနီၤ, ဝဲက့ၤ အိၣ်က့ၤဒၣ်လၢနတဲလၢတဂၤလၢကစၢ်ဟံၣ်တဂၤလၢကစၢ်ဃီန့ၣ်နီၤ. ဒ်သိးလၢနတဲဖိၣ်ဃဲကၠီၤကၢၣ်န့ၣ်နီၤ တထံၣ်ညါဝဲန့ၣ် အဲၣ်ဘၣ်ဒၣ်စီၤပၤဖိမုၣ်န့ၣ် က့ၤက့ၤလၢနတဲလၢအကစၢ်အဃုာ်အသံၣ်န့ၣ်နီၤ နတဲဒ်သိးလၢစီၤပၤဒုးတအဲၣ်လၢၤဘၣ်နီၤ. စီၤပၤတဲအီၤ နတလိၣ်က့ၤလၢၤဘၣ် တဲဝဲမၤဖိၣ်ဃဲ နအိၣ်ဒီးယၤဖဲကဲလံနီၤ နဘုနဟုနီၤ နတၢ်လီၢ်တၢ်ကျဲသ့ၣ်တဖၣ်န့ၣ် နတလိၣ်လီၤကီလၢၤဘၣ်. နအိၣ်ဒီးကဲဒၣ်တပာ်ဖဲကဲလံနီၤ နအံးဆွဲကွၢ်ဆွဲကဲနီၤ ဘၣ်ဃးလၢနီၤ သးပျဲၢ်ဖိသးဘီၣ်ဖိသ့ၣ်တဖၣ်န့ၣ်ကဲလီၤတဲဝဲ. နက့ၤအိၣ်လၢန့ၣ်သ့ၣ်န့ၣ် နဘၣ်အိၣ်န့ၣ် နဘၣ်အိၣ်တဂၤလီၤ နဘၣ်ဖံးအီၣ်မၤအီၣ်တဂၤလီၤ. နအိၣ်တမုာ်ဘၣ် တဲဝဲ အိၣ်ဒီးယၤဖဲအံၤနီၤ နမ့ၢ်အိၣ်ဒီးယၤဖဲန့ၣ်ကဲလီၤ. နမ့ၢ်အိၣ်ဂ့ၤယဖိမုၣ်ဖဲန့ၣ်ကဲလီၤနီၤ. ပှၤတထံၣ်ညါန့ၣ် ဖိၣ်ဃဲကၠီၤကၢၣ်န့ၣ်နီၤ မၤတသ့မၤတဘၣ်နီတပူၤလၢၤဘၣ် ဒီးပှၤ အဲၣ်ဒိးက့ၤထံၣ်က့ၤအဃုာ်အလီၢ်အနၤလီၢ်ဒီးနီၤ က့ၤဝဲတသ့လၢၤဘၣ် စီၤပၤဒုးတအဲၣ်လၢၤဘၣ်နီၤ. တုၤလၢအဝဲအဲၣ်ဝဲဒၣ်ဒီးစီၤပၤဖိမုၣ်အီၤဒီး အဝဲဘၣ်အိၣ်တ့ၢ်လီၤဝဲဒၣ်ဖဲန့ၣ်နီၤ. ပှၤတထံၣ်ညါန့ၣ်နီၤ ဖိၣ်ဃဲကၠီၤကၢၣ်နီၤ ဖိၣ်ဃဲကၠီၤကၢၣ်နီၤ လၢလဲၤကူၣ်န့ၢ်ဝဲဒၣ်ကစီၤပၤတၢ်နီၤ လဲၤကူၣ်န့ၢ်ဝဲဒၣ်ကစီၤပၤဖိမုၣ်နီၤ တထံၣ်ညါဝဲန့ၣ် အဲၣ်ဘၣ်က့ၤဝဲဒၣ်ဒီးစီၤပၤဖိမုၣ်ဒုး အဂ့ၢ်အကျိၤနီၤ ဘၣ်ဒီးဒုးကတၢၢ်ညီဖဲလီၤ. ဒီးတၢ်တဲဖိဖျၢၣ်အံၤနီၤ မၤသးဒီးနီၤ ဝဲကဖုတပျၢ်တစဲးဖိနၤနီၤ တမူတကိးဒီပုၢ်ဒီဝဲၢ်မုၢ်ဂၢ်ဖါတံၢ်နၤနီၤ ဒီးပကစးတဲအီၤလၢဘၣ်ဃးဒီးနီၤ တၢ်တဲဒီးလၢအသီတဖျၢၣ်ဒီးနီၤ ဒီးတၢ်တဲလၢအသီတဖျၢၣ်န့ၣ်နၤ ယယုၢ်နၢ်မံၤလၢနတဲနၤ ကစီၤပၤဖိခွါနီၤ ဖးတီၢ်နၤနီၤ လဲၤမၤလိတၢ်လၢအဖုအိၣ်နၤနီၤ ကစီၤပၤဖိခွါဖးတီၢ်နၤနီၤ လဲၤမၤလိတၢ်လၢအဖုအိၣ် ဒီးမ့ၢ်တၢ်ပိၢ်တၢ်တဲဖိတဖျၢၣ်ဃီန့ၣ် အဂ့ၢ်အကျိၤတခီန့ၣ်နၤ ကမၤသးကလဲၣ်ကလီၢ်န့ၣ်ဒီး ပတသ့ၣ်ညါယ့ၢ်ဘၣ်နၤနီၤ. ဒီးတမံၤဂ့ၤတမံၤဂ့ၤ ပဆိကမိၣ်န့ၣ်နီၤ ပမ့ၢ်တဲယံာ်ဒုယံာ်လီၤနီၤ ပမ့ၢ်တဲထီဒုထီလီၤ ဒီးနီၤ တမံၤဂ့ၤတမံၤဂ့ၤနၤနီၤ ပကလဲၤညီလၢဘၣ်ဃးန့ၣ်တဲနၤ စီၤပၤဖိခွါနၤ ဖးတီၢ်နၤနၤနီၤ လၢလဲၤမၤလိတၢ်လၢအဖုအိၣ်န့ၣ်နီၤ အဂ့ၢ်အကျိၤလီၤ. ပှၤနၤ တၢ်တဲဆိဝဲဒၣ်လၢခံလၢပျၢၤလၢညါန့ၣ်တဘျီနီၤ ကစီၤပၤအခူအဝ့ၢ်အိၣ်ဒၣ်ဖဲန့ၣ်တဖျၢၣ်နီၤ တၢ်လၢနတဲကစီၤပၤအခူအဝ့ၢ်တဖျၢၣ်န့ၣ်နီၤ အိၣ်သူၣ်လီၤသးလၢနတဲကစၢၢ်ဖးဒိၣ်ခံဖျၢၣ်န့ၣ်အကဆူးန့ၣ်နီၤ ဒ်သိးလၢနတဲကစီၤပၤတၢ်န့ၣ် ဖဲန့ၣ်ဆၢကတီၢ်န့ၣ်နီၤ အဝဲကဲဝဲဒၣ်စီၤပၤနီၤ ဝဲပၢခူဝဲပၢဝ့ၢ်န့ၣ်နီၤ ဝဲတအဲၣ်ဖိဝဲတအဲၣ်မါဒံးဘၣ်နီၤ မ့ၢ်ဒၣ်နတဲကစီၤပၤလၢအဖိသၣ်ခွါလီၤနီၤ မ့ၢ်ဘၣ်ဃးလၢအပျဲၢ်ဖိန့ၣ် အပျဲၢ်ဖိဘီၣ်ဖိန့ၣ် အိၣ်ညီနတဲဒီဒူၣ်ဒီထၢလီၤ. ဒ်သိးလၢနတဲကစီၤပၤတၢ်န့ၣ် ဝဲပၢဒၣ်ဖဲန့ၣ် ဒုးနတဲတနံၣ်ဘၣ်တနံၣ်နီၤ တနံၣ်ဘၣ်တနံၣ် တယံာ်တမီၢ်ဘၣ်န့ၣ် ဒီးဝဲအဲၣ်ဒိးဝဲဒၣ်အမါတဂၤယဲ ဝဲအဲၣ်ဒိးဝဲဒၣ်အမါတဂၤန့ၣ် ဒီးပှၤအံၤ ဝဲထီၣ်ပှၢ်သီသီဆၢကတီၢ်န့ၣ်ဒုးနီၤ ဘၣ်ဃးလၢခူဝ့ၢ်န့ၣ်နီၤ ဝဲပၢဝဲဒၣ်န့ၣ်နီၤ ပှၤပျဲၢ်ဖိဘီၣ်ဖိဒုးတၢ်အဲၣ်အီၤဒိၣ်မးနီၤ ဝဲအဲၣ်ဖိဝဲအဲၣ်မါသ့ၣ်နီၤ ဝဲပၢခူဝဲပၢဝ့ၢ်ဒ်သိးလၢအပူၤကွံာ်လီၤ. ဒ်သိးလၢအမါန့ၣ်နီၤ ဖဲန့ၣ်ဒုးနတဲတယံာ်တမီၢ်န့ၣ် အမါဒုးဒၢထီၣ်ဝဲဒၣ်လံနီၤ အမါဒၢထီၣ်တဘျီညါန့ၣ်နီၤ ပှၢ်နီၤ ဝဲမၢလီၤဒၣ်အပျဲၢ်ဖိဘီၣ်ဖိလၢအပိာ်မုၣ်သ့ၣ်တဖၣ်န့ၣ် အပျဲၢ်ဖိဘီၣ်ဖိလၢအပိာ်မုၣ်သ့ၣ်တဖၣ်န့ၣ် မၢဝဲဒၣ်ဒီးအံးဆွဲကွၢ်ဆွဲန့ၢ်အမါဒုးမ့ၢ်ဂ့ၤနီၤ အမါဒုးအိၣ်ဝဲဒၣ်ဖဲန့ၣ်ဒုး ဒၢထီၣ်ဝဲဒၣ်ဒုးထီၣ်ဘးညီလၢနတဲ 8 လါ 9 လါလံယဲ တုၤလၢ 8 လါ 9 လါတဘျီညါန့ၣ် ဒ်သိးလၢနတဲတၢ်တနံၤန့ၣ်ဒုးနီၤ အမါဒုးနီၤ ဟုးဖၢဆါလီၤလံ ဘၣ်ဃးလၢနတဲကစီၤပၤတၢ်န့ၣ်နီၤ အခူအဝ့ၢ်ပူၤန့ၣ်နီၤ အိၣ်ဝဲဒၣ်ဒီးနတဲပှၤဒုးအိၣ်ဖျဲၣ်ပှၤဖိဂိၢ်စၢၤသ့ၣ်နီၤ အိၣ်ဝဲဒၣ်ခဲလၢာ်လီၤ. တုၤလၢအမါဟုးဖၢဆါထီၣ်တဘျီညါန့ၣ် ဝဲတဲဝဲဒၣ်ပျဲၢ်မိၢ်ယံၤမါယၤန့ၣ် ကဲတဲဝဲ ပျဲၢ်ဖိမိၢ်ယံၤမါယၤဧၢ ဒီးခါကန့ၣ်နီၤ လဲၤကိးန့ၢ်ဝဲယၤလၢ ဘၣ်ဃးလၢနီၤ သးပျဲၢ်ဖိသးဘီၣ်ဖိလၢဂိၢ်စၢၤနီၤ ဒုးအိၣ်ဖျဲၣ်ဖိသၣ်သ့ၣ်တဖၣ်န့ၣ်ထံၣ်ဧါနီၤ အပျဲၢ်ဖိဘီၣ်ဖိန့ၣ် ဒီးတၢ်လဲၤဝဲဒၣ်န့ၣ် အဝဲလဲၤလဲၤဒီးလဲၤတုၤလၢ နတဲဖံဂိၢ်စၢၤအိၣ်န့ၣ် ကဲခါကန့ၣ်ဒီးနီၤ ကစၢ်စီၤပၤဒုးမၢလီၤနၤတဲဝဲ ကစၢ်စီၤပၤမၢလီၤနၤန့ၣ် မၢလၢနလဲၤဒုးအိၣ်ဖျဲၣ်န့ၢ်အီၤဒ်အဖိ ဒ်သိးလၢနတဲဖံဂိၢ်စၢၤန့ၣ်နီၤ တမၤယံာ်တမၤနီၢ်သးလၢၤဘၣ် ဝဲဟူးထီၣ်ဝဲဒၣ်ဒီးဝဲဟဲဒၣ်လီၤ. အဝဲဟဲဟဲနီၤ ဝဲဟဲတုၤလၢနတဲကစၢ်စီၤပၤအမါအိၣ်တဘျီညါန့ၣ် ဒီးဝဲဒုးအိၣ်ဖျဲၣ်ဝဲဒၣ်န့ၣ် ဝဲဒုးအိၣ်ဖျဲၣ်ဝဲဒၣ်ဖဲန့ၣ်န့ၣ်ဒုး တယံာ်တမီၢ်န့ၣ်နီၤ အဖိန့ၣ် အတၢ်အိၣ်လံနီၤ အဖိအိၣ်န့ၣ် အဖိဒုးနီၤပိာ်ခွါဖိ တုၤလၢအဖိအိၣ်တဘျီညါန့ၣ် အပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒုးနီၤ မၤကဆှီန့ၢ်အကနၤနီၤ ဘိၣ်ထီၣ်ဝဲဒၣ်လၢနတဲကသုးပူၤန့ၣ်တက့ၢ်ဒံးဖိ တုၤလၢနတဲအပျဲၢ်ဂိၢ်စၢၤန့ၣ် ဒုးအိၣ်ဖျဲၣ်ဝံၤတဘျီညါန့ၣ်ဒီး တၢ်ဟးက့ၤထီၣ်ဝဲဒၣ်န့ၣ် ဟးက့ၤထီၣ်ဒၣ်လၢနတဲကစၢ်စီၤပၤအိၣ်န့ၣ် ကဲ အဒုးတဲဝဲကစၢ်စီၤပၤဧၢ, ခါကန့ၣ်ဒုးဘၣ်ဃးလၢနဖိခွါဖိတၢ်ဒုးနီၤ ဒိးဖျဲနၤဝံၤလံ နဖိဒီးအပိာ်ခွါတဲဝဲ. ပှၤတထံၣ်ညါန့ၣ် ဒ်သိးလၢကစီၤပၤန့ၣ် ဝဲက့ၤလီၤဒၣ်လၢအမါအိၣ်န့ၣ်နီၤ. ဝဲက့ၤလီၤဝဲဒၣ်လၢအမါအိၣ်ဒီး ဝဲကွၢ်ထီၣ်ဝဲဒၣ်ဒီးဖိခွါဖိတၢ်န့ၣ် သးဖိခွါဖိတၢ်ဒုးနီၤ သးကဘၣ်ကိးန့ၢ်အမံၤဒ်လဲၣ်. ဝဲဆိကမိၣ်ဆိကမိၣ်ဝဲတဖျါဖိယဲ ဆိကမိၣ်ဆိကမိၣ်ဝဲတဖျါဖိဒီး တဲဝဲပှၤမုၣ်ပှၢ်ဧၢ, မ့ၢ်ဘၣ်ဃးလၢယဖိခွါဖိတၢ်နီၤ ယကကိးန့ၢ်မံၤလၢ နတဲဖးတီၢ်နၤနီၤ ဖးတီၢ်နၤ. ပှၤတထံၣ်ညါန့ၣ် ဝဲယူၢ်န့ၢ်အဖိခွါဖိမံၤဒုးဝံၤလံနီၤ. အမါန့ၣ် အိၣ်ကွၢ်ဝဲဒၣ်အဖိဖဲန့ၣ်ဒီး နတဲတနံၣ်ဘၣ်တနံၣ်နီၤ တနံၣ်ဘၣ်တနံၣ် အနံၣ်ယံာ်အလါအီၤန့ၣ် အဖိခွါဖိတၢ်နီၤ အတၢ်ဒိၣ်ထီၣ်ညီနတဲတနံၣ်တကဲးနီၤ တနံၣ်တကဲး. ဖဲန့ၣ်ဆၢကတီၢ်နီၤ ပမ့ၢ်တဲဒီးလၢ အဖုၣ်တကပၤန့ၣ်နီၤ အဖိခွါဖိတၢ်နီၤ ကနံၣ်ညါလၢ နတဲ 7 နံၣ်အနံၣ် 10 လံယဲနီၤ. 7 နံၣ်အနံၣ် 10 အီၤန့ၣ်ဒုး ဝဲပျးထီၣ်အပၢ်ခံဒုးသ့ထီၣ်လံနီၤ. ဒ်သိးလၢနတဲတၢ်တနံၤန့ၣ် အပၢ်ဒုးဘၣ်ဒီးဒုးအတမူတကိးနီၤ ဘၣ်ဃးလၢကစီၤပၤဒုး အိၣ်ညီနတဲတဘျုးခူတဘျုးဝ့ၢ်ယဲနီၤ. ပှၤကစီၤပၤခူဝ့ၢ်လၢဃၣ်ဃၢၤန့ၣ် အတၢ်ကွဲးဆၢဃီၤဒၣ်လံလၢ နတဲဖးတီၢ်နၢ်အပၢ်အိၣ်န့ၣ်နီၤ. ကွဲးဆၢဃီၤဒၣ်လံလၢဖးတီၢ်နၢ်အပၢ်အိၣ်န့ၣ်ဒီး ပှၤတထံၣ်ညါန့ၣ်ဒီး အပျဲၢ်ဖိဘီၣ်ဖိန့ၣ် တၢ်ဟဲကၠီၤန့ၢ်ဝဲဒၣ်လံန့ၣ် အပျဲၢ်ဖိဘီၣ်ဖိဟဲကၠီၤန့ၢ်ဝဲဒၣ်လံတဘျီညါန့ၣ် ဒီးကွၢ်ဒၣ် သးတမူသးတကိးဒုးနီၤ ပှၤတဒူၣ်ဃီလၢညါဘီၣ်ခါနီၤ လၢပဒုးတကိးဒၣ်လၢညါန့ၣ်မးနီၤ. တထံၣ်ညါန့ၣ် ဝဲကွၢ်ဝဲဒၣ်န့ၣ်နီၤ ကဲတၢ်ဒုးနီၤ ပှၤမုၣ်ပှၢ်ဧၢ, လၢဂီၤဒုးဘၣ်ဒီးဒုး ယကဘၣ်လဲၤညီလၢ ယတမူယတကိးဒုးန့ၣ်အိၣ်လီၤနီၤ. ဘၣ်ဃးလၢအခူဝ့ၢ်ဒုးနီၤ အိၣ်ဖဲန့ၣ်ဒုးတဘျုးဖျၢၣ်ညါ ဒီးသုသ့ၣ်န့ၣ်ပၢဝဲဒၣ်တသ့တဘၣ်ဘၣ်အဃိန့ၣ် မၢလီၤယၤ ဒီးယကဘၣ်လဲၤလီၤ တဲန့ၢ်အီၤလၢ ဘၣ်ဃးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဒီးလိၣ်ဝဲလဲၤနၤ တဲဝဲပှၤဖုပှၢ်ဒီးနမ့ၢ်လဲၤဒုးလဲၤနၤ. ဒ်သိးလၢနတဲအဖိခွါဖးတီၢ်နၢ်န့ၣ်နီၤ အမိၢ်အပၢ်န့ၣ်ဒုးကဆှၢအီၤလၢကၠိလၢကီၢ်သ့ၣ်န့ၣ်နီၤ ပှၤအံၤ ပှၤရၤန့ၣ်ဒုး မ့ၢ်ပှၤတဂၤလၢနတဲ နာ်က့ၣ်ယဲနီၤ ထီၣ်ကၠိတမုာ်ယဲဘၣ်နီၤ အပၢ်ဒုးနီၤ တမၤန့ၢ်ဆူၣ်ဘၣ်. တၢ်အဖိခွါဖိန့ၣ် တၢ်အိၣ်ဝဲထဲတဂၤလီၤဒီးနီၤ ပှၤဝဲနၢ်ဟူဒၣ်လၢအပၢ်ကလဲၤတၢ်က့ၤတၢ်တဘျီညါန့ၣ် အဝဲစံးဒၣ်ပၢ်န့ၣ် ဒီးပၢ်ဧၢ ဒီးတဲဝဲနကလဲၤဖဲလဲၣ်နၤတဲဝဲ. တမ့ၢ်ဘၣ်ဖိခွါ, ပၢ်ဒုးနီၤ ကဘၣ်လဲၤဒ်သိးလၢနီၤ သးတကိးအခူအဝ့ၢ်လၢန့ၣ် တဲဝဲသးကဘၣ်လဲၤကျဲၤလီၤ တဲဝဲသးကဘၣ်လဲၤမၤဘၣ်န့ၢ်အီၤ. အသုသ့ၣ်န့ၣ်ဒီးနီၤ ပၢခူပၢဝ့ၢ်ဖဲန့ၣ်နီၤ တဘျုးဖျၢၣ်ညါ ဒီးပၢဝဲဒၣ်တသ့တဘၣ်ဘၣ်အခိၣ်ဃိန့ၣ်ဒီး ခါကန့ၣ်ဒီးပှၤမၢလီၤပၢ် ဒီးပၢ်ဒုးကဘၣ်လဲၤတဲဝဲ. အပၢ်ဒီးမ့ၢ်လဲၤဒုးဒီး တဲဝဲပကလဲၤဝဲယဲဒုး ပှၤတထံၣ်ညါန့ၣ် အဖိခွါဒုးဃ့လဲၤဃ့လဲၤဒီးန့ၣ် အပၢ်မၤတဘၣ်ဘၣ်. ဒီးအပၢ်တဲအီၤဒီး နမ့ၢ်အဲၣ်ဒိးလဲၤဒုးနလဲၤသ့လီၤမး ဖိခွါနီၤ တၢ်ဂ့ၢ်ကီတအိၣ်ဘၣ်. လၢမုၢ်ဆ့ၣ်ထီၣ်ဒီးတဂီၤန့ၣ် နတဲဖးတီၢ်နၢ်ပၢ်ကစီၤပၤန့ၣ်နီၤ ဝဲကတဲာ်ကတီၤထီၣ်ဝဲဒၣ်နတဲအတၢ်ဘိၣ်တၢ်စၢၤဒုးဝံၤလံ. ကတဲာ်ကတီၤထီၣ်အတၢ်ဘိၣ်တၢ်စၢၤဝံၤတဘျီညါန့ၣ် ကိးထီၣ်ဝဲဒၣ်ဒီးအပျဲၢ်ဖိဘီၣ်ဖိနီၤ ဒီးအပျဲၢ်ဖိဘီၣ်ဖိဒီးအဖိခွါန့ၣ်ဒုးနီၤ ဝဲလဲၤလီၤ. အဝဲလဲၤလဲၤနီၤ ပမ့ၢ်တဲလၢအဖုၣ်တကပၤန့ၣ်နီၤ အဝဲလဲၤတုၤလၢနတဲ အတကိးနီၤ ဝဲအိၣ်ဝဲဒၣ်ဝ့ၢ်တတၢတဝ့ၢ်န့ၣ် ကဲ အဒုးတဲဝဲမၤတဘၣ်ဘၣ် တဲဝဲခွါဖိ, နဒုးဒီးနပၢခူနပၢဝ့ၢ်ဖဲဒုးနီၤ နပၢဒုးကဲလံမး တဲဝဲ ဘၣ်ဃးလၢနခူနဝ့ၢ်တဖျၢၣ်ဒုး တၢ်မ့ၢ်တၢ်ဒုးပၢအီၤမ့ၢ်သ့မ့ၢ်ဘၣ်တဲဝဲ, ဒီးဒူဖိတဝီဖိန့ၣ် ဒီးမၤနၢၤမၤအီၣ်ကီတဂ့ၤ, မၤအၢမၤသီတဂ့ၤ, ဒီးသုမ့ၢ်ထၢတၢ်ခိၣ်တၢ်သွဲဒီးထၢလၢ အကြၢးဒီးအကြၢးယဲနီၤ, မ့ၢ်တကြၢးမ့ၢ်တဘၣ်ဘၣ်ဒီးမၤတဂ့ၤတဲဝဲ, နမ့ၢ်မၤဒ်နီၤဒ်သိးလၢနမၤဆူၣ်ဒူဖိတဝီဖိလီၤ. ဝဲတဲဝဲဒၣ်နတဲတကိးတၢ်န့ၣ်နီၤ, တၢ်လၢပူၤကွံာ်ဖဲနံၣ် 10 10 ဘျဲၣ်န့ၣ် အသုသ့ၣ်န့ၣ် မ့ၢ်ဒၣ်ပှၤတဖှဲးဃီနီၤ, မ့ၢ်ဒၣ်လၢပှၤဒုးအီၣ်ခူဒုးအီၣ်ဝ့ၢ်ဒုးနတဲတဖှဲးဃီလီၤနီၤ. ဒ်သိးလၢနတဲဖးတီၢ်နၢ်ပၢ်န့ၣ်နီၤ မ့မ့ၢ်တၢ်မံၤမံၤန့ၣ်နီၤ, ဝဲကဲဒၣ်လၢအခိၣ်ဒိၣ်ဒုးနတဲတစဲးဖိဒ်နီၤ, ဝဲလဲၤတဲလီၤလဲၤန့ၢ်လီၤဝဲဒၣ်ဖဲန့ၣ်ဝံၤလံ. ဒ်သိးလၢနတဲကစီၤပၤဖဲန့ၣ်နီၤ ဘၣ်ကနၣ်ဝဲဒၣ်နတဲအကလုၢ်ဒုးကိးဒံးနီၢ်ဂၤဒဲးလီၤနီၤ. ကဲ အဒုးနီၤ ယကဘၣ်လဲၤဒံးဆူညါဒံးဒီး နကလဲၤပၠးခံယၤ တဲဝဲခွါဖိ, ဒီးလိၣ်ဝဲလဲၤနၤ တဲဝဲ ဒီးမ့ၢ်ဘၣ်လဲၤဒီးလဲၤယၤနီၤ. ဝဲပၠးထီၣ်လိာ်သးခံထဲကစီၤပၤလဲၤလဲၤလီၤနီၤ. ဝဲပၠးထီၣ်လိာ်သးခံထဲကစီၤပၤလဲၤလဲၤလီၤန့ၣ် ဝဲစဲးလဲၤဒီးန့ၣ် အဝဲလဲၤလဲၤဒီး ဝဲလဲၤတုၤဒီးလၢနတဲကစီၤပၤခူဝ့ၢ်ဖဲန့ၣ်တဖျၢၣ်ယဲနီၤ. ဒ်သိးလၢအတကိးနတဲကစီၤပၤဖဲန့ၣ်န့ၣ်တဂၤနီၤ ဝဲထီၣ်ဖိဝဲထီၣ်မါလံယဲနီၤ. အဖိဒုးအိၣ်ညီတဂၤလံယဲနီၤ, အဖိဒုးပိာ်ခွါဖိအံၤလီၤနီၤ. ဒ်သိးလၢနတဲဖးတီၢ်နၢ်န့ၣ် အပၢ်န့ၣ် ဟးဆၣ်ဂုာ်အဘၣ်ဃးလၢကစီၤပၤအဝ့ၢ်န့ၣ်နီၤ. ဝဲကွၢ်နီၣ်ဝဲဒၣ်ဒုးဘၣ်ကိးဖျၢၣ်နီၤ. တထံၣ်ညါန့ၣ် အပၢ်လဲၤဂုာ်ဒီးလၢခံဖျၢၣ်တဖျၢၣ်နီၤ. ခံဖျၢၣ်တဖျၢၣ်န့ၣ် တုၤလၢနတဲပှၤထံၣ်ထီၣ်ဝဲနတဲဖးတီၢ်နၢ်ပၢ်တဘျီယဲ ပှၤကိးထီၣ်လၢနတဲနူၢ်ပူၤန့ၣ်, ကဲ ပှၤတဲအီၤခွါဧၢ ခါကန့ၣ်ဒုးအိၣ်ဘှံးအိၣ်သါပာ်စၢၤ, ဒီးခါကန့ၣ်ဒုးပမၢလီၤနၤဒုးတၢ်ဂ့ၢ်တၢ်ကျိၤဒုးအိၣ်နၤတဲဝဲ. ပ ပကပိၢ်ဒၣ်ပကတဲအါဒီးနၤဒုးအိၣ်ဒၣ်ဟီတဲဝဲ, ဒီးလိၣ်ဝဲလဲၣ်နၤ တၢ်ပိၢ်တၢ်တဲမ့ၢ်အိၣ်ဒီးဒုးတဲယၤနီၤ တၢ်ကီတၢ်ခဲဒုးတအိၣ်ဘၣ်တဲဝဲ, ဝဲအီၣ်တကိး ဝဲအီၣ်တကိးဒၣ် တဲဖဲန့ၣ်ဒုးတကၠိဖိဒုးဝံၤလံနီၤ, အီၣ်တကိးအီၣ်တကိးဒၣ်ဝံၤတဘျီညါန့ၣ်နီၤ ပှၤမ့ၢ်လၢနတဲအီၣ်တကိးဒီးတၢ်က တမ့ၢ်ဘၣ်အံၤနၤတဲဝဲ, ပှၤခူဝ့ၢ်ဖျၢၣ်ဒီးယပၢနီၤ ယပၢတအၢသံတအဲၣ်ဘၣ်ဒိၣ်ဒိၣ်ဘၣ်နၤ, ဒီးနဟ့ၣ်ကူၣ်နဟ့ၣ်ဖးယၤဒုးကသ့ယၤတဲဝဲခွါဖိ, ပှၤအံၤ တထံၣ်ညါနဖးတီၢ်နၤပၢ်န့ၣ် တယာ်တယာ်ဒီးဘၣ်လဲၣ်နၤတဲဝဲခွါ, ခူဝ့ၢ်ဒီးနပၢတသံဒီးကလဲၣ်တဲဝဲ ဒီးလိၣ်ယ့ၢ်ကလီၤတဲဝဲ, ဒီးပၢဒ်သိးလၢပှၤပၢမုၢ်ဆ့ၣ်မုၢ်ဂီၤန့ၣ်ဒီးတဲဝဲ, တဲဝဲသးပၢဒုးသးတကြၢး တၢ်တသ့ၣ်ညါအါဒံးဘၣ်ဒီး နတဲပျးဝဲသးလၢဘၣ်ဃးလၢတၢ်ပၢခူတၢ်ပၢဝ့ၢ်န့ၣ်နီၤ, အဂ့ၢ်အကျိၤန့ၣ် နတဲပျးကသ့ယၤတဲဝဲ, အါတလိၣ်ဘၣ်တဲဝဲ မ့ၢ်ဘၣ်ဃးလၢတၢ်သ့ၣ်တဖၣ်န့ၣ်ဒုး သးတဲပျးနၤဒုးသ့ဒၣ်ဟီ, တဘၣ်လိၣ်ကိၢ်နီၤ တဘၣ်လိၣ်ဂီၤဘၣ်နီၤ ဒ်သိးလၢနတဲ ဖးတီၢ်နၤပၢ်န့ၣ်, ဝဲတဲပျးဝဲဒၣ်ခွါဖဲန့ၣ်န့ၣ်, တဲဝဲခွါဖိဧၢ, တၢ်လၢနပၢခူပၢဝ့ၢ်နီၤ နအီၣ်ကီၢ်အံၤနီၤ နကဘၣ်မ့ၢ်ပှၤတဂၤလၢနသူၣ်ကၠူသးကၠူတဲဝဲ, တလိၣ်လၢနမၤနၢၤအီၣ်ကီၢ်ဒူဖိတဝီဖိဘၣ်နီၤ, ဒူဖိတဝီဖိန့ၣ် ဒီးတၢ်ခိၣ်တၢ်သွဲဒုးထၢတခီနီၤ, တၢ်မ့ၢ်တၢ်ဒုးနီၤ မ့ၢ်တအိၣ်ဘၣ်န့ၣ် ဒီးသုတလိၣ်မၤဆူၣ်န့ၢ်အီၤဘၣ်, ဝဲတဲပျးဝဲဒၣ်လၢတၢ်သ့ၣ်တဖၣ်န့ၣ်နီၤ, တဆီဘၣ်တဆီနီၤ တဆီဘၣ်တဆီ ဝဲတဲပျးဒၣ်ဝံၤလၢာ်ဝဲဒုးနီၤ, အခွါဖိတဂၤဒုးနီၤ ဝဲနၢ်ပၢၢ်ဝဲဒၣ်လံ ဝဲနၢ်ပၢၢ်ဒၣ်ဝဲန့ၣ် တဲဝဲမ့မ့ၢ်တထံၣ်ညါဒီး တဲဝဲခွါသးနၢ်ပၢၢ်လံ, ဒီးနနၢ်မ့ၢ်ပၢၢ်ဒီးယၤဒုးနီၤ ဘၣ်ဒီးဒုး ခဲမုၢ်ဆ့ၣ်ဒီးယကဘၣ်လဲၤဒံးတဲဝဲ, ဒီးမ့မ့ၢ်တၢ်တနၤညါဒုးနီၤ မ့မ့ၢ်တၢ်တဟါညါန့ၣ် ဒီးမုၢ်ဘၣ်လါဘၣ်လံဒီး ယကမံအိၣ်တကိးနၤဖဲအံၤ, ပှၤတထံၣ်ညါန့ၣ် ကစီၤပၤ နတဲကစီၤပၤဒီးအဖိခွါဖးတီၢ်နၢ်န့ၣ် ဒီးဝဲမံတ့ၢ်ဝဲဒၣ်ဖဲန့ၣ်တနၤနီၤ, ဝဲမံတ့ၢ်ဝဲဒၣ်ဖဲန့ၣ်တနၤန့ၣ် လၢမုၢ်ဆ့ၣ်ထီၣ်ဒီးတဂီၤ, လၢမုၢ်ဆ့ၣ်ထီၣ်ဒီးတဂီၤန့ၣ် ကစီၤပၤပျဲၢ်ဖိဘီဖိန့ၣ် ဂဲၤဆၢထၢၣ်ဖီအီၣ်တ့အီၣ်ဒုးဝံၤလၢာ်လံ. ဖီအီၣ်တ့အီၣ်ဝံၤလၢာ်တဘျီညါန့ၣ်နီၤ ဖးတီၢ်နၢ်ဒီးအပၢ်န့ၣ် ဝဲအီၣ်တကိးမ့ၤအီၣ်တကိးမ့ၤဒုးနီၤ, လၢနတဲကစီၤပၤခူဝ့ၢ်ဖဲန့ၣ် အီၣ်တကိးမ့ၤအီၣ်တကိးမ့ၤဒုးဝံၤလံ. အီၣ်တကိးမ့ၤအီၣ်တကိး ဝံၤတဘျီညါန့ၣ် ဒီးဝဲတဲဝဲဒၣ်နတဲအခွါကစီၤပၤန့ၣ် ကဲခွါဧၢနီၤ, ဒီးခါက့ၤန့ၣ်ဒုးယၤဒုးဘၣ်ဒီးဒုး ယကဘၣ်လဲၤဒံးလၢဝ့ၢ်လၢအဃၣ်ဃၢၤဒံးတဲဝဲ, ယၤဒုးနီၤ ဘၣ်ဒီးဒုးယလဲၤဝ့ၢ်မ့ၢ်လၢာ်ဒုး ကတ့တၢ်ထီၣ်လၢတနွံခံနွံညါတဲဝဲ, ဒီးပှၤဆှၢန့ၢ်ယၤလံာ် ပှၤဆှၢန့ၢ်ယၤလဲၢ်အီၤဒုးနီၤ ကဲဒၣ်ခူဝ့ၢ်န့ၣ်နွံဖျၢၣ်မးတဲဝဲ, ဒီးကန့ၣ်ဒီးတဲဝဲ ဒီးနမ့ၢ်ဘၣ်လဲၤဒီးလဲၤယၤ တၢ်ကီတၢ်ခဲဒုးတအိၣ်ဘၣ်နီၤ. ဝဲဟူးထီၣ်ဝဲဒၣ်ဒီးပျဲၢ်ဖိဒီးဘီၣ်ဖိန့ၣ် ဒီးဝဲလဲၤဒီးဝဲဒၣ်န့ၣ် ဒီးအဖိခွါဖးတီၢ်နၢ်န့ၣ်နီၤ, ဖးတီၢ်နၢ်န့ၣ်နီၤ ဝဲပိၢ်တၢ်တမုာ် ဝဲတဲတၢ်တမုာ်သ့ၣ်နီၤ ဘၣ်ဃးလၢအပၢ်ဟးတဲတၢ်န့ၣ်နီၤ ဝဲဟံးန့ၢ်ဃာ်ဒၣ်လၢအခိၣ်နူာ်ကိးပူၤဒုးခဲလၢာ်နီၤ ပှၤတဂၤန့ၣ်ဒုး မ့ၢ်ဘၣ်ဃးလၢတိၢ်တၢ်န့ၢ်တပၤဒုးကနၤယ့ၣ်လီၤနီၤ. ပှၤတထံၣ်ညါန့ၣ် အပၢ်စဲးလဲၤဒီးဝဲဒၣ်န့ၣ် အပၢ်လဲၤလဲၤလဲၤနီၤ လဲၤတုၤဒီးဝဲလၢ အခွါခူဝ့ၢ်လၢအဂၤတဖျၢၣ်ဒီးနီၤ လဲၤတုၤဒီးဝဲဒၣ်ဖဲန့ၣ်တဘျီညါ တုၤလၢပှၤထံၣ်ဒီးဝဲဒၣ်ဖးတီၢ်နၢ်အပၢ်တဘျီညါန့ၣ်ဝဲန့ၣ် ကစီၤပၤပျဲၢ်ဖိဘီၣ်ဖိဒုးဖဲန့ၣ် ကဲခါက့ၤန့ၣ်ဒုးနီၤ ပာ်ဟိန့ၢ်ဘၣ်ဃးလၢနီၤ ကစီၤပၤ ကဲဒၣ်ဖးတီၢ်နၢ်အပၢ်ကျဲတစဲးဖိနီၤ ပှၤဘၣ်ပာ်ဟိန့ၢ်ဝဲဒၣ်အကျဲတဘိနီၤ. ပှၤပာ်ဟိန့ၢ်ဝဲဒၣ်အကျဲတဘိဒီး ပှၤတဲကစီၤပၤပျဲၢ်ဖိဘီၣ်ဖိန့ၣ် ချံးလီၤခီၣ်ဒီးဘၣ်ဒဲးဘံထီၣ်စုကိးဒံးနီၢ်ဂၤဒဲးလီၤ. အဝဲလဲၤဃီၤဒၣ်န့ၣ် ဒီးအဝဲလဲၤလဲၤဒီးလဲၤတုၤလၢနတဲလၢအခွါအိၣ်န့ၣ် လဲၤတုၤလၢအခွါကစၢ်စီၤပၤအိၣ်န့ၣ် ဒီးတၢ်စးဒီးဘၣ်ဒီးယဲၢ်တၢ်မနုၤလဲၣ်နခွါ ဒီးနဘၣ်လီၤယၤဒုးနီၤ ပှၤအံၤ ဒီးယဟဲဒီးကစီၤပၤနူၢ်ဒုးနီၤ တဖျၢၣ်ဝံၤတဖျၢၣ်တဲဝဲ တဖျၢၣ်ဝံၤတဖျၢၣ် ဒီးခါက့ၤန့ၣ်ဒုးပိာ်တုၤလၢနခူ ပိာ်တုၤလၢနဝ့ၢ်ဒံးလီၤတဲဝဲ တလိၣ်ဘၣ်တဲဝဲ ဒီးလၢတၢ်ဂ့ၢ်တၢ်ကျိၤဒုးနီၤ ယကဘၣ်တဲနၤဒုးအိၣ်ဝဲတဲဝဲခွါ ဒီးမ့ၢ်အိၣ်ဒီးတဲယၤနီၤ ပှၤတဒံးဘၣ်အဂၤဘၣ်အံၤတဲဝဲ နဲဒၣ်ဒုးနီၤ နပၢဘၣ်ခူနပၢဘၣ်ဝ့ၢ်လၢညါတဲဝဲ ဘၣ်ဃးလၢနီၤ နပၢခူနပၢဝ့ၢ်န့ၣ်နီၤ ဘၣ်ဃးလၢတၢ်ပၢခူပၢဝ့ၢ်အဂ့ၢ်ကျိၤဒုးဆိကမိၣ်ဒုး နသ့ၣ်ညါနၢ်ပၢၢ်ဒုးကအါတဟီ တၢ်ယဲဒၣ်ဒီးနီၤ ပှၤယမၤတဘၣ်ဘၣ် ယစးထီၣ်ပၢခူဝ့ၢ်ပၢသီသီယၤန့ၣ်နီၤ ယကြၢးတၢ်ခိၣ်တၢ်ခံတဘၣ်ဘၣ် ဒီးလိၣ်ဝဲလဲၣ်နီၤ နပၢခူနပၢဝ့ၢ်ဒီး ဒ်သိးဝဲနအိၣ်တဝီပူၤတဲဝဲ နကဲတဝီသးပှၢ်ဒီးပှၤဒူဖိပှၤတဝီဖိသ့ၣ်တဖၣ်န့ၣ် ဘၣ်ကၠူနကလုၢ် ဘၣ်ကနၣ်နၤကိးဒံးနီၢ်ဂၤဒဲးဒီး အလဲၤသးဒ်န့ၣ်လီၤတဲဝဲခွါ အိ ကန့ၣ်ဟီတဲဝဲ ဒီးဝဲဒၣ်နပတယာ်တဘၣ်ဘၣ်န့ၣ်ဒီး တၢ်မ့ၢ်တၢ်ဒုးဒူဖိတဝီဖိဒုးနီၤ မၤနၢၤမၤကီၢ်တဂ့ၤ နမ့ၢ်မၤနၢၤနမ့ၢ်မၤကီၢ်န့ၣ် ခဲကိာ်န့ၣ်နီၤ အဝဲကွၢ်နၤမ့ၢ်နမုာ်ဘၣ်သ့ၣ်သ့မးတဲဝဲ ပၢအီၤလၢနီၤ အဂ့ၢ်ဘၣ်ကျိၤလဲၣ် နမ့ၢ်ပၢအီၤလၢအဂ့ၢ်ဘၣ်ကျိၤလဲၣ်န့ၣ် တၢ်ကီတၢ်ခဲဒုးတအိၣ်ဘၣ်တဲဝဲ ပှၤဒ်သိးလၢဖးတီၢ်နၢ်ပၢ်န့ၣ်နီၤ တဲပျးဒုးဝံၤလၢာ်လံ ဖးတီၢ်နၢ်ပၢ်တဲပျးဝံၤတဘျီညါန့ၣ်ဒီး ပှၤတဲဝဲခွါဧၢ ယၤဒုးဘၣ်ဒီးတၢ်ဆၢကတီၢ်ဒုးတအိၣ်လၢၤဘၣ် ယကဘၣ်ဆဲးလဲၤလီၤ ယမ့ၢ်တဆဲးလဲၤဘၣ်ဒီး ခဲကီးဒုးနီၤ ယတၢ်တဝံၤထီၣ်ထီၣ်ဘၣ် ဒီးယကဘၣ်က့ၤကဒါက့ၤဒံး ဒီးယဖိခွါဖိဒၣ်န့ၣ် ဟးပၠးယခံယံာ်ထီၣ်ယံာ်ထီၣ်ဒီး ခဲကီးဒီးမၤတၢ်တကဲ မၤတၢ်တကီလၢၤဘၣ်တဲဝဲ ဒီးကန့ၣ်ဒီးတဲဝဲခွါ အဝဲဆဲးလဲၤဒီးဝဲဒၣ်န့ၣ် အဝဲလဲၤလဲၤဒီးဝဲလဲၤတုၤဒီးတဲဝ့ၢ်ဖဲလွံၢ်ဖျၢၣ်တဖျၢၣ်နီၤ လဲၤတုၤဝ့ၢ်ဖဲလွံၢ်ဖျၢၣ်တဖျၢၣ်ဒီး အဝဲပိာ်ဝဲတဲဒီးဝဲဒၣ်ကန့ၣ် ဝဲတဲဒီးဝဲဒၣ်လၢအခွါဖိသ့ၣ်တဖၣ်န့ၣ်နီၤ လၢဒုးဘၣ်တကိးဒၣ်လၢညါသ့ၣ်တဖၣ်ဒီးနီၤ ဝဲမၢလီၤပိာ်ထွဲဒၣ်ကန့ၣ် ဝဲမၢလီၤပိာ်ထွဲဒၣ်ဝံၤတဘျီညါ ဝဲဆဲးလဲၤဒီးလၢအဂၤတဖျၢၣ် လဲၤဒီးလၢအဂၤတဖျၢၣ်န့ၣ် ဝဲတဲဝဲဒၣ်ကန့ၣ် လဲၤဝဲဒၣ်ဖဲန့ၣ်ဒုးတဖျၢၣ်ဝံၤတဖျၢၣ်နီၤ တဖျၢၣ်ဝံၤတဖျၢၣ် ပကတဲက့ၤလၢအဖုၣ်တကပၤဟီနီၤ တုၤလၢလဲၤဝဲဒၣ်ဝံၤစ့ဝံၤလ့လၢာ်တဘျီညါန့ၣ်နီၤ တထံၣ်ညါန့ၣ် လဲၤမၢလီၤပာ်ဒၣ်လၢအခွါလၢညါဒုးဘၣ်တကိးတၢ်သ့ၣ်တဖၣ်န့ၣ်ဒုးဝံၤလၢာ်လံ. လဲၤမၢလီၤပာ်ဒၣ်ဝံၤလၢာ်တဘျီညါန့ၣ် ကဲဖိခွါဧၢ, ခါက့ၤန့ၣ်ဒုးပက့ၤတခီတဲဝဲ, ပှၤပဟဲတၢ်ဒုးတံာ်တာ်လၢတနွံခံနွံလံနီၤ. ဝဲကိးထီၣ်လိာ်သးဒီးအပျဲၢ်ဖိဒီးအဘီၣ်ဖိန့ၣ် ဒီးဝဲဃၣ်ခိၣ်ဒီးဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤနီၤ ပမ့ၢ်တဲက့ၤလၢအဖုၣ်ဒုးနီၤ ဝဲဟးက့ၤတုၤဝဲလၢအခူလၢအဝ့ၢ်န့ၣ်, ဟးက့ၤတုၤလၢအခူလၢအဝ့ၢ်တဘျီညါန့ၣ် ဒ်သိးလၢနတဲဖးတီၢ်နၢ်မူန့ၣ်နီၤ, ကးဝဲဒၣ်နတဲဖးတီၢ်နၢ်ပၤန့ၣ်, ဒီးတဲဝဲပှၤဖုပှၢ်ဧၢ နလဲၤဒၣ်ပသ့ဒ်လီၤမၢ်ညီနံၤညီလၢတနွံခံနွံညါ, ဒီးနတၢ်ဒုးတၢ်ဆၢကတီၢ်ဒုးယံာ်ရၤလဲၣ်နၤတဲဝဲ, ပှၤနတၢ်ဒုးဂ့ၤလၢနဖိခွါတၢ်ဝဲဟးပၠးနခံကဲမၢ်, အါလိၣ်ဘၣ်ယဖိခွါဒုးပိာ်ခွါဒီးနီၤ, မ့မ့ၢ်တၢ်ဖံးတၢ်မၤယါဒုးဝဲပာ်ဝဲနီတမံၤဘၣ်နၤပိာ်မုၣ်ပှၢ်, ဒီးဘၣ်ဃးလၢနခွါဖိသ့ၣ်တဖၣ်န့ၣ်မးနီၤ, နလဲၤတဲပာ်ဒုးဝံၤလၢာ်လံဧါ, ဘၣ်ဃးလၢတၢ်သ့ၣ်တဖၣ်န့ၣ်ဒုးတဲဝဲသးလဲၤတဲပာ်ဒုးဝံၤလၢာ်လံနီၤ, ဒ်သိးလၢနတဲဖးတီၢ်နၢ်န့ၣ် အပၢ်န့ၣ်ဟ့ၣ်လီၤဝဲဒၣ်ဒီး နးဖးထီတဘ့ၣ်ယဲနီၤ, နးဖးထီတဘ့ၣ်ဒီးပှၤနီၤ, အဝဲမ့ၢ်လဲၤတပူၤဂ့ၤနီၤ တပူၤဂ့ၤန့ၣ်နီၤ ပှၤဝဲဝံဒၣ်ကိးဘျီဒဲးလီၤနီၤ. ပှၤဘၣ်တနံၤန့ၣ် ဝဲကိးဃီၤဒၣ်အဖိခွါဖးတီၢ်နၢ်န့ၣ်, ကဲဖိခွါဧၢ, ဒီးနၤဒုးနီၤ ပၢ်ဒုးနီၤကဆှၢနၤလၢကၠိလၢကီၢ်ဧဲနၤ, နဲဒၣ်ရၤဒီးနထီၣ်ကၠိနထီၣ်ကီၢ်တမုာ်နကမၤယါလဲၣ်. တဲဝဲသးဝဲဒၣ်ဒုးနီၤ သးထီၣ်ကၠိသးထီၣ်ကီၢ်တမုာ်ဘၣ်ပၢ်တဲဝဲ, သးအိၣ်မုာ်ယါလီၤတဲဝဲ. ပှၤတထံၣ်ညါန့ၣ် ဒီးအပၢ်ဒုးနီၤ ခိၣ်သၣ်ဃံသးယါနီၤ တဘျီညါန့ၣ်, အပၢ်ခိၣ်သၣ်ဃံသးတဘျီ, အပၢ်ခိၣ်သၣ်ဃံသးတဘျီညါန့ၣ် မၤတသ့မၤတဘၣ်နီၤ. ပှၤဝဲက့ၤဃီၤဝဲလၢနတဲလၢအမါအိၣ်န့ၣ်, ဝဲက့ၤဃီၤဝဲဒၣ်လၢအမါအိၣ်န့ၣ် ဒီးတဲဝဲဒၣ်ပှၤတဲဝဲတမ့ၢ်ဘၣ်ဟ့ၣ်နၤပိာ်မုၣ်ပှၢ်, ဒီးနဖိခွါတၢ်ဒီးသ့ထီၣ်ကၠိသ့ထီၣ်ကီၢ်တမူနီၢ်လံဒီး, ပှၤတၢ်ဒုးနီၤ ထီၣ်ကၠိထီၣ်ကီၢ်ဒုးတမုာ်ဒုးနကမၤဒ်လဲၣ်နီၤ. တထံၣ်ညါန့ၣ်ဒီးအမိၢ်ဒုးဆိကမိၣ်ဆိကမိၣ်ပှၤ, နၤဒုးနထီၣ်ကၠိနမုာ်အဆိဝဲအဖိခွါ, ယကဆှၢနၤလၢအလီၢ်ဘၣ်အကျဲဘၣ်ထံးအဲခဲကီးဒုးနီၤ, ဒ်သိးလၢနတဲဖးတီၢ်နၢ်န့ၣ် အိၣ်ဒီးဒီးအဖုတၢ်ယဲ, အဖုတၢ်န့ၣ် တအိၣ်ဝဲဒၣ်လၢခူပူၤလၢဝ့ၢ်ပူၤဘၣ်နီၤ, အဖုတၢ်န့ၣ်ဒုးအိၣ်ဝဲဒၣ်လၢနတဲလၢသဝီဃၢၤန့ၣ်လီၤ, အိၣ်ဝဲဒၣ်ဒၢးတဖျၢၣ်တဂၤလီၤနီၤ. ဒ်သိးလၢဖးတီၢ်နၢ်အဖုန့ၣ်နီၤ မ့ၢ်ဘၣ်ဃးလၢနီၤ တၢ်ကူၣ်ဘၣ်ကူၣ်သ့နီၤ, ဘၣ်ဃးလၢတၢ်ကျီဒီနီၤ တၢ်အူတၢ်ပီနီၤ သ့ခဲလၢာ်ယဲလီၤ. တၢ်မ့ၢ်တၢ်ဒုးနီၤ ပှၤဟဲမၤလိလၢအအိၣ်ဒုးဒီးအဂၤဘၣ်အဂၤလံ, အဝဲတမၤလိဝဲဒၣ်ဘၣ်နီၤ, ဝဲဒ်သိးလၢတၢ်သ့တၢ်ဘၣ်အိၣ်ဒီးသိးန့ၣ်နီၤ ဝဲတပာ်ဖျါဘၣ်နီၤ. ဖးတီၢ်နၢ်အဖုနီၤ မ့ၢ်ပှၤတဂၤလၢအမံၤဒိၣ်သၣ်တုၤယဲလီၤနီၤ, မ့ၢ်ပှၤတဂၤလၢမၤတၢ်စုတုၤနီၤ ပှၤပျံၤဘၣ်ယဲလီၤ တၢ်န့ၣ်ဒုး ဘၣ်တနံၤန့ၣ် ဒ်သိးလၢအမိၢ်န့ၣ်ဆိကမိၣ်ဒၣ်, ကဲလံဖိခွါ, နထီၣ်ကၠိနထီၣ်ကီၢ်တမုာ်ဘၣ်ဒီး မ့မ့ၢ်တဘျီညါဒီး ပာ်ဆှၢနၤဒုးဘၣ်လံ, တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်နီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ် ဒ်သိးလၢနတဲအမိၢ်န့ၣ် အဝဲလဲၤဃီၤဒၣ်လၢနတဲအပၢ်အိၣ်န့ၣ်နီၤ တမ့ၢ်ဘၣ် တဲဝဲပှၤဖုပှၢ်, နဖိခွါတၢ်န့ၣ်နီၤ ထီၣ်ကၠိထီၣ်ကီၢ်တမုာ်ဘၣ်ဆိဝဲတဲဝဲ, သးဃုန့ၢ်အီၤဒုးအလီၢ်အကျဲဘၣ်လံတဲဝဲ, ဒီးနကဃုန့ၢ်အီၤလီၢ်အကျဲဖဲလဲၣ်နၤ, အါ တဲဝဲသးမၤဘၣ်လံ, လၢခဲမုၢ်ဆ့ၣ်မးဒီး ပကလဲၤဆှၢအီၤလၢအဖုဖးဒိၣ်န့ၣ်တဲဝဲ, မ့ၢ်လဲၤအိၣ်ဒီးအဖုဖးဒိၣ်န့ၣ်ဒီး တယာ်ဝဲဒၣ်ဘၣ်တၢ်ဟီအံၤ မ့မ့ၢ်ပှၤဒုးနီၤ ပှၤတထံၣ်ညါဘၣ်န့ၣ်, မ့မ့ၢ်လၢနတဲဖးတီၢ်နၢ်အပၢ်န့ၣ် ဆိကမိၣ်ဝဲဒၣ်, ကဲမၢ ပှၤမုၣ်ပှၢ်န့ၣ် ဟ့ၣ်ကူၣ်တၢ်တခါဒီး ပှၤဒုးဘၣ်ဒီး ပကဘၣ်ဆှၢအီၤလၢန့ၣ်လီၤနီၤ. ပမ့ၢ်တဆှၢအီၤလၢန့ၣ်ဘၣ်ဒီးနီၤ မ့ၢ်ဘၣ်ဃးလၢတၢ်ကူၣ်ဘၣ်ကူၣ်သ့ခဲကိာ်ဒုးတအိၣ်ဘၣ်. လၢမုၢ်ဆ့ၣ်ထီၣ်ဒီးတဂီၤန့ၣ် နတဲဖးတီၢ်နၢ်အပၢ်န့ၣ် အဝဲကိးဃီၤဒၣ်ဖးတီၢ်နၢ်န့ၣ် ကဲအဒုးဖိခွါ, နဟးက့ၤကွၢ်လၢပၢ်အိၣ်တဘျီ နပၢ်ကတဲညီနၤတၢ်တမံၤ, ဒီးနကတဲယၤမတၤဒုးလဲၣ်နပၢ် ဒီးနတၢ်ပိာ်နတၢ်တဲမ့ၢ်အိၣ်ဒီးနတဲမး နဒုးနထီၣ်ကၠိနထီၣ်ကီၢ်တမုာ်ဒီး ခါက့ၤန့ၣ်ဒုး ပၢ်ဒုးကဆှၢနၤလၢအလီၢ်ဘၣ်အကျဲဘၣ်တလိၣ်အဲနၤ, ဒီးဖဲလဲၣ်နၤတဲဝဲ, ပၢ်ဒုးကဆှၢနၤလၢနဖုဖးဒိၣ်န့ၣ်တဲဝဲ, နကဘၣ်လဲၤအိၣ်ဒီးနဖုဖးဒိၣ်တဲဝဲ ခဲမုၢ်ဆ့ၣ်ဒုးပၢ်ဒုးကလဲၤဆှၢနၤ, ဒီးယဖုဖးဒိၣ်န့ၣ် ဒီးဝဲအိၣ်လိၤဖဲလဲၣ်နၤပၢ်, ဘၣ်ဃးလၢနဖုဖးဒိၣ်န့ၣ်ဒီး ပတတဲပၠးနၤဘၣ်နီၤ, ဖုဖးဒိၣ်အိၣ်တၢ်လီၢ်တၢ်ကျဲန့ၣ် လၢခဲမုၢ်ဆ့ၣ်မးဒီးပၢ်ဒုးကလဲၤဆှၢနၤ, လၢမုၢ်ဆ့ၣ်ထီၣ်ဒီးတဂီၤန့ၣ် ပှၤဘိၣ်ထီၣ်န့ၢ်ဝဲဒၣ်နတဲလၢဖးတီၢ်နၢ်န့ၣ် အတၢ်ဘိၣ်အတၢ်စၢၤန့ၣ် ပှၤဘိၣ်ထီၣ်န့ၢ်တၢ်ဘိၣ်တၢ်စၢၤဝံၤတဘျီညါန့ၣ်နီၤ အပၢ်န့ၣ်နီၤ ဟ့ၣ်လီၤဝဲဒၣ်နးဖးထီတဘ့ၣ်ဒီး ဝဲဝံၤလီၤဝဲဒၣ်န့ၣ် အပၢ်န့ၣ်ဒီးလဲၤဆှၢဝဲဒၣ်လၢနတဲလ့ၣ်ဖိန့ၣ် အပၢ်လဲၤဆှၢဒီးလ့ၣ်ဖိဒီးပျဲၢ်ဖိဒီးဘီၣ်ဖိန့ၣ်ဒီး အဝဲလဲၤလဲၤလဲၤနီၤ လဲၤတၢ်န့ၣ်အိၣ်ညီတမုၢ်ထူၣ်ယဲနီၤ အိၣ်ညီတမုၢ်ထူၣ်န့ၣ်နီၤ ဝဲလဲၤဝဲဒၣ်တုၤ လဲၤဝဲဒၣ်တုၤတဘျီညါန့ၣ် ဒီးဝဲစံၣ်လီၤလံ ဒီးပျဲၢ်ဖိဒီးဘီၣ်ဖိဒီးအဖိခွါန့ၣ် အဝဲလဲၤလဲၤဒီးလဲၤတုၤလၢ နတဲဖးတီၢ်နၢ်ပၢ် နတဲဖးတီၢ်နၢ်အပၢ်မုၢ်ပှၢ်န့ၣ်နီၤ လဲၤကိးဝဲ ဝဲပၢ် ဝဲပၢ် ဝဲဒ်သိးလၢဖးတီၢ်နၢ်ဖုကနၣ်ဝဲ အ့ဟ့ဒီးမတၤဟဲကိးဒီးယၤတဂၤလဲၣ်နၤတဲဝဲ ပှၤဟဲတၢ်ဒုးနီၤ တမ့ၢ်ပှၤကညီတဂၤခံဂၤဘၣ် ဟဲတၢ်ဒုးကဘၣ်ဒီးပှၤကညီတပူၤဂၤညါတဲဝဲ ပှၤဒ်သိးလၢဖးတီၢ်နၢ်ဖုနီၤ ဝဲဟဲလဲၤလီၤကိာ်ဘိလံ ဝဲကွၢ်နီၤ ဘၣ်လၢနတဲအမၤဟီဒီး အါ တဲဝဲန့ၣ် ဟဲထီၣ်လၢဒၢးပူၤဒီး တဲဝဲဖိခွါ ဝဲလဲၤထီၣ်ဒၣ်လၢဒၢးပူၤန့ၣ် ဝဲလဲၤထီၣ်ဝဲဒၣ်လၢဒၢးပူၤနီၤ ဝဲလဲၤကိးဒၣ်ဒီးဖိခွါန့ၣ် ဒီးတဲဝဲဒီးလၢခံလၢညါဒီး တထံၣ်နဟဲလၢပၢ်အိၣ်နီတဘျီဒီးဖိခွါ ဒီးခါကန့ၣ်ဒုးနဟဲဒီးလၢပၢ်အိၣ်ဒုးနီၤ နတၢ်ဂ့ၢ်တၢ်ကျိၤအိၣ်ညီတမံၤမံၤဧါတဲဝဲ တၢ်ဂ့ၢ်တၢ်ကျိၤနီၤ ဒ်လၢအလီၤတူၢ်လီၤဆီဒုးတအိၣ်ဘၣ်ပၢ် ဒီးဆိနၤလၢယကဟဲဆှၢနၤလၢနလံၤတဂၤယဲ ဖဲလဲၣ်နၤတဲဝဲနလံၤအံၤမီၢ်အံၤ ပှၤမ့ၢ်ဘၣ်ဃးလၢနလံၤဒီးနီၤ ထီၣ်ကၠိထီၣ်ကီၢ်ဒီးတမုာ်ဘၣ်နၤပှၤတဂၤဒီး မ့ၢ်ထီၣ်ကၠိမ့ၢ်ထီၣ်ကီၢ်ဒီး တဲတထံၣ်လၢထီၣ်တမုာ်ဘၣ် တဲတထံၣ်လၢထီၣ်မုာ်ဘၣ် ဆိကမိၣ်သးလၢနီၤ အိၣ်လၢခူအိၣ်လၢဝ့ၢ်ဒီးတၢ်ဖံးတၢ်မၤဒီးတအိၣ်ဘၣ် ဒီးယကဟဲဆှၢနၤခါကန့ၣ်အံၤတဲဝဲ ဒီးလိၣ်ဝဲလဲၣ် နမ့ၢ်ဟဲဆှၢန့ၢ်ယၤဒီး အိၣ်ဒၣ်ဝဲဒီးယၤဖဲနီၤ တၢ်ကီတၢ်ခဲဒုးတအိၣ်ဘၣ်နီၤ ဝဲတဲတကိးဒၣ်ဒီး နတဲဒီးအမံၤပှၢ်ဖဲန့ၣ်န့ၣ်ဝံၤညီတဖျါဖိလံ တဲတကိးဒၣ်ဝံၤတဘျီညါန့ၣ် ဝဲတဲဝဲပၢ်ဧၢ ဒီးခါကန့ၣ်ဒီးယကဘၣ်က့ၤဒီးလီၤတဲဝဲ ဒီးယကဘၣ်က့ၤကွၢ်ထွဲဒ်လၢ တဲဝဲဒၣ်လၢယမါယဲ ဒီးယပျဲၢ်ဖိဒီးယဘီၣ်ဖိယဲ ပှၤဝဲဃၣ်ခိၣ်ဒီးဝဲဟးက့ၤဝဲန့ၣ် ဝဲပာ်တ့ၢ်ဝဲဒၣ်နတဲအဖိခွါဖးတီၢ်နၢ်န့ၣ်နီၤ အဖိခွါဖးတီၢ်နၢ်န့ၣ် ဒီးဝဲအိၣ်ဝဲဒၣ်ဒီးအဖုန့ၣ် အိၣ်ဝဲဒၣ်ဒီးအဖုဖဲန့ၣ် ဒီးဖီအီၣ်တ့ၤအီၣ်ဝဲဒၣ်အဖု တၢ်နီၤတ့ၤအီၣ်တ့ၤအီၣ်ဝဲဒၣ်အဖုနီၤ ပှၤနီၤ ဘၣ်တဂီၤန့ၣ်နီၤ အဖုတဲအီၤကဲ အဒုးတဲဝဲတၢ်လံၤဖိဧၢနီၤ ချီထီၣ်န့ၢ်ဝဲလၢဖုထံချီနီတကပၤဝဲ ပှၤဖးတီၢ်နၢ်နီၤ မၤကဲလီၤမ့ၣ်အူချီထီၣ်န့ၢ်ဝဲဒၣ်အဖုလၢထံချီန့ၣ်နီၤ ချီထီၣ်ဝဲဒၣ်ဝံၤတဘျီညါန့ၣ် တၢ်ကလၤလံ တၢ်ကလၤဒီး ခြီခြီခြီနီၤ ကဲတၢ်လံၤဧၢ အအံၤဒုးနီၤ ဘျၢန့ၢ်ဖုတခွးအဲနီၤ ဝဲဘျၢန့ၢ်ဝဲဒၣ်အဖုတခွးန့ၣ် ဝဲဘျၢန့ၢ်ဝဲဒၣ်ဖုထံချီကိၢ်ကိၢ်တခွးဒီးနီၤ အဖုန့ၣ် အိးထီၣ်ဝဲဒၣ်ဝံၤအီၤန့ၣ် အိးထီၣ်ဒၣ်ဝံၤဒီးတၢ်ဘူးကလၢာ်န့ၣ်နီၤ တၢ်အိၣ်တ့ၢ်တကုာ်ဖိ အတၢ်အိၣ်တ့ၢ်တကုာ်ဖိန့ၣ် ဝဲလူဒၣ်လၢနတဲဖးတီၢ်နၢ်န့ၣ်နီၤ ဝဲလူဒၣ်လၢဖးတီၢ်နၢ်န့ၣ်နီၤ ပှၢ်နတဲတၢတၢတဘျီဒုး နတဲဖးတီၢ်နၢ်န့ၣ် ပ့လံက့ကဘၣ်နတဲညၣ်ကိၢ်လီၤလၢဖးဆါကျါယါနီၤ ပှၢ်တဲဝဲဖုဒီးမၤတၢ်ခါဒီး အ့ဟ့ဒီးကိၢ်ရၤလ့နၤတဲဝဲ အါ တၢ်လံၤ တၢ်လၢနဟဲဃုတၢ်မၤလိာ်တၢ်ကူၣ်ဘၣ်ကူၣ်သ့န့ၣ်နီၤ တၢ်ကါအံၤမးဒီးနတူၢ်အီၤမ့ၢ်တန့ၢ်ဘၣ်န့ၣ် နကမၤယါလဲၣ်နီၤ ပှၢ်တထံၣ်ညါန့ၣ် ဒ်သိးလၢဖးတီၢ်နၢ်န့ၣ်နီၤ အဝဲသီၣ်တဘူၣ်လၢၤဘၣ် ဒီးဝဲသဲတဘူၣ်လၢၤဘၣ် ဒီးဝဲအိၣ်ညီကစုဒု အဖုမ့ၢ်အီထံချီကိၢ်န့ၣ်နီၤ အဖုမၤယါဒုးနတဲကိးမုၢ်နံၤနီၤ ကိးမုၢ်နံၤ ပှၢ်ထီၣ်ဘးလၢနတဲဒီဒီနွံအီၤန့ၣ် နတဲဖးတီၢ်နၢ်န့ၣ်ဒုးနီၤ ပှၢ်နထံၣ်ညါဒုး အညၣ်ဒုးပယီၤယဲနီၤ အဖုလူထံချီနတဲ တနံၤတဘျီနီၤ တနံၤတဘျီယါန့ၣ် ပှၢ်လၢခံလၢခံအဖုလူဒၣ်ဒုးအ့စ့ဒီးနီၤ ကဲ အဒုးနီၤ ဘၣ်ဃးလၢတၢ်သ့ၣ်တဖၣ်ဒုးနီၤ ဖုမၤလိနၤဒုးဝံၤတခါလံနီၤ တၢ်မ့ၢ်တၢ်ဒုး ဖုတၢ်သ့တၢ်ဘၣ် ဖုတၢ်ကူၣ်ဘၣ်ကူၣ်သ့ဒုး အိၣ်ဒံးဒီဒူၣ်ဒံးညါ တဘၣ်လိာ်ကိၢ်ဘၣ်နီၤ အအံၤန့ၣ် ဖုမၤလိနၤတၢ်တခါဒုးနီၤ တၢတၢတဘျီလီၤတဲဝဲ အဆိကတၢၢ်တခါလီၤနီၤ ဝ့ၢ်တထံၣ်ညါန့ၣ် ဖးတီၢ်နၢ်တယာ်ဝဲဒၣ် အံၤဒီးယဖုတၢ်မၤလိတခါဒုး တၢတၢတခါဒီးဆူမးထံချီတဘၢဘၢဒုး မ့ၢ်ထီၣ်ဘးလၢခံခါသၢခါဒုး တၢ်ဒုးလၢပကဘၣ်အီၣ်ကြီမံဝ့ၢ်မးတဲဝဲ ပှၢ်တထံၣ်ညါန့ၣ် ဝဲအိၣ်လၢသးပူၤ ဝဲဆိကမိၣ်ပာ်တၢ်ဃဲနီၤ ဝဲတသီဝဲတသဲဘၣ် ဝဲမၤ ဝဲဖီၣ်န့ၢ်ဝဲဒၣ်နတဲဖုတၢ်အီၣ်တၢ်အီဒီး နတဲအံးဆွဲကွၢ်ဆွဲဒၣ်အဖုကၢ်န့ၣ်ဒုး နတဲတနံၤဘၣ်တနံၤနီၤ တနံၤဘၣ်တနံၤ ဒ်သိးလၢ နတဲတၢ်တနံၤန့ၣ်နီၤ ဒ်သိးလၢနတဲတၢ်တနံၤန့ၣ် အဖုန့ၣ်နီၤ လဲၤအီၣ်လုၢ်တၢ်ထံလၢ နတဲထံဖိကျိပူၤန့ၣ် အဖုလဲၤအီၣ်လုၢ်ထံလၢထံဖိကျိပူၤန့ၣ်နီၤ ပှၢ်တထံၣ်ညါဒုး ဝဲကွၢ်ဒၣ်ဒီး အဖုဒၣ်ဒုးလဲၤဖဲလဲၣ်နၤနီၤ ဝဲလဲၤဆီကွၢ်ဟုၣ်တၢ်ဃဲနီၤ ဖုဒုးအီၣ်လုၢ်ထံလၢ နတဲထံကျိပူၤန့ၣ် အဖုအီၣ်လုၢ်ထံန့ၣ်နီၤ တမ့ၢ်အီၣ်လုၢ်ထံယိယိဘၣ်နီၤ ဘၣ်ဃးလၢနီၤ ပျးလီၤဝဲနီၤ တၢ်သ့တၢ်ဘၣ်အိၣ်ဒီးန့ၣ်နီၤ တၢ်သ့တၢ်ဘၣ်အိၣ်ဒီးန့ၣ်နီၤ ဝဲပျးလီၤဝဲဒၣ်ဖဲန့ၣ်ဒုး ဒ်သိးလၢနတဲ ဖးတီၢ်နၢ်န့ၣ် ဝဲကွၢ်လိန့ၢ်ဝဲဒၣ်နီၤ ဝဲကွၢ်လိန့ၢ်ဝဲဒၣ်န့ၣ် အဖုဒုးနီၤ ဂဲၤတၢ်သ့တၢ်ဘၣ်ကလဲၣ်နီၤ အဖုဒုးနီၤ ပှၢ်ဖုပျးတကွဲးတကွဲးနီၤ တကွဲးဝံၤတကွဲး ဝ့ၢ်မ့မ့ၢ်လၢဖးတီၢ်နၢ်န့ၣ် ကွၢ်တၢ်ထံၣ်ယမး အ့ဒီးယဖုဒၣ်ဒီးသးပှၢ်တဃဲလၢဒီး ဝ့ၢ် တၢ်ဒုးနီၤ ဘၣ်ဃးလၢတၢ်ကူၣ်ဘၣ်ကူၣ်သ့ဒုးနီၤ အိၣ်ဒီးလၢပှဲၤယလီၤမး ဝဲကွၢ်ဒီးဝဲဖုးနီၤ ဝဲခးအီၤတ့ၢ်လၢဖဲန့ၣ် ပ ပှၤတထံၣ်ညါဒီးပှၤတဂၤဒီးအကွဲးဒုးလၢာ်လံနီၤ, အကွဲးဒုးအိၣ်တ့ၢ်ဒံးတကွဲးန့ၣ်နီၤ, အကွဲးအိၣ်တ့ၢ်ဒံးလၢအလီၢ်ခံကတၢၢ်တကွဲးန့ၣ်နီၤ, အဝဲန့ၣ်ဒီးအကွဲးဖးဒိၣ်လီၤနီၤ, ပှဲၤကံပှဲၤကီကွဲးဖးဒိၣ်လၢတၢ်တကွဲးန့ၣ်နီၤ, အဝဲန့ၢ်လီၤဒၣ်လၢလၢၢ်ဖိတဖျၢၣ်နီၤ, ဝဲန့ၢ်ဝဲဒၣ်လၢလၢၢ်ဖိတဖျၢၣ်န့ၣ် ဝဲကွံာ်ထီၣ်ဝဲဒၣ်ဒီး ဝဲခးဒၣ်တစုနၢခိၣ်ထီၣ်ယါနီၤ, ဝဲခးဝဲဒၣ်တစုနၢခိၣ်ထီၣ်ယါန့ၣ်ဒီး တၢ်တဲဖးယါတီၢ်နီၤ, ဝ့ၢ် ဖးတီၢ်နါကွၢ်ဒံးဒီး အ့ၣ်ဒီး ယဖုဒီး သးပှၢ်တဃဲးခိၣ်ဝါဟၢလံဒီး မ့ၢ်တအိၣ်နီတဘ့ၣ်လၢၤဒီး ပှၤတုၤလၢခးလၢလၢၢ်တဲဖးအီၤဒ်နီၤ မ့ၢ်တၢ်ခီလီၤဘၣ်နီၤ, ပှၤတထံၣ်ညါန့ၣ် အဖုအီလုၢ်ထံလုၢ်နိဒုနီၤ, ဝံၤလၢာ်လံ အဖုဟဲက့ၤထီၣ်န့ၣ် ဒ်သိးလၢဖးတီၢ်နါန့ၣ်ဒီး ဝဲအိၣ်ဃိဒိဃဲနီၤ, အဝဲမၤသးဒ်သိးလၢနတဲ အဖု အဝဲမၤသးဒ်သိးလၢနတဲပှၤတကျၢၤပှၤတကျံဘၣ်န့ၣ်နီၤ, အိၣ်ဒၣ်လၢအကစၢ်ကျီန့ၣ် ပှၤဖဲန့ၣ်ဆၢကတီၢ်န့ၣ်နီၤ, အဝဲတဲဒီးဝဲဒၣ်နတဲအလံၤဖိလံ, ကဲတၢ်လံၤဖိ ခါက့ၤန့ၣ်ဒုးဆီလီၤနီၤ ဖုထံချီတကပၤဒီးတဲဝဲ, ပှၤဖုဒုနီၤ လၢမုၢ်ဂီၤလံတအီၣ်ဘၣ်ထံချီနီတထံၣ်ဘၣ်တဲဝဲ, အၢဒီးဖုတဲဝဲ ယမ့ၢ်ဘၣ်ဆီန့ၢ်နၤ ယကဆီန့ၢ်နၤနီၤ, ပှၤတထံၣ်ညါန့ၣ် ဒ်သိးလၢနတဲ စီၤပၤဖိခွါဖးတီၢ်နါန့ၣ်ဒီးနီၤ, မၤကဲလီၤဒၣ်မ့ၣ်အူဒီးဆီထီၣ်ထံချီန့ၣ်, ဆီထီၣ်ထံချီတုၤလၢထံချီကလၤန့ၣ် ဝဲဘျၢၣ်န့ၢ်ဒီးအဖုဖဲန့ၣ်တခွး, ဝဲဘျၢၣ်န့ၢ်ဒီးအဖုဖဲန့ၣ်တခွးန့ၣ် ဝဲဟ့ၣ်လီၤဝဲဒၣ်အဖုန့ၣ်, ကဲဖု အဒုးတဲဝဲချီနၤဒုးဝံၤလံ, အဖုအီလီၤဝဲဒၣ်ဖးဖီအံၤနီၤ, အဖုအီလီၤဒၣ်ဖးဖီတဘျီညါန့ၣ်နီၤ, ပှၤဝဲလူၤဃီၤဒၣ်လၢနတဲ အကဲဒၣ်နတဲဖးတီၢ်နါအိၣ်နီၤ, ဝဲလူၤဃီၤလၢနတဲလၢဖးတီၢ်နါအိၣ်န့ၣ်နီၤ, ဖးတီၢ်နါန့ၣ် ဝဲပျဲၤဒၣ်စွံနီၤ ပှ့ၤတၢ်ပူညါဒီး ပှၤတထံၣ်ညါဒီးအဖုကွၢ်အ့ၣ်ဒီး ယလံၤဖိဒၣ်ဒုးတထံၣ်ညါဒုးကနၤလံမၢနီၤ, ပှၤနီၤ ဖဲန့ၣ်ဆၢကတီၢ်န့ၣ် အဖုတဲအီၤ ကဲတၢ်လံၤဖိ နဂဲၤဆၢထၢၣ်တထံၣ်ဧါနီၤ, ဒ်သိးလၢနတၢ်သ့နတၢ်ဘၣ်အိၣ်န့ၣ် တဲဝဲနပျးလီၤတထံၣ်နီၤ, ပှၤဝဲပျးလီၤဝဲဒၣ်ဘၣ်ဃးလၢနီၤ တၢ်သ့တၢ်ဘၣ်နီၤ တၢ်ကူၣ်ဘၣ်ကူၣ်သ့သ့တဖၣ်န့ၣ်ဒုးနီၤ, ဒ်သိးဝဲဒၣ်လၢအဖုကွဲးဒ်ခဲလၢာ်လီၤနီၤ, အဖုတကၠီၣ်ထံညါသးန့ၣ်, အ့ဟ့ၣ်န့ၣ်နီၤ, ယလံၤတၢ်ဒီး ယတမၤလိအဘၣ်ဃးလၢ တၢ်ကူၣ်ဘၣ်ကူၣ်သ့လၢယကွဲးသ့ၣ်တဖၣ်နီတထံၣ်ဒံးဒီးနတၢ်ဒုး, အဝဲမၤဝဲဒၣ်ဘၣ်လၢာ်လံဒီး ပှၤတၢ်ဒုးကလဲၤခီလဲၤနီၤနီၤ အဖုဒုးနီၤ ကနၣ်ထံတၢ်လံနီၤ, မ့ၢ်ဘၣ်နီၤလၢအဖုလဲၤအီလုၢ်ထံဆၢကတီၢ်နီၤ, ဝဲဆ့ၣ်နီၤကွၢ်ဖဲန့ၣ်ဒီနံၤဒီးတၢ်တဲဖးတီၢ်နါန့ၣ်နီၤ, ဝဲကွၢ်တဘၣ်နီၤတုၤလၢဝဲမၤလိဝဲဒၣ်ဘၣ်န့ၣ်နီၤ, ပှၤဖုတကၠီၣ်ထံညီသးလံ, မ့မ့ၢ်တၢ်တဘျီညါန့ၣ် ပှၤတဲဝဲတၢ်လံၤဖိ နၤဒုးနီၤ တလိၣ်လၢဖုမၤလိနၤလၢၤဘၣ် ဒီးခါကန့ၣ်န့ၣ်နီၤ ဘၣ်ဃးလၢနတၢ်ကူၣ်ဘၣ်နတၢ်ကူၣ်သ့တဖၣ်န့ၣ်ဒုး အဒိၣ်မ့ၢ်ဖုဒံး ဂ့ၤဒိၣ်မ့ၢ်ဖုဒံး တဲဝဲ, အဒုးနဟဲအိၣ်ဒီးဖုဒုးမ့ၢ်ကီးဒံးလီၤ နၤဒုးပှၤအံၤ နလဲၤအိၣ်လၢဃၣ်ဃၢၤသ့လံ တဲဝဲ ဖုတမၤနၤလၢၤဘၣ် နၤဒုးဖုတမၤနၤလၢၤဘၣ်, ပှၤလဲၤအိၣ်ကွံာ်လၢဃၣ်ဃၢၤန့ၣ် ဒီးဖုဧၢ ဒီးနမ့ၢ်တမၤပှၤဘၣ်ဒီး လၢခဲမုၢ်ဆ့ၣ်မးဒီး တဲဝဲ ယမ့ၢ်ဘၣ်ဟးဒီးယကဟးဒၣ်ဝဲနီၤ, ပှၤတထံၣ်ညါန့ၣ်နီၤ လၢမုၢ်ဆ့ၣ်ထီၣ်ဒီတဂီၤန့ၣ် ဒ်သိးလၢနတဲဖးတီၢ်နါန့ၣ်နီၤ, အဝဲဂဲၤဆၢထၢၣ်ဖီအီၣ်တ့ၤအီၣ်ဂၤဖုဒုးဝံၤလံ, ဖီအီၣ်တ့ၤအီၣ်ဂၤဖုဝံၤတဘျီညါဒီး အဝဲအီၣ်မ့ၤအီထံဝံၤဒၣ်ဒီးဖုဖဲန့ၣ်, အီၣ်မ့ၤအီထံဝံၤတဘျီညါန့ၣ် ဝဲဟံးန့ၢ်က့ၤလၢအနါဖးထီတဘ့ၣ်န့ၣ်, ဝဲဟံးန့ၢ်က့ၤဒၣ်လၢအနါဖးထီတဘ့ၣ်န့ၣ်ဝဲန့ၣ် ဒီးဝဲဘါလီၤဝဲဒၣ်အဖုန့ၣ်, ကဲဖုဧၢ မ့မ့ၢ်တထံၣ်ညါဒုးနီၤ ဒ်သိးလၢနနီၢ်ဟးယၤအသိးနီၤ ယကဟးလီၤ, ဒီးယၤသ့ၣ်ဒုးမ့ၢ်ယကဘၣ်လဲၤတုၤဖဲလဲၣ် ယကဘၣ်က့ၤတုၤဖဲလဲၣ်နီၤ ယတယာ်တဘၣ်ဘၣ်, ဘၣ်ဃးလၢယပၢ်ခူဝ့ၢ်န့ၣ်နီၤ ယတက့ၤဒံးဘၣ် ဒီးယကလဲၤဆူညါန့ၣ်တဲဝဲ, ကွၢ်လၢနၤလီၤတၢ်လံၤဖိ, နၤဒုးပှၤဖုဒုးသ့ၣ်ညါနၤလံ, ဖုဒုးပတြၢၤနၤလံ တမ့ၢ်လၢပှၤကနၢၤ, ကဲဒၣ်တမ့ၢ်လၢပှၤကနၢၤနၤနီတဂၤဘၣ်, ဘၣ်ဃးလၢနတဲဟီၣ်ခိၣ်တဘ့ၣ်အချၢအံၤ, ပှၤတထံၣ်ညါန့ၣ်ဝဲန့ၣ် ဝဲဘါလီၤဖုဒီး ဝဲစံၣ်လီၤဝဲဒ်နီၤ ဝဲဝံၤဒၣ်ဒီးနါဖးထီတဘ့ၣ်နီၤ, အဝဲထွဲးလီၤ, ဝဲထွဲထွဲထွဲနီၤ, ဝဲထွဲးဒၣ်တုၤလၢနတဲအပၢ်နီၤ တကိးခူဝ့ၢ်တတၢတဖျၢၣ်န့ၣ်နီၤ, ပှၤဒ်သိးလၢနတဲအပၢ်တကိးတဂၤနီၤန့ၣ် အပၢ်နီၤ လဲၤမၢလီၤ လဲၤမၢလီၤဒုးဝံၤလံ, လဲၤမၢလီၤဝံၤသ့ၣ်တဖၣ်န့ၣ်နီၤ အဝဲတစူၢ်နတဲ ဘၣ်ဃးလၢနတဲဖးတီၢ်နါအပၢ်ကလုၢ်ဘၣ်နီၤ ပှၤတဒူၣ်န့ၣ်, တထံၣ်ညါန့ၣ် ဝဲမၢလီၤဒၣ်အပျဲၢ်ဖိဘီၣ်ဖိန့ၣ်နီၤ, ဝဲမၢလီၤဒၣ်အပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်နီၤ, ဟးထၢဆူၣ်ဝဲတၢ်ခိၣ်တၢ်သွဲနီၤ တၢ်ခိၣ်တၢ်ကိးလၢဒူဖိတဝီဖိအကျါန့ၣ်နီၤ, ဖးတီၢ်နါဟီန့ၣ်နီၤ ဘၣ်လီၤဒီးလၢနတဲ အဝဲလဲၤတုၤယဲ, ဘၣ်ဒီးလၢအဝဲလဲၤတုၤတဘျီညါန့ၣ်နီၤ ပှၤဝဲဟးစၢ်ကွၢ်တၢ်ဒုးဃဲဃဲဃဲနီၤ, ဖဲလၢဝဲဟးစၢ်ကွၢ်တၢ်ဆၢကတီၢ်န့ၣ်နီၤ, ဝဲထံၣ်ဝဲဒၣ်လၢနတဲ အပၢ်န့ၣ်နီၤ အပၢ်တကိးခွါန့ၣ်နီၤ အဖိခွါန့ၣ်နီၤ, အဖိခွါန့ၣ်နီၤ အဝဲဟးထၢဝဲတၢ်ခိၣ်တၢ်ကိးဒုးဖဲန့ၣ်, ဟးထၢဝဲဒၣ်တၢ်ခိၣ်တၢ်ကိးနီၤ တၢ်ခိၣ်တၢ်သွဲဒုးဖဲန့ၣ်နီၤ ဟးထၢဝဲဒၣ်ဖဲန့ၣ်နီၤ ပှၢ်နီၤ, ဟးဟံးဆူၣ်တၢ်စိတၢ်ကမီၤနီၤ ပှၤဒူဖိပှၤတဝီဖိသ့ၣ်တဖၣ်န့ၣ်ဒုး ဟ့ၣ်အီၤမ့ၢ်တန့ၢ်ဘၣ်န့ၣ် ဒီးမၤဒၢၣ်မၤလီၤဝဲဒၣ်နီၤ, ဝ့ၢ်တထံၣ်ညါန့ၣ် ဖးတီၢ် ဒ်သိးလၢဖးတီၢ်နါန့ၣ် ကွၢ်ဒၣ်ဒ် ပှၢ်တၢ်ဒုးနီၤ တဘၣ်ကျိၤကျဲလၢၤဘၣ် ပှၤတဒူၣ်ဒုးယကဘၣ်လဲၤတဲအီၤဒၣ်ဟီနီၤ, ယမ့ၢ်တလဲၤတဲဘၣ်ဒုးနီၤ တသ့ဘၣ်နီၤ. တထံၣ်ညါန့ၣ် ဖးတီနၤန့ၣ် ဝဲလဲၤဃီၤဒၣ်လၢအအိၣ်န့ၣ်, လဲၤဃီၤဝဲဒၣ်လၢအအိၣ်န့ၣ်လီၤန့ၣ် လဲၤစံးဝဲခွါဧၢ, ဒီးဘၣ်လဲၤနၤတဲဝဲ, နဟးဟံးဆူၣ်တၢ်စိတၢ်ကမီၤ နဟးထၢဆူၣ်တၢ်ခိၣ်တၢ်ကီယၤဒုးဘၣ်လဲၤနၤ. ဒီးတဲဝဲဒီးနကဲမတၤတဂၤလဲၣ်တဲဝဲနၤ. ယၤဒုးနီၤ ယကဲမတၤတဂၤလဲၣ် မတၤတဂၤလဲၣ်န့ၣ်နီၤ တလိၣ်စံးဘၣ်, ဒီးတမ့ၢ်ဘၣ်အံၤ ဘၣ်ဃးလၢနဟးထၢတၢ်ခိၣ်တၢ်ကီဒုးနီၤ ပသ့ၣ်ညါဒၣ်ဟီနီၤ, တၢ်လၢနီၤ ပကဲတၢ်သ့ၣ်တဖၣ်နီၤ ပမ့ၢ်ထၢနီၤ ပကဘၣ်ထၢဒီးအလီၢ်ဒီးအကျဲနီၤ, ဒ်သိးလၢပှၤတၢ်မ့ၢ်တအိၣ်ဘၣ်ဒီး ပမၤဆူၣ်နီၤ နမၤဆူၣ်တသ့ဘၣ်, နဲဒၣ်ဒီးနမၤဆူၣ်မးတကးဘၣ်ဒီး နဟးမၤဒၢၣ်မၤလီၤဒီးပှၤဒူဖိပှၤသဝီဖိ ကဲမတၤတဂၤလဲၣ်နၤတဲဝဲနၤ. ပှၤဒီးယၤဒုးနီၤ နတသ့ၣ်ညါအီၤတဲဝဲ, ယၤဒုးဒီးကၠီပာ်ဖိခွါဒီးဒိၣ်ကတၢၢ်လီၤဒီးနီၤ ပှၤဒူဖိပှၤသဝီဖိသ့ၣ်တဖၣ်ဒီးဘၣ်ပျံၤဘၣ်ယာ်ကိးဒံနီၢ်ဂၤဒဲးလီၤဒီးတဲဝဲ, နကကဲကစီၤပၤဖိခွါ နကကဲမတၤတဂၤလဲၣ်န့ၣ်တလိၣ်ဘၣ်တဲဝဲ, ကွၢ်လၢနကကဲဟီတဲဝဲ, တၢ်မ့ၢ်တၢ်လၢနကဲစီၤပၤဖိခွါမ့ၢ်ဂ့ၤ ဒီးနသူၣ်နသးဒီးကဘၣ်ဂ့ၤဝါယ့ၤ, နဟးမၤတၢ်ယၤဒုးနီၤ တကြၢးတဘၣ်ဘၣ်တဲဝဲ. ပှၤတထံၣ်ညါန့ၣ် ဝဲကနၣ်ဝဲတမုာ်ဘၣ်နၤ စီၤပၤဖိခွါန့ၣ်, ပှၤတဲဝဲ ပျဲၢ်ဖိဝဲၢ်ဖိ ပှၤတဂၤဒုးတဲတၢ်ဒုးဒီး ဘၣ်ဝၣ်နၢ်ပူၤနီတစဲးလဲၣ်နၤတဲဝဲ, ကဲ သုတပျၢၤယၤဒ်နီၤ, လၢဝဲလဲၤဃီၤတကုာ်ဝဲန့ၣ် ဒ်သိးလၢ နတဲဖးတီနၤန့ၣ် တၢ်တဲအီၤကဲ, သုတလိၣ်ဟဲဃီၤဘၣ်တဲဝဲ သုအိၣ်ပတုာ်ဖဲန့ၣ်ကဲလီၤနီၤ, သုသ့ၣ်တဖၣ်န့ၣ်နီၤ ယတအဲၣ်ဒိးမၤသုဘၣ်နီၤ, ယမ့ၢ်မၤသုဂီၢ်န့ၣ် ဒီးသုကသံဂီၢ်လီၤနီၤ. ပှၤတထံၣ်ညါန့ၣ် ကစီၤပၤဖိခွါန့ၣ် ဝဲကနၣ်ထံဒီးအ့ဒီး, ပှၤတဂၤဒုးနီၤ မ့ၢ်ကနၣ်လၢတဲတၢ်ဒုးလီၤပျံၤလီၤဖုးယ့ၣ်ဒီးနီၤ, ပှၤကစီၤပၤဖိခွါဘၣ်ဒီးဝဲပျံၤယဲကဲကဲယ့ၣ်နီၤ, ဝဲဃၣ်ခိၣ်န့ၣ် ဝဲတဲဒၣ်ပျဲၢ်ဖိဝဲၢ်ဖိန့ၣ် ကဲပျဲၢ်ဖိဝဲၢ်ဖိ ကဲအီၤတဲဝဲ. ပှၤနီၤ ဝဲဃၣ်ခိၣ်ဒီးဝဲကဲလီၤနၤ, မ့မ့ၢ်လၢပှၤဒူဖိပှၤသဝီဖိသ့ၣ်တဖၣ်န့ၣ်နီၤ ဝဲသးလီၤခုဝဲဒၣ်တစဲးဖိနီၤ, တုၤလၢသးလီၤခုဝဲန့ၣ် ဒီးတဲဝဲပှၤတဲဝဲ တမ့ၢ်ဘၣ်အံၤဖိဒိၣ်, ဒီးနအိၣ်ဟဲဖဲလဲၣ်နၤတဲဝဲ, သးဝဲဒၣ်ဒီးသးအိၣ်ဟဲလၢသဝီလၢဃၣ်ဃၢၤတဖျၢၣ်မး, ဒီးနီၤ ဝဲစံးဒၣ်ပှၤဒ်သိးလၢကစီၤပၤန့ၣ် ဝဲမ့ၢ်ဟဲလီၤန့ၣ် အဝဲဟးထၢဆူၣ်တၢ်ခိၣ်တၢ်ကီယါမးမးလၢ်တဲဝဲ. ပှၤအံၤ တဘျီတခီၣ်န့ၣ်ဒီး ပဟ့ၣ်အီၤမ့ၢ်တအိၣ်ဘၣ်န့ၣ် တဲဝဲဖိဒိၣ်ဧၢ, မၤဒၢၣ်ပှၤမၤလီၤပှၤ ဒီးပှၤအံၤ ပဘၣ်ပျံၤဘၣ်အီၤ ပဘၣ်ဖုးဘၣ်အီၤ, ခီဒုးတဘၣ်တၢ်နီတမံၤဘၣ်တဲဝဲ, မ့ၢ်ဘၣ်ဃးလၢတၢ်ဂ့ၢ်သ့ၣ်တဖၣ်န့ၣ်နီၤ, သးတဲက့ၤအီၤသ့လီၤနီၤ, တလိၣ်ကိၢ်တလိၣ်ဂီၤဘၣ်နီၤ. တထံၣ်ညါနီၤ ပှၤဒူဖိပှၤသဝီဖိဖဲန့ၣ်သ့ၣ်တဖၣ်န့ၣ် ပာ်ဒိၣ်ပာ်ထီဝဲအီၤယ့ၣ်နီၤ, ဝဲလဲၤဒၣ်ဖဲဝ့ၢ်တဖျၢၣ်န့ၣ်ဝံၤပူၤန့ၣ် ဒ်သိးလၢနတဲဖုသးပှၢ်န့ၣ်အိၣ်ဒီးတဂၤယ့ၣ်နီၤ, ဖုသးပှၢ်န့ၣ်နီၤ ပှၤထံၣ်ဒီးန့ၣ်တၢ်ကိး, တၢ်လံၤဖိ နဟဲဝဲလၢဖုအိၣ်ထံၣ်နၤ, ဝဲလဲၤဃီၤဒၣ်လၢဖုသးပှၢ်အအိၣ်န့ၣ် ပှၤတဲဝဲတၢ်လံၤဖိ, နၤဒုးပှၤဖုအဲၣ်ဒိးကးပၠးနၤယဲၢ် ဒီးနအိၣ်ဟဲလီၢ်ကျဲဖဲလဲၣ်နၤ, ဖုယၤဒုးယအိၣ်ဟဲဘၣ်ဃးလၢတၢ်လီၢ်တၢ်ကျဲဒုးလၢသဝီလၢအဂၤတဖျၢၣ်မး, မ့မ့ၢ်တၢ်မံၤမံၤဒုးခူဝဲလၢအဂၤတဖျၢၣ်တဲဝဲ. ပှၤဂ့ၤလံတဲဝဲ, နဟဲမၤစၢၤက့ၤပှၤယၤကိးညါတဆံးဘၣ်, မ့တမ့ၢ်ဒီးပှၤသ့ၣ်တဖၣ်န့ၣ်နီၤ, မ့ၢ်ဟဲလီၤတဘျီဘျီနီၤ မ့ၢ်ဟံးဆူၣ်တၢ်စိတၢ်ကမီၤမးမးလီၤနီၤ. ဒ်သိးလၢကစီၤပၤဖိခွါန့ၣ် ဝဲက့ၤတုၤဒၣ်လၢအပၢ်အိၣ်န့ၣ်နီၤ, က့ၤတုၤဒၣ်လၢအပၢ်အိၣ်န့ၣ်ဒီး က့ၤတဲဒၣ်ပၢ်န့ၣ် ပၢ်ဧၢ, ပှၤတဂၤန့ၣ်ဒုးမ့ၢ်အိၣ်ဖဲလဲၣ် တဲဝဲ တထံၣ်ဘၣ်တသ့ဘၣ်ဒုးနီတဘျီဘၣ်တဲဝဲ, တထံၣ်ဘၣ်တသ့ဘၣ်နီတဘျီန့ၣ် ဒီးဝဲဟဲလီၤတုၤဝဲဒၣ်လၢသဝီတဖျၢၣ်အပူၤ, ဝဲဟဲလီၤတုၤဝဲဒၣ်လၢသဝီတဖျၢၣ်အပူၤန့ၣ် ဒီးပှၤအံၤတုၤလၢဝဲထံၣ်ဝဲဒၣ်လၢပဟးထၢဆူၣ်တၢ်စိတၢ်ကမီၤတဘျီညါန့ၣ်ဒီး ဝဲကွၢ်ပှၤတမုာ်ဘၣ်, ဝဲကွၢ်ပှၤတမုာ်ဘၣ်ဒီးနီၤ ဝဲဟဲတဲဝဲဒၣ်ပှၤန့ၣ်, ဝဲဟဲတဲပှၤန့ၣ်ဒီး ပှၤပကမၤဒီးပမၤတဘူၣ်ဘၣ်, ယဆိကမိၣ်ဒီးပှၤတဂၤဒီးနီၤ တမ့ၢ်ပှၤယိယိဖိဘၣ်ပၢ်, ပှၤဒ်သိးလၢအပၢ်ဒီးပှံထီၣ်ယဲနၤ, အပၢ်ပှံထီၣ်တဘျီညါန့ၣ် ကဲဖိခွါ, နလဲၤဟံးန့ၢ်ပၢ်တထံၣ် ပှၤတဂၤန့ၣ်အိၣ်ဒံးဖဲန့ၣ်ဒၣ်, မ့ၢ်အိၣ်ဒုးနီၤ ပၢ်ကအဲၣ်ဒိးကွၢ်ပၠးဝဲမဲာ်သၣ်နီတဘျီဖိနၤတဲဝဲ, ပၢ် ယဆိကမိၣ်ဒုးကဘၣ်အိၣ်ဒံးဒၣ်ဟီနီၤ, ဝဲက့ၤကိးဒၣ်ဒီးအပၢ်တဲကစၢ်စီၤပၤန့ၣ် ဒီးပၢ်ဟဲဃီၤဝဲဒၣ်န့ၣ်နီၤ, အပၢ်ဟဲဃီၤဝဲ, အပၢ်စံးဖဲလဲၣ်တဂၤလဲၣ်တဲဝဲ, အံၤတၢ်တဂၤအံၤလဲၣ်တဲဝဲပၢ်, ပှၤဝဲဟဲဃီၤတုၤလၢနတဲဖးတီနၤအိၣ်န့ၣ် ဒီးတဲဝဲဖိဒိၣ်ဒီးနမၤယါလီၤတဲဝဲ, အါ တဲဝဲဖါတံၢ်, ဒီး နဖိခွါဒီးတဲဝဲဟးဟံးဆူၣ်ပှၤတၢ်ဖိတၢ်လံၤ ဟးထၢဆူၣ်တၢ်ခိၣ်တၢ်ကီယါဒီးနကမၤယါလဲၣ်နၤတဲဝဲ, ယဟဲတဲအီၤဒီးတဲဝဲ ယဟဲတဲအီၤလၢအဂ့ၢ်ဘၣ်ကျိၤလဲၤဟီဒီးတဲဝဲ, တမ့ၢ်လၢယမၤအၢမၤသီဒီး ဝဲကနၣ်ဒၣ်တမုာ်, ပှၤမ့မ့ၢ်လၢကစီၤပၤပှံဒီး ဘၣ်ဃးလၢသဝီတဖျၢၣ်န့ၣ် အဘၣ်ဆၢဒီးနၤယါလီၤဖိဒိၣ်တဲဝဲ, ဒီးတဘၣ်ဆၢဒီးယၤဘၣ်ဒုးမ့ၢ် တဲဝဲတဘၣ်တၢ်နီတမံၤဘၣ်, အအံၤဒုးနီၤ နမ့ၢ်အဲၣ်ဒိးသ့ၣ်ညါန့ၣ်နီၤ သးကပျးနၤနီၤ, ဝဲထုးထီၣ်ဒၣ်လၢနတဲအပၢ်ဒုးလၢညါပၢ်တစ့နီၤ ဝဲထုးထီၣ်ဒၣ်ဝဲဒၣ် ဝဲဟ့ၣ်လီၤဒၣ် နတဲဖါတံၢ်စီၤပၤန့ၣ်နီၤ ဖါတံၢ်စီၤပၤကွၢ်ဒုးဝဲဖုးယၤနီၤ ပှၢ်မတၤချံကျိၣ်နီၤယၤန့ၣ်, ဒီးဖိဒိၣ်ဒီးတဲဝဲနလဲၤန့ၢ်တၢ်တခါဖဲလဲၣ်, ဘၣ်ဃးလၢတၢ်တခါန့ၣ် သးပာ်တၢ်မးတဲဝဲ, သးပာ်တၢ်န့ၣ်ဒီး ခိၣ်ဃိန့ၣ်ဒီးသးဟးဝံတၢ်တဲဝဲ, ဝ့ၢ်နီၤ တထံၣ်ညါန့ၣ် ကစီၤပၤဒီး ဝဲတယာ်ထံတၢ် ပှၢ်တဲဝဲဖိဒိၣ်ဒီး မ့မ့ၢ်ကဒီးကအံၤလီၤနီၤတဲဝဲ, ဒီးသးဝဲဒၣ်ဒီးသးကက့ၤလီၤနီၤ. ပှၤအဝဲကိးထီၣ်လီၤက့ၤသးဒီးအဖိခွါဒီးပျဲၢ်ဖိဘီၣ်ဖိန့ၣ်နီၤ, အဝဲဟးက့ၤဝဲဒၣ်န့ၣ်နီၤ, အဝဲဟးက့ၤဟးက့ၤနီၤ, အဝဲဟးက့ၤတုၤလၢအဒၢးန့ၣ်, ဟးက့ၤတုၤလၢအဒၢးတဘျီညါန့ၣ် ဝဲတဲပၠးဝဲဒၣ်နတဲအဖိခွါန့ၣ်နီၤ, ဝဲတဲပၠးဝဲဒၣ်နတဲအဖိခွါန့ၣ် ပှၤတဲဝဲဖိခွါဧၢ, မ့ၢ်ဘၣ်ဃးလၢနီၤ ပှၤတဂၤန့ၣ်နီၤ တမ့ၢ်ပှၤကလီကလးဘၣ်, တၢ်န့ၣ်ဒုး ကဲဝဲဒၣ် စီၤပၤအဖိခွါယ့လီၤ တဲဝဲ, ဒ်သိးလၢပပၢခူပပၢဝ့ၢ်န့ၣ်နီၤ, လၢအပူၤကွံာ်န့ၣ်ဒီးအပၢ်န့ၣ်နီၤ ဟဲတဲပၠးပှၤ ဟဲသိၣ်လိပှၤဒုးဘၣ်ဃးလၢခူဝ့ၢ်သ့ၣ်တဖၣ်အံၤလီၤ တဲဝဲ. ပှၤတထံၣ်ညါန့ၣ် အဖိခွါဒုးနီၤ သဲတဘူၣ်လၢၤဘၣ်. မ့မ့ၢ်လၢ တဲဖးတီၢ်နၢ်အီၤန့ၣ် ဒီးအဝဲစဲးလဲၤဒီးဝဲဒၣ်န့ၣ်, အဝဲလဲၤလဲၤနီၤ အဝဲလဲၤတုၤဒီးလၢ နတဲ အပၢ်တကိးဝ့ၢ်လၢခံဖျၢၣ်တဖျၢၣ်န့ၣ်နီၤ, ဝဲလဲၤတုၤဒီးလၢအပၢ်တကိးဝ့ၢ်ခံဖျၢၣ်တဖျၢၣ်န့ၣ်နီၤ, အဝဲလဲၤဒ်သိးပှၤမုၢ်ဆ့ၣ်ပှၤမုၢ်ဂီၤနီၤ, ဝံၤဒီးနးဖးထီတဘ့ၣ်နီၤ ဒီးကူကၤဒုးညါမုၢ်ညါပြဲၤနီၤ, ကူကၤဒုးတဂ့ၤတဝါဘၣ်. ဝဲလဲၤတုၤဒၣ်ဖဲန့ၣ် ဝဲလဲၤတုၤဒၣ်လၢနတဲပှၤဆါတၢ်ဖိတၢ်လံၤလၢနတဲ လၢစဲပူၤယါဒီးနီၤ, ပှၤဆါတၢ်ဖိတၢ်လံၤလၢစဲပူၤန့ၣ်နီၤ, ဒ်သိးလၢနတဲ ဖဲန့ၣ်န့ၣ်နီၤ, ဒ်သိးလၢအပၢ်တကိးတဂၤန့ၣ်နီၤ အိၣ်ဒီးဝဲဒၣ်ဒီးနတဲအဖိမုၣ်ဖိန့ၣ်တဂၤယ့နီၤ, အဖိမုၣ်ဖိန့ၣ် အဖိမုၣ်ဖိန့ၣ်တဂၤနီၤ မ့ၢ်ပှၤတဂၤလၢအဒိၣ်တၢ်ဒုးဂ့ၤသံဝါဂီၤယ့လီၤနီၤ, ဒိၣ်တၢ်ဒုးကနၤယ့လီၤနီၤ, ပှၤတထံၣ်ညါန့ၣ်ဝဲန့ၣ် ဒ်သိးလၢနတဲအပၢ်ဖိ အပၢ်တကိးဖိမုၣ်တဂၤန့ၣ် ဝဲလဲၤလီၤဃုပှ့ၤဒၣ်လၢနတဲစ့ပူၤယါဒီး, ဝဲလဲၤလီၤဃုပှ့ၤဒၣ်လၢစ့ပူၤန့ၣ်ဒီးနီၤ ဝဲလဲၤဃ့ပှ့ၤဘၣ်လၢနတဲမုၢ်ဂၤတဂၤန့ၣ်အတၢ်န့ၣ်, ဝဲလဲၤဃ့ပှ့ၤဒၣ်လၢမုၢ်ဂၤတဂၤတၢ်န့ၣ် မုၢ်ဂၤဒီးနီၤ ကဆါဝဲဒၣ်ဖဲနတဲ ယဲၢ်ဘးဖိပတီၢ်ယါဒီးနီၤ, အဝဲဃ့န့ၢ်ဆူၣ်မုၢ်ဂၤတၢ်လၢနတဲခံဘးလီၤနီၤ, ပှၤမုၢ်ဂၤတၢ်မုၢ်ဂၤဆါတကဲဘၣ်နီၤ, မ့မ့ၢ်ခံဘးဒီး အဝဲဟံးန့ၢ်ဆူၣ်ဝဲဒၣ်န့ၣ်, ဝဲဟံးန့ၢ်ဆူၣ်ဝဲဒၣ်ဒီး ဒ်သိးလၢနတဲ အကဲဒၣ်ဖးတီၢ်နၢ်န့ၣ်နီၤ, ဖးတီၢ်နၢ်န့ၣ်ဒီးထံၣ်ချုးဒၣ်နီၤ ပှၤအံၤကွၢ်ဒၣ်နီၤ တဘၣ်မဲာ်တဘၣ်နါဘၣ်နီၤ, အ့ဟ့ဒီးပှၤသ့ၣ်တဖၣ်ဒုးနီၤ, ယပၢ်ဒုးနီၤ မၢလီၤဃာ်အီၤဒီးနီၤ, ယပၢ်မၢလီၤဃာ်အီၤဒီးနီၤ တကနူၤတကနၣ်တၢ်လဲၣ်နီၤ ပှၤသ့ၣ်တဖၣ်အံၤဒုး, တလိၣ်ဘၣ်တဲဝဲ တကနူၤတကနၣ်ဘၣ်ဆိနီၤ, ဝဲလဲၤဃီၤဒၣ်လၢအကစၢ်န့ၣ်, ပှၤတဲဝဲခွါမုၣ်ဧၢ ဒီးနမၤတၢ်ကါဒုးသ့ဝဲလဲၣ်နီၤ, တၢ်လၢန့ၣ်ဟီဒီးပှၤဆါအီၣ်တၢ်နီၤ ပှၤကျိတအိၣ်ဘၣ် ပှၤစ့တအိၣ်ဘၣ်လံ, နဲဒၣ်ဒီးနဟးဟံးဆူၣ် နဟးဃ့လီၤတၢ်ကါဒုးနီၤ, နမၤတၢ်ကါဒုးတဘၣ်ဘၣ်တဲဝဲ, ပှၤဝဲကွၢ်ဃီၤဒၣ်နတဲဖးတီၢ်နၢ်မဲာ်န့ၣ်, ဒီးနကဲမတၤတဂၤလဲၣ်နီၤ, နကဲဒီးလၢဖိၣ်ဃဲဧါဒီးတဲဝဲနီၤ, ယကဲဖိၣ်ဃဲဧါ ယကဲမတၤဒုးလဲၣ် တဘၣ်ဃးနၤဘၣ်တဲဝဲ, လၢနဲဒၣ်အံၤတဲဝဲ, နမၤတၢ်နီၤ တလၢလံ တဘၣ်ဘၣ်နီၤ, ပှၤနီၤ ဖဲန့ၣ်ဆၢကတီၢ်ဝဲကွၢ်ဃီၤဒၣ် တဲဖးတီၢ်နၢ်မဲာ်န့ၣ် လါယူၢ်ယါနီၤ, ဟဲလီၤဒီးပျဲၢ်ဖိဘီၣ်ဖိတအိၣ်ညီလၢနတဲအဂၤ 10 20 ယ့နီၤ, တထံၣ်ညါန့ၣ် ဝဲက့ၤဃီၤဒၣ်လၢနတဲပျဲၢ်ဖိနီၤ, ဝဲဟံးန့ၢ်ဒၣ်လၢနတဲနးဖးထီတဘ့ၣ်နီၤ, ဟံးန့ၢ်ဝဲဒၣ်လၢနးဖးထီတဘ့ၣ်နီၤ ဝဲဟဲဃီၤဘၣ်ဘၣ်န့ၣ်နီၤ လၢဝဲကပဲာ်နတဲဖးတီၢ်နၢ်န့ၣ်နီၤ, ပှၤနတဲဖးတီၢ်နၢ်န့ၣ် တဒးတီတီနတဲသးညၣ်ပူၤနီၤ ကအိၣ်တဂီၢ်န့ၣ် ဝဲကူလၢညါဖဲန့ၣ်အမျၢ်ပူၤနီၤ, ဝ့ၢ်နီၤ ကစီၤပၤပျဲၢ်ဖိဘီၣ်ဖိန့ၣ် ကွၢ်တၢ်ဒ်ဒီးဖုးသံပျီၢ်ဂီၤလၢဒီး ပှၤတၢ်ဒီးထိပသ့မး စီၤပၤဖိမုၣ်တၢ်ဒုးနီၤ, မၤသ့မၤဘၣ်လၢၤဝဲလံနီၤ, တထံၣ်ညါန့ၣ် ဟူးထီၣ်ကိာ်ပူၤလီၤလၢသွံၣ်ယါနီၤ, ပှၤနီၤ တထံၣ်ညါန့ၣ်နီၤ ဖးတီၢ်နၢ်တၢ်န့ၣ်ဒုး ကဲဒၣ်နတယာ်ဘၣ်န့ၣ်, ယတဲမနုၤလံနီၤ ဘၣ်ဃးလၢပှၤဒူဖိပှၤတဝီဖိန့ၣ်နီၤ, မၤနၢၤရ့ မၤအၢမၤသီရ့နီၤ, ပှၤတထံၣ်ညါကစီၤပၤပျဲၢ်ဖိဘီၣ်ဖိန့ၣ် က့ၤတဲဘၣ်ဝဲဒၣ်လၢနတဲကစၢ်စီၤပၤန့ၣ်, က့ၤတုၤဝဲန့ၣ် ဘၣ်လီၤဝဲဒၣ်ကစၢ်စီၤပၤန့ၣ် ပှၤတဲဝဲတမ့ၢ်ဘၣ်ဖါတံၢ်စီၤပၤဧၢ, ခါက့ၤန့ၣ်ဒုးနဖိမုၣ်ဒုးနီၤ, မ့ၢ်မတၤတဂၤတဂၤန့ၣ် တဲဝဲသးတယာ်တဘၣ်ယၤဘၣ်, ပှၤတၢ်န့ၣ်ဒုးပှၤဖးမၢယၤတဲဝဲ, ထိပသ့နဖိမုၣ်ခါဒုးနီၤ တနီၣ်သးလၢၤဘၣ်တဲ လၢန့ၣ်ဟီန့ၣ် အပၢ်နီၤ ပှဲၤဒီးနီၤ ပၢ်ဟဲဒီးပျဲၢ်ဖိဘီၣ်ဖိနီၤ အဒိၣ်မ့ၢ်လီၤန့ၣ်နီၤ, ဟဲတုၤတဘျီညါန့ၣ်နီၤ ဝဲထံၣ်ဒၣ်လၢနတဲဖးတီၢ်နၢ်န့ၣ်နီၤ, ဝဲထံၣ်ဝဲဒၣ်လၢဖးတီၢ်နၢ်န့ၣ် ဝဲတဲဒၣ်ပျဲၢ်ဖိဘီၣ်ဖိန့ၣ် ကဲပျဲၢ်ဖိဘီၣ်ဖိ လဲၤဖီၣ်န့ၢ်ဒံးပှၤတဂၤနီၤ, ပှၤနတဲဖးတီၢ်နၢ်န့ၣ် ခးဒီးကလုၢ်နီၤ, တဲဝဲသုဟဲဖီၣ်မ့ၢ်ဘူၣ်ဟဲဖီၣ်တထံၣ်, ပှၤကစီၤပၤပျဲၢ်ဖိဘီၣ်ဖိန့ၣ်နီၤ အိၣ်ပတုာ်ညီခြၣ်နီၤ, လဲၤဃီၤတဘူၣ်နီတဂၤလၢၤဘၣ်နီၤ. ကဲဖါတံၢ်ဒီး နမ့ၢ်အဲၣ်ဒိးသ့ၣ်ညါတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်နီၤ သးကတဲပၠးနၤ, ကလိလိနကဟဲဖီၣ်ယၤန့ၣ် ဒီးယကစံးပၠးနၤဘၣ်ဃးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤ, ကဲဖဲလဲၣ်ဖိဒိၣ် နစံးပၠးထံၣ် မတၤဒုးဂ့ၢ်ကျိၤလဲၣ်နၤ, နမၤဒၢၣ်ပသ့မး ယဖိမုၣ်တဂၤဒီးတဘၢဘၢညါတဲဝဲ, နီၤ နဖိမုၣ်ဒီးနီၤ အိၣ်မူဒၣ်လၢ ဘၣ်ဃးလၢနီၤ လၢခူပူၤလၢဝ့ၢ်ပူၤ လၢဒူပူၤတဝီပူၤဒီးနီၤ အိၣ်မူဒၣ်မ့ၢ်ဘၣ်လၢအဂ့ၢ်ဘၣ်ကျိၤလဲၣ်ဒီးနီၤ တၢ်တကဲထီၣ်သးဒီးအီၤဘၣ်, ခီဖျိလၢနီၤ အဝဲဟးဟံးဆူၣ်တၢ်စိတၢ်ကမီၤ အဝဲဟးမၤနၢၤအီၣ်ဒူဖိတဝီဖိ, ဒူဖိတဝီဖိန့ၣ် ဆါတၢ်ဒီးနီၤ ကစၢ်န့ၣ်အီၣ်ဝဲဒၣ်အဘျဲၣ်ကဲလီၤ. ဒီးအဝဲဃ့စီၤ ဃ့စီၤတန့ၢ်ဘၣ်န့ၣ် ဒီးဃ့စီၤတုၤလၢန့ၣ်ဒီးပှၤတဆါဘၣ်န့ၣ် ဝဲဟံးန့ၢ်ဆူၣ်ဝဲဒၣ်, ယဲဒၣ်နီၤ ယဟဲတဲအီၤနီၤ ယဟဲတဲအီၤလၢ ကဲဒၣ်ကလုာ်ကပုာ်လိာ်ဖိလီၤ. ဝဲတကနၣ်ဝဲဒၣ်ဘၣ် ဒီးအဝဲဟဲတဖိဆိယၤနီၤ. ဝဲဟဲတဖိဆိယၤန့ၣ် ဒီးယၤသ့ၣ်နီၤ ယတြီလီၤ အကဲဒၣ် ယၤသ့ၣ်ဒီးတဲဝဲ လၢယၤဟီမးတဲဝဲ ယတြီလီၤကဲဒၣ်ယသးအံၤနီၤ, ယတြီလီၤကဲဒၣ်ယသးန့ၣ် ဒီးယထိဝဲဒၣ်အီၤန့ၣ်တဲဝဲ, ဒီးဘၣ်ဃးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် နကစ့ယၤလဲၣ်နၤ တဲဝဲဖါတံၢ်. ပှၤနီၤ ဖဲန့ၣ်ဆၢကတီၢ်န့ၣ် ဖါတံၢ်တဂၤန့ၣ်ဝဲန့ၣ် ဝဲတဲယၤဒၣ် ဒီးဖိဒိၣ်နၤဒုးနတဲဒုးဘၣ်မးတဲဝဲ, ဒီးယဲဒၣ်ဒုးနီၤ ယတဲဒၣ်လၢအဘၣ်လဲၣ်တဲဝဲ. ပှၤဖဲန့ၣ်ဆၢကတီၢ်န့ၣ်ဝဲန့ၣ် မၤတသ့မၤတဘၣ်ဖိဒိၣ်တဲဝဲဝံသးစူၤနီၤ, တၢ်လၢနတဲကစီၤပၤဖဲန့ၣ်တဂၤန့ၣ် မ့ၢ်ပှၤတဂၤလၢအသးစူၤက့ၤ ဒ်သိးဖးတီၢ်နၤန့ၣ် ဝဲထုးထီၣ်ဒၣ်လၢနတဲအတစဲးလၢသီတဘ့ၣ်ဒီး ဝဲထုးထီၣ်ဒၣ်လၢသီတဘ့ၣ်ဒီး ဝဲဟ့ၣ်လီၤဒၣ်ဖါတံၢ်န့ၣ် ကဲဖါတံၢ်အံၤ မ့ၢ်ဘၣ်ဃးလၢတၢ်သ့ၣ်တဖၣ်န့ၣ် နပာ်ဃာ်အီၤနီၤ. ပှၤနီၤ ဖါတံၢ်ကွၢ်လီၤဒၣ်မဲာ်ကျိၣ်နီၤ မဲာ်ကဲညီဒီး အ့ၣ် တဲဝဲဖိဒိၣ်, ဒီးနၤရၤဒုးနီၤ တမ့ၢ်ပှၤကလီကလၤမုၢ်တဲဝဲ, ဒီးယတဲမနုၤလံ ယၤဒုး ယကဲပှၤကညီယိယိဖိလီၤ. ပှၤတမ့ၢ်ဘၣ်ဖိဒိၣ်နၤဒုး နကွၢ်လီၤလၢတစဲးတခါဒုးနီၤ ကနါဒီးတဲဝဲ ပှၤနၤဒုး ကဲဒၣ်ဖါတံၢ်ပာ်ဒိၣ်နၤတပှၢ်. တထံၣ်ညါန့ၣ် ဝဲတဲဒၣ်ဝံၤတဘျီညါဝဲန့ၣ် ဒ်သိးလၢနတဲ အကဲဒၣ်နတဲကစီၤပၤအဖိခွါန့ၣ် နတဲကစီၤပၤအဖိမုၣ်န့ၣ်နီၤ ပှၤဟးက့ၤကၠီၤက့ၤဝဲဒၣ်ဒီး အဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤဒီးတုၤဝဲလၢခူလၢအဝ့ၢ်န့ၣ်နီၤ ပှၤမ့မ့ၢ်လၢနတဲဖးတီၢ်နၤန့ၣ် ပှၤဒူဖိပှၤသဝီဖိသ့ၣ်တဖၣ်န့ၣ်တဲအီၤ ကဲဖိဒိၣ် နအဲၣ်ဒိးအီၣ်မတၤဒုးလဲၣ် နၤဒုးနီၤ နဟဲတုၤဖဲဒုးနီၤ ပှၤနမၤဘၣ်ဂီၢ်ဖီဒ့က့ၤတၢ်ဒုးနီၤ ပှၤတဲဝဲဖါတံၢ်တဖးစဲးညါနီၤ တလိၣ်ဘၣ်တဲဝဲ ဒူဖိသဝီဖိသ့ၣ်ဧၢနီၤ ကဲဒၣ်မုၢ်ဂၤဖါတံၢ်သ့ၣ် ဒ်သိးလၢကစၢ်စီၤပၤသ့ၣ်တဖၣ်န့ၣ် မ့ၢ်မၤအၢသုနီၤ တဲဘၣ်ယၤနီၤ တလိၣ်ဘၣ် ယကဟဲမၤစၢၤသုဒၣ်ဝဲနီၤ တၢ်ကီတၢ်ခဲတအိၣ်ဘၣ်နီၤ. တုၤလၢဝဲတဲလီၤဝဲဒၣ်ဝံၤတဘျီညါန့ၣ် လၢခံလၢခံဝဲသဝီတဖျၢၣ်န့ၣ် ပဒုးတၢ်ကဲထီၣ်သးအိၣ်နီတဘျီလၢၤဝဲလဲၣ်နီၤ. ဒ်သိးပှၤဒူဖိပှၤသဝီဖိန့ၣ် ဒုးအီၣ်သံးဖိမ့ၤဖိ ပှၢ်နတဲဖးတီၢ်နါပာ်ဒုးတဲမူကရံၣ်ယၤနီၤ လၢစုလိၤဒီးသံးတကိးနီၤ ချၢဃံဒီးနါဖးထီတဘ့ၣ် ကဲဖါတံၢ် တဲဝဲမ့မ့ၢ်တထံၣ်ညါဒုးသးကဖျိးဒီးလီၤ တဲဝဲ သးကဘၣ်ဖျိးဒီးတပဲာ်ဒီးလီၤနီၤ. ဒီးဖိဒိၣ်တဲဝဲနကဖျိးဒီးလၢ် တဲဝဲသးကဘၣ်လဲၤဒံးလၢခူဝ့ၢ်လၢဃၣ်ဃၢၤဒုး အိၣ်ဒီးတဘျုးဖျၢၣ်ဒံးတဲဝဲ. ပှၤတထံၣ်ညါန့ၣ်နီၤ ဝဲဃုာ်ဒီးဝဲလဲၤဝဲတဲကနူနူကပၤပၤနီၤ ကနူနူကပၤပၤနီၤ. အဝဲလဲၤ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 တုၤဒီးလၢသဝီဖဲန့ၣ်တဖျၢၣ် လဲၤဝဲဒၣ်လၢနတဲရ့မုၢ်ရ့ကွံာ်ဒီးလဲၤဝဲဒၣ်ယါန့ၣ်နီၤ ဝဲလဲၤတုၤဝဲန့ၣ်နီၤ ဝဲဟးစၢ်ကွၢ်တၢ်ဖဲသဝီတဖျၢၣ်ပူၤဒုးဃဲဃဲဃဲနီၤ. ဝဲဟးကွၢ်ဟးကွၢ်ဟးကွၢ်နီၤ ပှၢ်နီၤ ဝဲကွၢ်ယကစီၤပၤပျဲၢ်ဖိဘီၣ်ဖိနီၤ ဒီးကစီၤပၤဖိခွါန့ၣ် ဟဲလီၤဒီးဖဲန့ၣ်တဒူၣ်ယဲဒၣ်နီၤ. ဟဲလီၤဒီးဖဲန့ၣ်တဒူၣ်နီၤ ပှၤလၢဟဲလီၤတဘျီညါနီၤ ပှၤဒူဖိပှၤသဝီဖိသ့ၣ်တဖၣ်န့ၣ်ဒုးနီၤ ပျံၤဘၣ်အဖုးဘၣ်အီၤနီၤ ပှၤဒူဖိပှၤသဝီဖိသ့ၣ်တဖၣ်န့ၣ် ဘၣ်ထုးဒီးပာ်ဒၣ်ကျိၣ်ဖိစ့ဖိန့ၣ်နီၤ. ဘၣ်ထုးဒီးပာ်ဒၣ်ကျိၣ်ဖိစ့ဖိန့ၣ်နီၤ ဘၣ်ဟ့ၣ်လီၤဝဲဒၣ်န့ၣ်နီၤ ဟးထၢဆူၣ်ဝဲ တၢ်ခိတၢ်ကီးနီၤ ဟးမၤဆူၣ်ပှၤဒူဖိပှၤသဝီဖိ ပှၤကညီလၢဟ့ၣ်အီၤတန့ၢ်ဘၣ်သ့ၣ်တဖၣ်န့ၣ်နီၤ မၤဒၢၣ်မၤလီၤဝဲဒၣ်နီၤ ပှၤဖးတီၢ်နါန့ၣ်နီၤ အလဲၤဒၣ်လၢမတဲရ့မုၢ်ရ့ကွံာ်လၢကနူလၢကပၤပၤန့ၣ်နီၤ ဝဲကွၢ်တၢ်ဒုးတန့ၢ်ဘၣ်နီၤ ဝဲလဲၤဃီၤလီၤနၤ. ဝဲလဲၤဃီၤန့ၣ်နီၤ ဝဲကွၢ်ဃီၤဒၣ်နတဲကစီၤပၤဖိခွါမဲာ်န့ၣ် ဝဲတဲဝဲခွါဖိ နၤဒုးတဲဝဲနမၤတၢ်ကါအံၤဒုးဘၣ်ဝဲလဲၣ်နၤတဲဝဲ. ယကွၢ်ဟုၣ်နၤဒုးဘျါဘျါလံလၢယဟဲနုာ်လီၤသဝီပူၤလံတဲဝဲ. ယကွၢ်နၤဒုးနီၤ နမၤအၢမၤသီပှၤဒူဖိပှၤသဝီဖိ နဟးထၢဆူၣ်တၢ်ခိတၢ်ကီး ပှၤဟ့ၣ်နၤန့ၢ်န့ၢ်တန့ၢ်န့ၢ်ဒီး နမၤဒၢၣ်နမၤလီၤ ဒီးနကဲထီၣ်ကစီၤပၤဖိခွါတၢ်ဒုး နအိၣ်မူဒါဒုးသ့ကါအံၤလၢတဲဝဲ. ပှၤကစီၤပၤဖိခွါကနၣ်ဒီးပှံၢ်ဒၣ်ယဲနၤ, အ့ၣ်ဟ့ဒီးတဲဝဲ မ့ၢ်ထွံၣ်တဒု အဟဲတဲဒၣ်ဒီးယၤဒီး ကဲထွံၣ်မတၤဒုလဲၣ်နၤတဲဝဲ. ကူကၤညါဘုညါပြဲဒီးဒိၣ်တၢ်ဒီးတဲဝဲဒီး ပှၤတဘၣ်ဒီပှၤကူပှၤကညီဒီး ပှ့ၤတၢ်ကါဒုတဲဝဲ သးမၤတပ့ၢ်ဘၣ်တဲဝဲ. ပှၤတထံၣ်ညါန့ၣ်နီၤ ပျဲၢ်ဖိဘီၣ်ဖိတဲဝဲ, မ့မ့ၢ်ပှၤတဂၤဒုတဲဝဲ လဲၤနီၢ်ဟးထီၣ်က့ၤလၢ ဘၣ်ဃးလၢသဝီချၢန့ၣ် ဟဲဝဲဒုလၢဒူပူၤသဝီပူၤဒု ကၠိဖိဒုသးမၤသံဒၣ်ဟီတဲဝဲ. ပှၤဖးတီၢ်နၢ်န့ၣ်ကွၢ်တၢ်မဲာ်, နကမၤသံယၤန့ၣ် တဲဝဲ, နမၤသံယၤဒုန့ၢ်ဝဲဒီးနီၤ တၢ်ကီတၢ်ခဲဒုတအိၣ်ဘၣ်နီၤ. သးမ့ၢ်ဘၣ်ဟးထီၣ်လၢသဝီတဖျၢၣ်ဒီးအချၢနလ့တက့ၤတဲဝဲ သးတဟးထီၣ်ဘၣ်. သးကအိၣ်ဖဲအံၤလီၤ. ကွၢ်လၢနၤလီၤတဲဝဲ နကမၤယၤယၤလဲၣ်တဲဝဲ နမၤပယၤဒ်ထံၣ်နီၤ. ပှၤတထံၣ်ညါကစီၤပၤဖိခွါကနၣ်ဒၣ်အ့ၣ်ဟ့နီၤ, ပှၤတဂၤဒုတဲဒၣ်နီၤ နၢ်ကူနၢ်က့ၣ်ရၤလဲၣ်နၤ. ပှၤတထံၣ်ညါန့ၣ် ဝဲတဲပျဲၢ်ဖိဘီၣ်ဖိ, နဟဲကၠီလၢယနးဖးထီတဘ့ၣ်ဒီး ယကယါဝဲဒၣ်တဲဝဲပှၤတဂၤ, ဝဲထုးထီၣ်ဒၣ်နးဖးထီတဘ့ၣ်န့ၣ်နီၤ လၢကဟဲတဖိကျီဝဲဒၣ်နတဲဖးတီၢ်နၢ်န့ၣ်နီၤ, လၢကဟဲတဖိကျီဝဲဒၣ်ဖးတီၢ်နၢ်န့ၣ်နီၤ ဖးတီၢ်နၢ်န့ၣ် ပစိကလီၤဒၣ်ခိၣ်န့ၣ် ပသဲးတီတီဝဲနတဲခါထီၣ်ခံနၤ, ထံဂီၤန့ၣ်အထီၣ် ထံဂီၤန့ၣ် ပှၢ်နတဲကစီၤပၤဖိခွါန့ၣ် ပရဲၣ်လၢညီဖဲန့ၣ် မ့ၢ်လိၣ်ကိးနၤဝဲန့ၣ်, ဝ့ၢ်နီၤ ကစီၤပၤပျဲၢ်ဖိဘီၣ်ဖိန့ၣ် ကွၢ်ဒၣ်အ့ၣ်ဒီးပှၤတဂၤဒုးပှၤရၤလၢနၤနီၤ, တထံၣ်ညါန့ၣ်ဒီး စီၤပၤဖိခွါတဂၤန့ၣ်နီၤ ဟူးဒီးတန့ၢ်လၢၤ ဝးဒီးတန့ၢ်လၢၤဘၣ်နီၤ. မ့မ့ၢ်လၢအပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်နီၤ ပျံၤတၢ်ဖုးတၢ်ကယၤယၤနီၤ. က့ၤစံၣ်ဒၣ်လၢ နတဲလၢအပၢ်အိၣ်န့ၣ်နီၤ. က့ၤစံၣ်ဝဲဒၣ်လၢအပၢ်အိၣ်တဘျီညါန့ၣ်နီၤ ပှၤက့ၤတဲဘၣ်ဝဲဒၣ်အပျဲၢ်ဖိဘီၣ်ဖိန့ၣ်နီၤ က့ၤတဲဘၣ်ဝဲဒၣ် နတဲကစၢ်စီၤပၤန့ၣ်နီၤ. က့ၤတဲဘၣ်ဝဲဒၣ်ကစၢ်စီၤပၤတဘျီညါန့ၣ် ကစၢ်စီၤပၤဒုးဟဲလံ. ကစၢ်စီၤပၤဟဲဒၣ်န့ၣ် ဝဲဟဲဟဲဒီးနီၤ ဝဲဟဲတုၤလၢနတဲလၢဖးတီၢ်နၢ်အိၣ်န့ၣ်နီၤ လၢအဖိခွါအိၣ်န့ၣ် ဟဲကွၢ်ဒၣ်ဒီးအဖိခွါဒီး တနီၣ်သူၣ်တနီၣ်သးလၢတကၢ်လဲၣ်နၤနီၤ. ဝ့ၢ်တထံၣ်ညါန့ၣ် ဝဲကွၢ်ဃီၤဒၣ်ဒီး တဲဝဲဖိဒိၣ်ဒီးနမၤယဖိခွါကၢ်လဲၣ်နၤ. နဖိခွါန့ၣ် ဖါတံၢ်နီၤ အမၤဆိယၤမးလီၤ ယမၤအီၤတဲဝဲ မ့ၢ်တမၤယၤဘၣ်န့ၣ် ဒီးယတမၤဘၣ်. ယဟဲတဲအီၤန့ၣ်လၢအဂ့ၢ်ဘၣ်ကျိၤလဲၤဟီ ယဟဲတဲအီၤလၢအဂ့ၢ်ဘၣ်ကျိၤလဲၤန့ၣ်ဒီး အဝဲတကနူၤ ဝဲတကနၣ်ယၤဘၣ်နီၤ. ဒီးအဝဲမၤယၤဒီးယမၤယ့ၢ်လီၤနီၤ. ဒီးဘၣ်လဲၣ်နၤ တဲဝဲ အဟဲတဲနၤမတၤဒုလီၤတဲဝဲ ဒီးသ့ၣ်ညါနကွၢ်လီၤန့ၣ် ဝဲဟးထၢဆူၣ်တၢ်စိတၢ်ကမီၤနီၤ ပှၤဒူဖိပှၤတဝီဖိဒီးဟ့ၣ်အီၤတန့ၢ်ဘၣ်. ပှၤဘၣ်ဖံးအီၣ် ပှၤဘၣ်မၤအီၣ်လၢနးနးတချုး ဒီးပှၤမ့ၢ်တဟ့ၣ်အီၤဘၣ်ဒီးမၤဒၢမၤလီၤဝဲဒၣ်. အခိၣ်ဃိန့ၣ်ဒီး ယဟဲတဲအီၤန့ၣ်လၢအဘၣ်ဒီးဝဲကနၣ်ဒၣ်တဘၣ်ဘၣ်. ဒီးဘၣ်ဃးလၢခူဝ့ၢ်ဖျၢၣ်ဒီးဖိဒိၣ်တဘၣ်ဆၢဒီးနၤ တဲဝဲဖါတံၢ်တဲ ကဲဒၣ်ဘၣ်ဆၢလၢယၤဒီးကွၢ်လၢပှၤကမၤပှၤကအီၣ်ဝဲဒီးဘၣ်ဃးဒီးနၤ ဂ့ၤလံတဲဝဲဖါတံၢ်, နမ့ၢ်တဲဒၣ်ယၤအံၤန့ၣ် တလိၣ်ဘၣ်နီၤ. တထံၣ်ညါန့ၣ် ဝဲထုးလီၤဒၣ်လၢနတဲ အပၢ်ဟ့ၣ်ပၢ်တစ့န့ၣ်နီၤ အဝဲဟ့ၣ်လီၤဒၣ်ကဲဖါတံၢ်, အံၤ နကွၢ်ပယၤထံၣ်တဲဝဲ. ပှၢ်နတဲဖါတံၢ်ကွၢ်လီၤဒ်န့ၣ် ဒီးဖါတံၢ်တဖုးဘၣ်ညါသး တဲဝဲဖိဒိၣ်နီၤ တထံၣ်ညါန့ၣ် ကစီၤပၤပျဲၢ်ဖိဘီၣ်ဖိလၢအဂၤသ့ၣ်တဖၣ်န့ၣ်နီၤ ချံးလီၤဒၣ်ခီန့ၣ် ကဲတဲဝဲ, အဒုးတဲဝဲပျဲၢ်ဖိဘီၣ်ဖိ ချံးလီၤခီကိးဒံနီၢ်ဂၤဒဲးနီၤ. ချံးလီၤခီန့ၣ်နီၤ ဘါထီၣ်ဝဲဒၣ်နတဲဖးတီၢ်နၢ်န့ၣ်နီၤ ပှၢ်တဲဝဲဖိဒိၣ်နတၢ်ဒုး အဒုးတဲဝဲဖါတံၢ်နီၤ ဃ့ဝံသးစူၤဘၣ်နၤဖးဒိၣ်နီၤ ပှၤအိၣ်တကၠိဖိန့ၣ် ဒ်သိးလၢနတဲ ကစီၤပၤဖိခွါန့ၣ်နီၤ ဝဲနီၣ်သးလံ. ကစီၤပၤဖိခွါန့ၣ် ဝဲနီၣ်သးတဘျီညါန့ၣ်နီၤ ပှၢ်ဝဲတဲဝဲပၢ် ပှၤဟံၣ်လီၤတဲဝဲ ပှၤဟံၣ်လီၤတဲဝဲ တၢ်မၤဒၢယၤ ဖိခွါဧၢ တဲလၢရ့တဲဝဲဘၣ်လံ သီၣ်လၢရ့ သဲလၢရ့နီၤ ခါကန့ၣ်တဲဝဲဖိဒိၣ် ဒီးနကလဲၤဒုးဖးယံာ်ဒၣ် ဒီးဆိကမိၣ်သးယဟးစၢ်ဒူသဝီဒီးနီၤ ယဟးစၢ်ဒုးတဝးဒံးမးနီၤ ဘၣ်ဃးလၢယပၢ်တဲလီၤယၤခူဝ့ၢ်သ့ၣ်တဖၣ်ဒုး ယဟးစၢ်ဒုးတဝံၤတဘၣ်ဒီး ယကဘၣ်လဲၤဒံးတဲဝဲ. ကဲဒီးမ့တမံၤမ့တမံၤဒီး က့ၤအိၣ်ဘှံးလၢဘၣ်ဃးလၢဖါတံၢ်အခူပူၤဝ့ၢ်ပူၤနီၤ အဝဲပျးထီၣ်ဝဲဒၣ်နတဲလၢနတဲကစီၤပၤခံန့ၣ်နီၤ ဝဲက့ၤအိၣ်ဘှံးဒၣ်လၢနတဲကစီၤပၤအခူဝ့ၢ်န့ၣ် ဒီးက့ၤအီၣ်တကိး က့ၤအီၣ်တကိးဒၣ်န့ၣ် ဖါတံၢ်ကးအီၤ ဒီးဖိဒိၣ် ဒီးလၢဂီၤဒုးနကလဲၤဒီးလၢခူဝ့ၢ်လၢအဂၤတဖျၢၣ်ဧါဒီး တဲဝဲလၢဂီၤဒီးဆိကမိၣ်သးယကလဲၤဒီးလၢဘၣ်ဃးလၢခူဝ့ၢ်လၢအဂၤတဖျၢၣ်မး တဲဝဲ တဲဝဲနမ့ၢ်လဲၤအီၤန့ၣ် ဒီးယကမၢလၢကဲဒၣ်ယဖိခွါန့ၣ်မး အဝဲလဲၤပျးနခံယဲ ဒီးဘၣ်သ့ၣ်သ့ၣ်လၢကဲဒၣ်ယကစၢ်ဒီးကလဲၤယဲတဲဝဲ ဒီးအလိၣ်ဝဲလဲၤနၤတဲဝဲဖါတံၢ် ဒီးနမ့ၢ်လဲၤတလဲၤယၤနီၤ တၢ်ကီတၢ်ခဲအိၣ်နီတမံၤဝဲလဲၣ်. ဝဲမံအိၣ်တကိးဒၣ်လၢနတဲဖါတံၢ်ကစီၤပၤဖဲန့ၣ်န့ၣ်တနၤနီၤ ဝဲမံအိၣ်တကိးဒၣ်ဖဲန့ၣ်တနၤန့ၣ် လၢမုၢ်ဆ့ၣ်ထီၣ်ဒီးတဂီၤန့ၣ် ကစီၤပၤပျဲၢ်ဖိဘီၣ်ဖိန့ၣ် ကတဲာ်န့ၢ်အီၤ နတဲကတဲာ်ကတီၤန့ၢ်အီၤတၢ်အီၣ်တၢ်အီဒုးဝံၤလၢာ်လံ. ကတဲာ်ကတီၤန့ၢ်အီၤတၢ်အီၣ်တၢ်အီဝံၤလၢာ်တဘျီညါန့ၣ်နီၤ ပှၤနီၤ ဘိၣ်ထီၣ်ဒီးတၢ်ဘိၣ်တၢ်စၢၤန့ၣ် ဝဲပျးထီၣ်ဝဲဒၣ်နတဲလၢနတဲဖးတီၢ်နၢ်ခံန့ၣ်နီၤ ပျးထီၣ်ဝဲဒၣ်နတဲစီၤပၤဖိခွါဖးတီၢ်နၢ်ခံန့ၣ်ဒုးဝဲလဲၤလီၤ. အဝဲလဲၤလဲၤန့ၣ် ဝဲလဲၤတုၤဒီးလၢခူပူၤဝ့ၢ်ပူၤဖဲန့ၣ်တဖျၢၣ်နီၤ. ဝဲလဲၤတုၤဒၣ်လၢခူပူၤဝ့ၢ်ပူၤဖဲန့ၣ်တဖျၢၣ်န့ၣ်နီၤ ပှၤတထံၣ်ညါန့ၣ်ဒီး ပှၤဒူဖိပှၤတဝီဖိထံၣ်ဒၣ်ကစီၤပၤန့ၣ်နီၤ ဒီးပှၤတဲအီၤနကလဲၤဖဲလဲၣ်နီၤ ကစၢ်စီၤပၤ ယကလဲၤညီလၢဘၣ်ဃးလၢကစီၤပၤခူဝ့ၢ်န့ၣ်နီၤ. ကစီၤပၤဖဲန့ၣ်တဂၤနီၤ မ့ၢ်ပှၤတဂၤလၢနတဲတအဲၣ်ဖိတအဲၣ်မါဘၣ်နီၤ. ဝဲန့ၣ်ဒုးတၢ်မုာ်ဘၣ်လၢနတဲဖိသၣ်မုၣ်ကပၤအီၤ နတဲကစီၤပၤတဂၤန့ၣ်နီၤ. ပှၤတထံၣ်ညါန့ၣ် ပှၤလဲၤဟ့ၣ်န့ၢ်ဝဲန့ၣ် ကဲအဒုးကစီၤပၤခူဝ့ၢ်ဒုးတၢ်တဖျၢၣ်အံၤလီၤနီၤ. တုၤလၢနတဲပှၤလဲၤဟ့ၣ်န့ၢ်တဘျီညါန့ၣ်နီၤ အဝဲလဲၤဝဲဒၣ်န့ၣ် အဝဲလဲၤလဲၤဒီးလဲၤတုၤလၢနတဲကစၢ်စီၤပၤအအိၣ်န့ၣ် လဲၤတုၤလၢကစၢ်စီၤပၤအအိၣ်န့ၣ် လၢနတဲကစီၤပၤစတဲသးလၢနတဲဖိသၣ်မုၣ်ကပၤန့ၣ် နတဲတပၤတဂၤနီၤ တပၤတဂၤ ပှၤဒီးတဲဝဲဒီးတမ့ၢ်ဘၣ်အံၤ ခွါကစၢ်စီၤပၤ ဒီးနဟဲလၢယအိၣ်ဒီးနတၢ်ဂ့ၢ်တၢ်ကျိၤအိၣ်မံၤမံၤဧါ. တဲဝဲတၢ်ဂ့ၢ်တၢ်ကျိၤဒုးအိၣ်နီၤ တဲဝဲဒီးခါက့န့ၣ်မး တဲဝဲအံၤ ဘၣ်ဃးလၢစီၤပၤဖိခွါတဂၤနီၤ စီၤပၤဖိခွါတဂၤအံၤ ဒီးဝဲဟဲဟးလၢနအိၣ်ဖဲလဲၣ်နီၤ စီၤပၤဖိ စီၤပၤဖဲလဲၣ်တဂၤဖိခွါလဲၣ်နီၤ ဒီးလၢညါနခွါစီၤပၤဒိၣ်ကတၢၢ်နီၤ လၢညါဒုးဒၣ်ဖျဲးဖျဲးတဂၤန့ၣ်မး တဲဝဲ အံၤအဖိခွါန့ၣ်တၢ်တဂၤအံၤလီၤ တဲဝဲ. အီ မ့ၢ်အဖိဒိၣ် တဲဝဲမ့ၢ်ဖါတံၢ် ဒီးနဟဲလၢဖါတံၢ်အိၣ်နီၤ ဘၣ်ဃးလၢတၢ်ဂ့ၢ်တၢ်ကျိၤတၢ်ဒုးလီၤဆီအိၣ်လဲၣ်နီၤ. တၢ်ဂ့ၢ်တၢ်ကျိၤဒုးနီၤ ဒုးအဂုၤအဂၤဒုးနီၤ လီၤဆီတအိၣ်နီတမံၤဘၣ် တမ့ၢ်ဘၣ် ခါန့ၣ်ဒုးဘၣ်ဃးလၢနပၢခူနပၢဝ့ၢ်မး ဒီးမ့ၢ်နပၢယၤပိၢ်စၢ်ယၤလဲၣ်နီၤ တဲဝဲ. ဒီးယဲဒၣ်နီၤ ယပၢခူယပၢဝ့ၢ်ဒုးအဘၣ်လီၤမးနီၤ ပှၤဒူဖိပှၤတဝီဖိသ့ၣ်တဖၣ်န့ၣ်နီၤ ယတမၤဆူၣ်ဒီး ကဲဒၣ်ယတမၤချ့အီၤဘၣ် ဒီးအိၣ်ဒၣ်လၢယမၤလၢ အဂ့ၢ်ဘၣ်ကျိၤလဲၤလီၤ မ့ၢ်အဂ့ၤလံ တဲဝဲ, နမ့ၢ်မၤလၢအဂ့ၢ်ဘၣ်ကျိၤလဲၤန့ၣ်နီၤ တၢ်ကီတၢ်ခဲဒုးတအိၣ်ဘၣ်နီၤ. ပှၤတထံၣ်ညါန့ၣ် ဝဲတဲတကံၢ် ဝဲတဲတကိးဒၣ်ဒုးဖဲန့ၣ် အိၣ်ညီတဖျါဖိယနီၤ, အိၣ်ညီတဖျါဖိန့ၣ်နီၤ ပှၤတထံၣ်ညါန့ၣ် ဖးတီနၤန့ၣ် တၢ်တဲအီၤ, ကဲ အဒုးတဲဝဲ မၤတဘၣ်ဘၣ်တဲဝဲဖါတံၢ်, ခါကန့ၣ်နီၤ လၢယဟဲနုာ်လီၤနီၤ, ခူဝ့ၢ်တၢတၢတဖျၢၣ်နီၤ, ဒီးခံဖျၢၣ်တဖျၢၣ်န့ၣ်နီၤ ခိၣ်ဃိနီၤ ပှၤသ့ၣ်တဖၣ်န့ၣ်ဒုး ယဆိကမိၣ်ဒုးနီၤ ဝဲသူၣ်တမုာ်ဝဲသးတမုာ်ယၤဘၣ်နီၤ, ပှၤသ့ၣ်တဖၣ်န့ၣ်ဒုး အဲၣ်ဒိးဒုးယၤနီၤ အဲၣ်ဒိးဒုးယၤယၤ, ဘၣ်ဆၣ်ဒုးနီၤ တဘၣ်တၢ်နီတမံၤဘၣ်, မ့ၢ်အဲၣ်ဒိးဒုးယၤသ့ၣ်နီၤ ဒုးယၤသ့နီၤ တၢ်ကီတၢ်ခဲဒုးတအိၣ်ဘၣ်နီၤ. ဝဲဟဲတဲပျးဒၣ်ဖဲန့ၣ်ဝံၤတဘျီညါန့ၣ် ဒီးပှၤသ့ၣ်တဖၣ်န့ၣ်ဒုးနီၤ မ့ၢ်ဒုးပှၤတပှၢ်တၢၢ်န့ၣ် ဒီးပကမၤတုၤလၢအပျိာ်လီၤတဲဝဲ. ဒီးနီၤ တထံၣ်ညါန့ၣ်နီၤ တုၤလၢဟဲတဲပျးဝဲတၢ်ဂ့ၢ်တၢ်ကျိၤဖဲန့ၣ်န့ၣ်ဒုးဝံၤလၢာ်လံနီၤ, တဲပျးဝဲဒၣ်ဝံၤလၢာ်တဘျီညါန့ၣ်နီၤ ဝံၤတဘျီညါန့ၣ် ကဲဖါတံၢ်ဧၢ, ယမ့ၢ်တဲနၤလၢအိၣ်ကတဲာ်ကတီၤပာ်သးဒုးနီၤ အိၣ်ကတဲာ်ကတီၤပာ်သး ဒီးခါကန့ၣ်ဒုး ဆူမဲာ်ညါဒုးနီၤ ယလဲၤတကဲလၢၤယဘၣ်တဲဝဲ, ယဆိကမိၣ်ဒုးခူဝ့ၢ်လၢဃၣ်ဃၢၤသ့ၣ်တဖၣ်န့ၣ်ဒုးကဘၣ်ဂီၢ်ဖီးဒ့ဒၣ်ဟီနီၤ. ဝဲဟဲတဲဒၣ်ဝံၤတဘျီညါန့ၣ် ဒီးဝဲဃၣ်ခိၣ်ဒီးဖါတံၢ်န့ၣ် ဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤနီၤ, ဝဲဟးက့ၤတုၤလၢနတဲ ဖါတံၢ်ကစီၤပၤဝ့ၢ် တဲဖဲန့ၣ်တဖျၢၣ်နီၤ, ဟးက့ၤတုၤဝဲဒၣ်ဖဲန့ၣ်တဖျၢၣ်န့ၣ်နီၤ အိၣ်ဝဲဒၣ်ဖဲန့ၣ်ဒုးတဲတယၤတမီၢ်န့ၣ်နီၤ, မ့မ့ၢ်လၢနတဲဖးတီနၤဒီးအမိၢ်ဒီးအပၢ်န့ၣ်, အမိၢ်ဒီးအပၢ်ဟီန့ၣ် တထံၣ်ညါဒီးပှၤဆိကမိၣ်ထီၣ်ဝဲဒၣ်ဒီး အ့ဒီးယဖိခွါတၢ်နီၤ လဲၤတၢ်ဒုးနီၤ လီၤမၢ်ညါလၢတဘျုးနံၣ်လၢာ် တထံၣ်အက့ၤပၢထီၣ်ဒံးကလဲၣ်နီၤ အပၢ်အမိၢ်ဒီးအပၢ်နီၤ သူၣ်တမုာ်သးတမုာ်ယဲၢ်ဘၣ်နီၤ မ့မ့ၢ်တၢ်မံၤမံၤ သူၣ်တမုာ်သးတမုာ်တဘျီညါန့ၣ်နီၤ ကဲ အဒုးတဲဝဲပှၤမုၣ်ပှၢ်ဧၢ ဒီးတၢ်တဂီၤညါနီၤ ယကလီၤကွၢ်ညီယဖိခွါလၢ ကဲဒၣ်ထံဆၣ်ပူၤတထံၣ်ဧဲနီၤ, ဝဲလီၤကွၢ်ဒၣ်နတဲဖိခွါလၢနတဲထံဆၣ်ပူၤန့ၣ်နီၤ, ဝဲလီၤကွၢ်ဒၣ်ဖဲန့ၣ်တဘျီညါန့ၣ် ဝဲထံၣ်ဝဲဒၣ်ဖိခွါန့ၣ်, ဝဲထံၣ်ဝဲဒၣ်ဖိခွါန့ၣ် အဖိခွါန့ၣ် အိၣ်ဒၣ်လၢနတဲကစီၤပၤခူဝ့ၢ်လၢ အပၢ်တကိးခူဝ့ၢ်န့ၣ်နီၤ အိၣ်ဝဲဒၣ်ဖဲန့ၣ်နီၤ အိၣ်ဘၣ်ဒီးမုာ်မုာ်ခုၣ်ခုၣ်လီၤနီၤ တထံၣ်ညါန့ၣ် ဝဲကွၢ်ထီၣ်ဝဲဒၣ်န့ၣ်, ဝဲထံၣ်ကၠိဝဲဒၣ်လၢအဖိခွါကန့ၣ်တဘျီန့ၣ်နီၤ ဝဲသူၣ်မုာ်ဝဲသးမုာ်နၤနီၤ, ဝဲသူၣ်မုာ်ဝဲသးမုာ်န့ၣ် အပၢ်န့ၣ်ဒုးနီၤ တကွၢ်ဝဲဒၣ်လၢၤဘၣ်, မ့မ့ၢ်လၢအဖိခွါသ့ၣ်တဖၣ်န့ၣ်ဒုး အိၣ်ဝဲဒၣ်ဖဲန့ၣ်ဒုးနီၤ ကတဲာ်ကတီၤပာ်သးဒ်ကနၤလံ, ဒ်သိးလၢနတဲဝ့ၢ်တၢတၢတဝ့ၢ်ဒီးခံဝ့ၢ်တဝ့ၢ်န့ၣ်နီၤ ဝဲစူးဖှိၣ်ထီၣ်သးလံ, ပှၢ်တဲဝဲမ့ၢ်ဘၣ်ဃးလၢနီၤ ပှၤတဂၤဒီးနီၤ ပကဘၣ်လဲၤဒုး ကဲဒၣ်ပကဘၣ်လဲၤဒုးအီၤနီၤ ပကဘၣ်လဲၤယၤလီၤနီၤ ပှၤဒုးနီၤ ပမ့ၢ်တဒုးအီၤဘၣ်နီၤ ပမ့ၢ်တယၤဘၣ်တပ့ၢ်ဘၣ်နီၤ ဟဲဒုးနီၤ မၤအၢမၤသီပှၤတဘၢဘၢညါ, ယဆိကမိၣ်တခါကန့ၣ်နီၤ ဝဲကအိၣ်လၢခူဝ့ၢ်လၢသၢဝ့ၢ်တဝ့ၢ်န့ၣ်လီၤနီၤ, ကဲ အဒုးနီၤ ခံဝ့ၢ်နီၤ ပကစူးဖှိၣ်ထီၣ်သးဒီး ပကလဲၤဒုးဖှိၣ်အီၤလီၤနီၤ, တၢ်လၢန့ၣ်ဟီဒုး နတဲဖးတီနၤသ့ၣ်နီၤ ဒီးဖါတံၢ်ဖဲန့ၣ်ဒုး အိၣ်ခံဝ့ၢ်ယဲနီၤ, ပှၤတထံၣ်ညါန့ၣ်နီၤ တုၤလၢတၢ်ဆၢကတီၢ်ဘၣ်တဘျီညါနီၤ ကစီၤပၤအိၣ်ဖဲန့ၣ်ခံဝ့ၢ်န့ၣ်နီၤ, ကစီၤပၤအိၣ်ဖဲန့ၣ်ခံဝ့ၢ်တဘျီညါန့ၣ် ကတဲာ်ကတီၤထီၣ်သးဒုးဟဲလံ, ဟဲသ့ၣ်ဒုးနတဲဖးတီနၤဒုးနီၤ ကိၢ်ဂီၤဝဲလဲၣ်နီၤ ဖးတီနၤဒုး မၤသကိးမၤတဂီၤ အိၣ်ဃိဒိဃဲနီၤ, ဒ်သိးလၢနတဲအဖါတံၢ်ဝ့ၢ်လၢ အယံၤတဝ့ၢ်န့ၣ်နီၤ, အဖါတံၢ်လၢအယံၤတဝ့ၢ်န့ၣ်နီၤ အဝဲဟဲသုးဘူးလိာ်သးလၢနတဲလၢ ခူဝ့ၢ်သၢဝ့ၢ်တဝ့ၢ်န့ၣ် ဟဲပာ်ဖှိၣ်ထီၣ်သးဒီးပျဲၢ်ဖိဒီးဘီၣ်ဖိဖဲန့ၣ်, ဟဲပာ်ဖှိၣ်ထီၣ်သးဖဲန့ၣ်တဘျီညါဒီး တုၤလၢတၢ်ဆၢကတီၢ်ဒုးဘူးထီၣ်လံနီၤ, တၢ်ဆၢကတီၢ်ဘူးထီၣ်တဘျီညါန့ၣ်နီၤ ပှၤဟဲတုၤလံအတတုၤလံနီၤ, ထံၣ်ညါန့ၣ် အတၢ်ပျၢၤလိာ်သးလံနီၤ, တၢ်ပျၢၤဒီးတပျၢၤနီၤ ဖးတီနၤနီၤ ကွၢ်နၤထိတထံၣ်ဖျိးတဘိဘၣ်နီၤ, ထိတထံၣ်ဖျိးတဘိဘၣ် ကျီတထံၣ် တဲဟံးကုာ်နီၤ ကျီဘၣ်ခိၣ်သၣ်ဃံဒုး တဲခိၣ်သၣ်ဃံလီၤတဲပၢ်ယၤနီၤ, တၢ်ပျၢၤဒီးတပျၢၤ တၢ်ပျၢၤဒီးတပျၢၤ ပှၢ်နီၤ ဒီနံၤဒီးဒီနၤန့ၣ်နီၤ တုၤလၢနတဲ ဝ့ၢ်ခံဝ့ၢ်တဝ့ၢ်န့ၣ် မၤဝဲဒၣ်တပ့ၢ်လၢၤဘၣ်န့ၣ်နီၤ, ဝ့ၢ်ခံဝ့ၢ်တဝ့ၢ်န့ၣ် မၤတၢ်တပ့ၢ်လၢၤဘၣ်န့ၣ် ဟဲချ့လီၤခီၣ်နီၤ, ဃ့ကညးဝဲဒၣ်နတဲဖးတီနၤန့ၣ်နီၤ, ပှၢ်ကဝဲဖိဒိၣ် နၤဒုးနကဲမတၤဖိခွါလဲၣ်, ယၤန့ၣ်ဒီးယဟ့ၣ်န့ၢ်ပှၤနၤတစဲးလၢညါလံဒီးနီၤ, နတသ့ၣ်ညါဒံးအီၤ ယၤန့ၣ်နီၤ ယပၢ်န့ၣ်နီၤ မ့ၢ်ပှၤကညီတဂၤလၢညါန့ၣ်နီၤ ဒုးဘၣ်တကိးဒၣ်တသုလီၤတဲဝဲ, ပှၤန့ၣ်ဒီးမ့ၢ်ပှၤတဂၤလၢအဒုးဒၣ်ဖျဲးကတၢၢ်, မ့ၢ်ပှၤတဂၤလၢဒုးဒၣ်ဖျဲးကတၢၢ်ခိၣ်ဃိန့ၣ်ဒီးနီၤ ဘၣ်ဃးလၢခူဝ့ၢ်လၢညါသ့ၣ်တဖၣ်နီၤ အဝဲဟဲကွၢ်ဒၣ်တဝံၤလၢာ်လံ ဒီးယဟဲပၠးဘၣ်အခံယလၢညါန့ၣ်ဒီး ယဲဒၣ်နီၤ ယလဲၤမၤလိဘၣ်ဃးလၢတၢ်ကူၣ်ဘၣ်ကူၣ်သ့ဝံၤန့ၣ်ဒီး ယဆိကမိၣ်သးလၢယကဟဲစၢ်ကွၢ်က့ၤဘၣ်ဃးလၢခူဝ့ၢ်သ့ၣ်တဖၣ်အံၤမး, ပှၤတထံၣ်ညါန့ၣ် ဝဲတဲပၠးဒၣ်လၢလီၤတံၢ်လီၤဆဲးတဘျီညါန့ၣ်နီၤ, တဘျီညါန့ၣ် အဝဲမၤဟူးသးဒီးတဘူၣ်လၢၤဘၣ်နီၤ, ပှၤ ဖဲန့ၣ်ဆၢကတီၢ်န့ၣ်နီၤ အဝဲဒုးဝဲဒၣ်တဘူၣ်လၢၤဘၣ်န့ၣ် ဂ့ၤလံ ခါကန့ၣ်ဒုးနီၤ, နဒုးပှၤတဘူၣ်လၢၤဘၣ် ဒီးနအၢၣ်လီၤဘၣ်, ဘၣ်ဆၣ်ဒုးနခူနဝ့ၢ်န့ၣ်နီၤ ပတဟံးနတၢ်ဘၣ်, က့ၤပၢက့ၤအီၤ, က့ၤပၢက့ၤအီၤန့ၣ် က့ၤပၢက့ၤအီၤ မ့ၢ်သ့မ့ၢ်ဘၣ်, ဒီးတၢ်မ့ၢ်တၢ်ဒီးဟါမၢ်နအီၤ ဒူဖိတဝီဖိလၢတဂ့ၤနီၤ, တုၤလၢဖးတီနါတဲဒၣ်ဝံၤတဘျီညါန့ၣ် ဒီးကစီၤပၤ သ့ၣ်တဖၣ်န့ၣ် အဝဲက့ၤ လၢနတဲလၢခူလၢဝ့ၢ်န့ၣ်နီၤ, ဒီးလၢနတဲဖးတီၢ်နၢ်န့ၣ် ဝဲအိၣ်ဝဲဒၣ်ဖဲန့ၣ်နီၤ, ဝဲအိၣ်ဝဲဒၣ်ဖဲန့ၣ် ဒီးတသီခံသီန့ၣ် အဝဲတဲဒၣ်ဖါတံၢ်န့ၣ်, ကဲဖါတံၢ်ဧၢ ဘၣ်ဒီးဒုးနီၤ, ယၤဒုးနီၤ ယဟးတၢ်ဒုးဖးယံာ်ဖိလံ, ဒီးယဟးတၢ်ဒုးနီၤ တၢ်ဆၢကတီၢ်ဒုးတ့ ကဲဒၣ်တၢ်ဆၢကတီၢ်ဒုးတ့တၢ်လၢ နတဲတနံၣ်တနံၣ်ဘျဲၣ်လံဒီး ယမိၢ်ယပၢ်ဒုးယဆိကမိၣ်ဒုးကနီၣ်ဘၣ်ယၤယဲ ဒီးယဆိကမိၣ်သးလၢယကက့ၤလီၤနီၤ, မ့မ့ၢ်တၢ်တဘျီညါအံၤ ဒီးနမ့ၢ်လီၤဘၣ်က့ၤတၢ်ကီတၢ်ခဲလၢခံလၢခံနီၤ, နမ့ၢ်လီၤဘၣ်က့ၤတၢ်ကီတၢ်ခဲဒီးတဲဝဲ တလိၣ်ဘၣ်နီၤ, နဃ့ထီၣ်တၢ်မၤစၢၤလၢယအိၣ်ဒုးန့ၣ်လီၤနီၤ, မ့ၢ်လၢယပၢ်နီၤ ဟဲမ့ၢ်တကဲမး ယပၢ်ဒီးခါကန့ၣ်ဒီးသူၣ်က့သးပှၢ်လံ, အိၣ်တ့ၢ်က့ၤလၢယၤလီၤဒီး ယကဘၣ်အံးဆွဲကွၢ်ဆွဲက့ၤ, ဖိဒိၣ်တလိၣ်ဘၣ်, မ့ၢ်ဘၣ်ဃးလၢနၤဒီးနဖီလီၤစုဒီးနခွါသ့ၣ်တဖၣ်နီၤ နဟံးတကိးမၤတကိးက့ၤတၢ်န့ၣ်နီၤ, ဂ့ၤလံ ဒီးခါကန့ၣ်ဒုးတဲဝဲဘၣ်ဃးလၢ ဒ်သိးလၢဖိဒိၣ်ဒုးကက့ၤလီၤနီၤ, ဖးတီၢ်နၢ်န့ၣ် ဝံထီၣ်ဝဲဒၣ်ဒီးအနးဖးထီတဘ့ၣ်ဒီးနီၤ, အဝဲဟးက့ၤဝဲဒၣ်န့ၣ်, အဝဲဟးက့ၤ ဟးက့ၤ ဟးက့ၤနီၤ, ပမ့ၢ်တဲလၢအဖုၣ်န့ၣ်နီၤ အဝဲဟးက့ၤတုၤလၢအပၢ်အိၣ်န့ၣ်, ဟးက့ၤတုၤလၢအပၢ်အိၣ်တဘျီညါန့ၣ်နီၤ, ပှၤတုၤလၢအမိၢ်အပၢ်ထံၣ်ဒီးနၤန့ၣ်, အမိၢ်အပၢ်နီၤ သူၣ်ခုသးခုက့ၤမး ဒီးဖိခွါဧၢဒီးတဲဝဲ နလဲၤပသ့မၤတၢ်ရ့လီၤမၢ်ညါန့ၣ် ညီလၢတနံၣ်ဘျဲၣ်ခံနံၣ်ဘူးဒီးညီလၢခံနံၣ်ညါ, တဲဝဲပှၤအံၤ တဲဝဲမၤတဘၣ်ဘၣ်ပၢ်, ယလဲၤအိၣ်ဒီးယဖုဒီးနီၤ ယလဲၤအိၣ်ဒီးယဖုဒုးကန့ၢ် ညီလၢနတဲ ကန့ၢ်ညီလၢတနံၣ်ယတဲဝဲ, ကန့ၢ်ညီလၢတနံၣ်ဒီးပှၤယဖုဒုးနီၤ ဝဲကွၢ်ယၤဒုး မ့ၢ်ဝဲဆိကမိၣ်ဝဲဆိကမးဒၣ်ယၤလဲၣ်နီၤ တသ့ၣ်ညါယဘၣ်, အဝဲနီၢ်ဟးထီၣ်ကွံာ်ယၤန့ၣ် တဲယၤလၢနတဘၣ်အိၣ်ဖဲအံၤလၢၤဘၣ်တဲဝဲ, နၤဒုးနအိၣ်ဖဲဒုးတပ့ၢ်လၢၤဘၣ်နီၤ ဖဲန့ၣ်ဆၢကတီၢ်ဒီးနီၤ ယဟးထီၣ်ကွံာ်ဒၣ်ဖဲန့ၣ်တဲဝဲ, ယဟးထီၣ်ကွံာ်နီၤ ယဟးစၢ်ကွၢ်ဘၣ်ဃးလၢနခူနဝ့ၢ်လၢညါသ့ၣ်တဖၣ်န့ၣ်မး, ယဟးစၢ်ကွၢ်က့ၤနခူနဝ့ၢ်လၢညါသ့ၣ်တဖၣ်န့ၣ် တဲတဖျၢၣ်ဘၣ်တဖျၢၣ်နီၤ တဖျၢၣ်တဖျၢၣ်, တုၤလၢယဟးစၢ်ကွၢ်ဝံၤလၢာ်အီၤန့ၣ်ဒီး ယဟးက့ၤလီၤ. ဂ့ၤလံဖိခွါ, နၤဒုး ပှၤနမ့ၢ်ပှၤရၤလၢနီၤ ပှၤဖျဲးကတၢၢ်ဒုးပာ်သ့ၣ်ညါဒၣ်ဟီနီၤ, တုၤလၢဖဲန့ၣ်ဆၢကတီၢ်နီၤ ဒ်သိးလၢနတဲဖးတီၢ်နၢ်ပၢ်န့ၣ်နီၤ သူၣ်က့သးပှၢ်တဘျီညါန့ၣ်နီၤ တထံၣ်ညါဒုး မ့ၢ်ကဲလၢကၠီၤလိၣ်ကၠီၤပၤသ့ၣ်နီၤ ပှၤမ့ၢ်ဟဲဒုးအီၤ ပှၤမ့ၢ်ဟဲယၤလၢခံတမၤဝဲတနၢၤလၢၤဘၣ်ဒီး ဝဲကိးဖှိၣ်က့ၤဒၣ်နတဲအပျဲၢ်ဖိအဘီၣ်ဖိန့ၣ်, ကိးဖှိၣ်က့ၤဒၣ်အပျဲၢ်ဖိဘီၣ်ဖိတဘျီညါန့ၣ် ဒီးတထံၣ်ညါန့ၣ်တဲလီၤဒၣ်ပျဲၢ်ဖိဘီၣ်ဖိန့ၣ်ကဲ, ပျဲၢ်ဖိဘီၣ်ဖိဧၢ ခါကန့ၣ်ဒုးတဲဝဲ မ့ၢ်ဘၣ်ဃးလၢသးဒုးနီၤ ဘၣ်ဒီးဒုးသးသးပှၢ်လံ, ဒီးသးတပၢဘၣ်ဃးလၢကၠီၤပၤတၢ်ဖံးတၢ်မၤလၢၤဘၣ်, ဒီးသးဖိခွါဒီးတထံၣ်ညါဒီး ဒိၣ်တုာ်ခိၣ်ပှဲၤလံ, ဒီးမ့ၢ်ပှၤရၤလၢဒုးတၢ်ဖျဲးကတၢၢ်ခိၣ်ဃိန့ၣ်ဒီး ယကပာ်ထီၣ်က့ၤလၢကၠီၤပၤလီၤ ဒီးသုဘၣ်သူၣ်သုဘၣ်သး ဒ်သိးလၢနတၢ်တဲအသိးဒုးနီၤ ပဘၣ်သူၣ်ပဘၣ်သးလီၤ တဲဝဲကစၢ်ကၠီၤပၤနီၤ, ဝဲပာ်ထီၣ်က့ၤဒၣ်ဖိခွါဖးတီၢ်နၢ်န့ၣ်နီၤ, ဝဲပာ်ထီၣ်က့ၤဒၣ်ဖိခွါဖးတီၢ်နၢ်လၢနတဲကၠီၤပၤန့ၣ်နီၤ တထံၣ်ညါဝဲန့ၣ်နီၤ, ဖးတီၢ်နၢ်န့ၣ် ဝဲကဲထီၣ်ဘၣ်က့ၤလၢကၠီၤပၤန့ၣ်ဒီး ဝဲတအဲၣ်ဖိဝဲတအဲၣ်မါဒံးဘၣ်နီၤ, အပၢ်န့ၣ်နီၤ မၤဘူၣ်မၤဘါန့ၢ်ဝဲဒၣ်အတၢ်န့ၣ် တုၤလၢဝဲထီၣ်ကၠီၤပၤတဘျီညါဒီး ပှၢ်နီၤ သူၣ်ဖှံသးညီ ဒီးပျဲၢ်ဖိဒီးဘီၣ်ဖိန့ၣ်နီၤ ဖးတီၢ်နၢ်နီၤ ဖးတီၢ်နၢ် ကၠီၤပၤဖိခွါဖးတီၢ်နၢ်နီၤ ပှၤဟဲဒုးအခူဝဲၢ်ဒုးတဘူၣ်လၢၤဘၣ်နီၤ, ဒီးတၢ်တဲဖိတဖျၢၣ်ဒုးကတၢၢ်ဖဲလီၤနီၤ တမူတကိး ဒီပုၢ်ဒီဝဲၢ်နီၤ မုၢ်ဂၢ်ဖါတံၢ်ဖံဖုဖုဖုနီၤ ဖးတီၢ်နၢ်ဂ့ၢ်ကျိၤန့ၣ်ကတၢၢ်လံ သးခုစံးဘျုးဘၣ်သုကိးဒံနီၢ်ဂၤဒဲးနီၤ လၢသုဟဲဟ့ၣ်ဂံၢ်ဟဲဟ့ၣ်ဘါယၤနီၤ, လၢ မ်သုကမၤန့ၢ်အီၣ်ကဲနီၤ ပူၤဒုၣ်ပူၤဒါမၤထီၣ်အီၣ်ထီ ကိးဒံနီၢ်ဂၤဒဲးန့ၣ် မ့ၢ်ဝဲဒၣ် ယတၢ်ဆၢဂ့ၤနီၤ ယတၢ်ဆၢဝါဘၣ်သုလၢသူၣ်လၢသး ဒီဖျၢၣ်ညါန့ၣ်လီၤနီၤ, တၢ်ဘျုး.